အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး. တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီးဘုထူၣ်တထူၣ်လၢ ဟဲသၣ်ထီၣ်ဒီးအသၣ်သ့ၣ်တဖၣ်န့ၣ် ကဲဝဲဒၣ်ထူန့ၣ်လီၤနီၤ. ဒီးပှၤတဂၤလၢ်လၢ်လၢ မ့ၢ်အဲၣ်ဒိးပၢဆှၢဝဲဒၣ်ဘုထူၣ်တထူၣ်အံၤဒုး ကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအသူၣ်ကဆှီသးကဆှီန့ၣ်လီၤနီၤ. တၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. တၢ်စံးဝဲဒၣ်တဘျီ, သဝီဖိအိၣ်ဝဲဒၣ်တဖျၢၣ်နၤဧၢနီၤ. သဝီတဖျၢၣ်အံၤန့ၣ် အိၣ်သူၣ်လီၤအသးလၢကစၢၢ်ကလိသ့ၣ်တဖၣ်န့ၣ်အကျါန့ၣ်လီၤနီၤ. သနာ်က့လၢသဝီကပၤန့ၣ် အိၣ်ဝဲဒၣ်ဒီးစံာ်ပျီဖးလဲၢ်သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤနီၤ. ဒီးလၢသဝီခံလီၤ ဒဲဖိဆံးအိၣ်ဝဲဒၣ်တဖျၢၣ်ကဲဝဲဒၣ်ပမုၢ်ဂၤသးဂ့ၤအဒဲန့ၣ်လီၤ. ဒီးပမုၢ်ဂၤသးဂ့ၤန့ၣ် အိၣ်ဝဲဒၣ်ဒီးအဖိခွါတဂၤ ပကိးဝဲဒၣ်အမံၤလၢ စီၤလၢပှဲၤန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် စီၤလၢပှဲၤန့ၣ် ကလဲၤဝဲလီၤဝဲဒၣ်လၢစံာ်ပျီပူၤဒီး လဲၤသူၣ်အီၣ်တၢ်ဖျးအီၣ်တၢ်န့ၣ်လီၤနီၤ. သနာ်က့လၢစီၤလၢပှဲၤအတၢ်အိၣ်မူပူၤန့ၣ် တၢ်သူၣ်ဖှံသးညီတအိၣ်ချီချီဘၣ်နီၤ. အဃိန့ၣ်လၢတနံၤဒီးတနံၤ အမ့ၢ်လဲၤဖံးဒီးမၤတၢ် တဘျီဂ့ၤတဘျီဂ့ၤ အမဲာ်သၣ်န့ၣ်တနံၤကမှံအါဘၣ်နီၤ. သနာ်က့မ့မ့ၢ်လၢပမုၢ်ဂၤသးဂ့ၤဒုး ကဲဝဲဒၣ်ပှၤတဂၤလၢထီဘိန့ၣ် ကအိၣ်ဝဲဒၣ်ဒီးတၢ်နံၤကမှံသ့ၣ်တဖၣ်န့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲစီၤလၢပှဲၤဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး ကလဲၤဝဲလီၤဝဲဒၣ်လၢစံာ်ပျီပူၤဒီး သူၣ်အီၣ်တၢ်ဖျးအီၣ်တၢ်အခါန့ၣ် အဝဲထံၣ်ဝဲဒၣ်လၢအစံာ်ပျီတဘ့ၣ်အံၤ ဃ့ထီဝဲဒၣ်ဒီးတလီၤဆီဒီးဘၣ်ဝဲဒၣ်ဒီးတၢ်အူတၢ်ပူၤဘၣ်န့ၣ်လီၤနီၤ. ဒီးလၢအစံာ်ပျီတဘ့ၣ်အံၤအပူၤန့ၣ် နီၣ်တခိၣ်မးတအိၣ်ဘၣ်န့ၣ်လီၤနီၤ. လၢတၢ်န့ၣ်အဃိ အဝဲဘၣ်လဲၤမၤအီၣ်ဝဲဒၣ်တၢ်ငါဒီးသဝီသးပှၢ်န့ၣ်လီၤနီၤ. ဒီးဖဲအဝဲလဲၤဖံးတၢ်မၤတၢ်ဝံၤ ဟဲက့ၤလၢဟံၣ်အခါန့ၣ် မ့မ့ၢ်လၢအမိၢ်သးဘိန့ၣ် လဲၤဘျၢၣ်န့ၢ်အီၤထံဖးဒိၣ်တခွးဒီးဟ့ၣ်လီၤအီၤန့ၣ်လီၤနီၤ. ဒီးဖဲန့ၣ်စီၤလၢပှဲၤန့ၣ် ခီဖျိလၢအလီၤဘှံးလီၤတီၤဒိၣ်မးအဃိန့ၣ် အီဝဲဒၣ်ထံတခွးန့ၣ်လၢာ်ဆီ. ဝံၤဘျီန့ၣ် အမိၢ်သးဂ့ၤန့ၣ်တဲအီၤန့ၣ်လီၤ. ဖိလၢပှဲၤဧၢ, နၤတဂၤအံၤနမၤတၢ်ဆူၣ်မး ဒီးတနံၤညါအံၤ နလဲၤမၤအီၣ်ဝဲဒၣ်တၢ်ငါအဃိန့ၣ် ကြၢးလၢနကဘၣ်အိၣ်ဘှံးအိၣ်သါန့ၣ်လီၤ. ဒီးစီၤလၢပှဲၤန့ၣ်တဲဝဲဒၣ်အမိၢ်န့ၣ်လီၤ. တလိၣ်ကိၢ်ရံၤမိၢ်ဧၢ, ယၤန့ၣ်တဘၣ်နီတမံၤဘၣ်. တုၤဒၣ်လဲာ်ယမ့ၢ်ဘၣ်လဲၤမၤအီၣ်ဝဲဒၣ်တၢ်ငါဒီးပှၤဂုၤပှၤဂၤသနာ်က့ ယတလီၤဘှံးလီၤတီၤဘၣ်န့ၣ်လီၤနီၤ. သနာ်က့ယတူၢ်ဘၣ်တမုာ်နီတစဲးဘၣ်လၢ ပပၢ်တဂၤပာ်တ့ၢ်န့ၢ်ပှၤစံာ်ပျီတဘ့ၣ်အံၤ သူၣ်တၢ်တန့ၢ်နီတမံၤဘၣ်န့ၣ်လီၤ. နကွၢ်စၢ်မၤဒံး, အိၣ်ညါဃ့ထးဒ့သး, နီၣ်တခိၣ်မးတအိၣ်ဘၣ်. အဃိန့ၣ်ခဲအံၤယတူၢ်ဘၣ်တမုာ်နီတစဲးဘၣ်. ဘၣ်မနုၤဃိပပၢ်တဂၤပာ်တ့ၢ်န့ၢ်ပှၤစံာ်ပျီတဘ့ၣ်အံၤ အကဲထီၣ်သးကဲအံၤလဲၣ်နီၤ. ဒီးဖဲန့ၣ်စီၤလၢပှဲၤန့ၣ်ပဒိးပဒ့ၣ်အီၤဒီး မဲာ်လီၤစဲးနါလီၤစဲးန့ၣ်လီၤနီၤ. ဘၣ်ဆၣ်ဒီး ဖဲအံၤအမိၢ်သးဂ့ၤန့ၣ် ဟဲဖီၣ်ထီၣ်ဝဲဒၣ်ဖံဘၣ်ခိၣ်ဒီးတဲမုာ်ထီၣ်အသးန့ၣ်လီၤ. တလိၣ်သူၣ်ကိၢ်သးဂီၤတဂ့ၤ, ဖိခွါဧၢ, တလိၣ်သူၣ်ဆံးသးဆံးတဂ့ၤ. တယံာ်ဘၣ်န့ၣ် စံာ်ပျီတဘ့ၣ်အံၤ မိၢ်မိၢ်နာ်လၢ ကဘၣ်ဟဲက့ၤဂ့ၤထီၣ်ဝဲဒၣ်လီၤဂာ်ဝဲဒၣ်ဒ်သိးလၢညါအသိးဒီး ပသူၣ်အီၣ်တၢ်ဖျးအီၣ်တၢ်ကန့ၢ်န့ၣ်လီၤနီၤ. ဒီးလၢခံတနံၤ ဖဲစီၤလၢပှဲၤ လဲၤမၤဝဲဒၣ်တၢ်ငါအခါန့ၣ် အဝဲန့ၢ်ဝဲဒၣ်ကျိၣ်စ့တနီၤဒီး အဝဲဟံးထီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး လဲၤပှ့ၤအီၣ်ဝဲဒၣ်ဟုသးလၢသဝီပူၤန့ၣ်လီၤနီၤ. ဒီးဖဲအဝဲပှ့ၤဝဲဒၣ်ဟုသးဝံၤ ဆ့ၣ်နီၤအိၣ်ခိးဝဲဒၣ်ဒ်သိးပှၤကဟ့ၣ်လီၤကဒါအီၤစ့လီၤဖှံအခါန့ၣ် အိၣ်အိၣ်သထ့ဖိခွါတဂၤ ပကိးဝဲဒၣ်အမံၤလၢဖးဂီၤန့ၣ်လီၤနီၤ. ဟဲဝဲဒၣ်ဒီးအပျဲၢ်အဘီၣ်တဂၤခံဂၤဒီး အဝဲတဲဝဲဒၣ်စီၤလၢပှဲၤန့ၣ်လီၤ. ဟ့ စီၤလၢပှဲၤ, ဒီးတနံၤညါအံၤ နဟဲပှ့ၤအီၣ်ဟုသး နစ့အိၣ်ဒၣ်အီၤလဲၣ်နၤ. နတၢ်အံၤ နဆါလီၤဝဲဒၣ်နစံာ်ပျီ လီၢ်လံၤဖီဃးတဘ့ၣ်န့ၣ်လံဝဲ. ဒီးမ့မ့ၢ်လၢစီၤလၢပှဲၤဒီး ကွၢ်ဝဲဒၣ်သထ့ဖိခွါဖးဂီၤတဂၤအံၤ အမဲာ်တမုာ်နီတစဲးဘၣ်န့ၣ်လီၤနီၤ. သနာ်က့ အဝဲတတဲတၢ်နီတမံၤဘၣ်, မ့မ့ၢ်တခီတဲထီၣ်ဝဲဒၣ်လၢအကလုၢ်ကဖီယီဖိန့ၣ်လီၤ. အီ, ယပၢ်စံာ်ပျီတဘ့ၣ်န့ၣ်အီၤ, ယပၢ်စံာ်ပျီတဘ့ၣ်န့ၣ်န့ၣ် အဟ့ၣ်လီၤယၤန့ၣ် တမ့ၢ်ဝဲဒၣ်လၢယကဆါအီၣ်အဂီၢ်ဘၣ်နီၤ. ဒီးဖဲအံၤဖးဂီၤန့ၣ်တဲဝဲဒၣ်စီၤလၢပှဲၤန့ၣ်လီၤ. ယမ့ၢ်ကဲနၤဒုး ယလဲၤဆါလီၤဖးယံာ်လံ. နကွၢ်စၢ်မၤဒ်နစံာ်ပျီတဘ့ၣ်အံၤ အိၣ်ဝဲဒၣ်ဃ့ထးဒ့သးန့ၣ်လီၤ. နသူၣ်တၢ်တန့ၢ်နီတမံၤယဲဘၣ်. သနာ်က့တဘၣ်နီတမံၤဘၣ်. နဆဲးလဲၤကဲန့ၢ်ဝဲဒၣ်ပှၤပျဲၢ်ဒီးလဲၤမၤအီၣ်တၢ်ငါအီၤ. ဘၣ်မနုၤဃိလဲၣ်န့ၣ် နမ့ၢ်တမၤယဲအံၤဘၣ်န့ၣ် ခဲကနကချီဝဲဒၣ်မ့ၤလၢနၤဒီးနမိၢ်အဂီၢ်တအိၣ်လၢၤဘၣ်န့ၣ်လီၤနီၤ. ဒီးဖဲအံၤဖးဂီၤန့ၣ်တဲဆဲးဝဲဒၣ်စီၤလၢပှဲၤဝံၤ အီၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် နံၤဆဲးဝဲဒၣ်စီၤလၢပှဲၤဒီး ဟးထီၣ်ကွံာ်ဝဲဒၣ်ဖဲတၢ်လီၢ်တတီၤအံၤန့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒီး သူၣ်ဘၣ်ဒိသးဘၣ်ဒိ ဒီးတူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤ. သနာ်က့မၤတသ့နီတမံၤဘၣ်တဃိန့ၣ် အဝဲဘၣ်ကိးသူၣ်ကိးသးဒီးဟးက့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤနီၤ. ဒီးဖဲတၢ်တနၤန့ၣ် ဆၢကတီၢ်ဖဲစီၤလၢပှဲၤမံနီၤအိၣ်ဘှံးအိၣ်သါဝဲဒၣ်လၢအလီၢ်မံခိၣ်အခါန့ၣ် အိၣ်အိၣ်လီၤန့ၣ်ဖျးလီၤဒၣ်ဒီးမူခိၣ်န့ၣ် ဟဲကၠူလီၤဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. အဃိန့ၣ်စီၤလၢပှဲၤန့ၣ်မံတန့ၢ်ဘၣ်နၤဧၢ. ဒီးအဝဲမံနီၤဝဲဒၣ်လၢလီၢ်မံခိၣ်ဒီးဆိကမိၣ်တၢ်န့ၣ်လီၤနီၤ. တကၠိဖိ အဝဲနၢ်ဟူဝဲဒၣ်လၢဟံၣ်မဲာ်ညါ ပှၤဟဲဒိတကျိးဝဲဒၣ်ကြဲးန့ၣ်လီၤ. ဒီးဖဲန့ၣ်အဝဲလဲၤဝဲဒၣ်လၢဟံၣ်မဲာ်ညါဒီးလဲၤအိးထီၣ်ဝဲဒၣ်ကြဲးဒီး ထံၣ်ဝဲဒၣ်လၢဖါတံၢ်တဂၤ ဆၢထၢၣ်အိၣ်ဝဲဒၣ်လၢဟံၣ်မဲာ်ညါဒီးအလိၤန့ၣ်ဘၣ်ကၠီၣ်ဘၣ်သ့ ဒီးလီၤဂာ်ဝဲဒၣ်လၢဖါတံၢ်တဂၤအံၤ တၢ်ကဂိၢ်သးဒီးတနီၤဒိၣ်မးန့ၣ်လီၤနီၤ. ဒီးဖါတံၢ်တဂၤအံၤ စံးဝဲဒၣ်စီၤလၢပှဲၤန့ၣ်လီၤ. ဖိဒိၣ်ခွါဧၢ, ဖါတံၢ်န့ၣ်အိၣ်ဟဲဒၣ်လၢတၢ်လီၢ်အယံၤန့ၣ်လီၤ. ဒီးခီဖျိလၢလီၣ်ဖျးတၢ်ဒီးမူခိၣ်စူၤဒိၣ်မးအဃိ စဲးလဲၤတၢ်တသ့လၢၤဘၣ်. မ့ၢ်ဖါတံၢ်အိၣ်ဘှံးအိၣ်သါဝဲဒၣ်လၢနဟံၣ်တစိၢ်တလီၢ်ကသ့ယဲၢ်ဧါနီၤ. ဒီးစီၤလၢပှဲၤန့ၣ်တသမၢအီၤဘၣ်. မ့မ့ၢ်တခီကွဲမုာ်ဝဲဒၣ်ဖါတံၢ်တဂၤအံၤလၢဟံၣ်ပူၤဒီး ကိးနုာ်အီၤလၢဟံၣ်ပူၤန့ၣ်လီၤ. ဝံၤဘျီန့ၣ် အဝဲမၢဝဲဒၣ်အမိၢ်န့ၣ် လဲၤဟံးန့ၢ်ဝဲဒၣ်ယၣ်ဖးပၢၢ်ဖးဒိၣ်တဘ့ၣ်ဒီး ဟဲဒုးလၢာ်ထီၣ်ဝဲဒၣ် ဖါတံၢ်တဂၤအံၤန့ၣ်လီၤ. ဒီးမ့မ့ၢ်လၢဖါတံၢ်တဂၤအံၤတူၢ်ဘၣ်ဝဲဒၣ်မုာ်ဒိၣ်မးန့ၣ်လီၤ. ဒီးတကးဒံးဘၣ် အဝဲသ့ၣ်ဒီဖိမိၢ်ခံဂၤအံၤ တုၤဒၣ်လဲာ် လၢအကတံၤပူၤ ဟုသးအိၣ်တီၢ်အံၤဝဲဒၣ်ထဲတစဲးတမှဲးဧိၤသနာ်က့နီၤ, အဝဲသ့ၣ်ဟံးထီၣ်ဝဲဒၣ်ဟုသးလၢအအိၣ်တ့ၢ်တခါန့ၣ်ဒီး ချီထီၣ်န့ၢ်ဝဲဒၣ်မ့ၤချီကိၢ်ကိၢ်လၢၤလၢၤလၢဖါတံၢ်တဂၤအံၤအဂီၢ်န့ၣ်လီၤ. ဝံၤဘျီန့ၣ်ဒုးအီၣ်ဝဲဒၣ်ဖါတံၢ်တဂၤအံၤန့ၣ်လီၤနီၤ. တကၠိဖိ ဖါတံၢ်တဂၤအံၤကွၢ်အီၤဒၣ်လၢစီၤလၢပှဲၤအဟံၣ်ကပိာ်ကပၤဝးဝးဒီး အနီၢ်ကစၢ်န့ၣ်သ့ၣ်ညါဝဲဒၣ်န့ၣ်လီၤ လၢ စီၤလၢပှဲၤအစံာ်ပျီတဘ့ၣ်အံၤ တုၤဒၣ်လဲာ်မူခိၣ်ကစူၤလီၤဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ လၢခံကတၢၢ်ကဃ့ထီၣ်ဝဲဒၣ်ဒ်သိးအလီၢ်လီၢ်ဒီး သူၣ်အီၣ်တၢ်ဖျးအီၣ်တၢ်တန့ၢ်နီတမံၤဘၣ်န့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်စီၤလၢပှဲၤန့ၣ်လီၤ. တၢ်ဘျုးဒိၣ်မးလီၤနီၢ်ဖိဒိၣ်ခွါ, နၣ်ရံၣ်နသးဖးဂ့ၤညါ, ယဟဲလၢနဟံၣ် နတထံၣ်ပူယၤနီတဘျီယဲၢ်ဘၣ်, ဒီးနတသ့ၣ်ညါလိာ်သးဒီးယၤယဲၢ်ဘၣ်. ဘၣ်ဆၣ်ဒီးနတူၢ်လိာ်ယၤဒီးမုာ်မုာ်, ဒီးတကးဒံးဘၣ် နချီက့ၤယၤမ့ၤချီလၢကိၢ်ကိၢ်လၢၤလၢၤယဲၢ်အံၤအဃိန့ၣ် တၢ်ဘျုးဒိၣ်မးန့ၣ်လီၤ. ဝံၤဘျီန့ၣ် အဝဲထုးထီၣ်ဝဲဒၣ်အထၢၣ်ဖိဆံးဖိတဖျၢၣ်ဒီး စီၤလၢပှဲၤန့ၣ်စံးအီၤန့ၣ်လီၤ. ဒီးတံၤ, နတၢ်အံၤကဲဒၣ်မနုၤလဲၣ်နၤ. ဖါတံၢ်တဂၤအံၤတဲအီၤလၢ အအံၤန့ၣ်ကဲဝဲဒၣ် ဘုချံန့ၣ်လီၤ. ဘုချံသ့ၣ်တဖၣ်အံၤတမ့ၢ်ဝဲဒၣ် ဘုချံလၢအလီၤဂာ်ဝဲဒၣ်ဒီး ဘုချံလၢအဂုၤအဂၤန့ၣ်ဘၣ်နီၤ. မ့မ့ၢ်တခီကဲဝဲဒၣ်ဘုချံလၢအလီၤတိၢ်လီၤဆီန့ၣ်လီၤ. ဒီးဖဲန့ၣ်အဝဲဟံးထီၣ်ဝဲဒၣ်သၢဖျၢၣ်ဒီး ဟ့ၣ်လီၤဝဲဒၣ်စီၤလၢပှဲၤန့ၣ်လီၤ. ဝံၤဘျီန့ၣ် ဖါတံၢ်တဂၤအံၤတဲအီၤလၢ လၢဂီၤန့ၣ် လဲၤသူၣ်လီၤ လဲၤသူၣ်လီၤလၢနစံာ်ပျီပူၤဧါ, ဒီးကဘၣ်မဲထီၣ်ဝဲဒၣ်န့ၣ်လီၤ. သနာ်က့နကဘၣ်တိၢ်န့ၢ်ဃာ်နီၤ. ခီဖျိလၢဘုချံတခါအံၤ ကဲဝဲဒၣ်ဘုချံလၢအလီၤတိၢ်လီၤဆီဒီးတလီၤဂာ်ဝဲဒၣ်ဒ်သိးပှၤဂုၤပှၤဂၤဘၣ်အဃိန့ၣ်, ပျဲတုၤနသူၣ်လီၤအဝံၤ နကဘၣ်လူဝဲဒၣ်ထံဒီးထံထဲတခါအပူၤန့ၣ်လီၤ. သနာ်က့လၢအရ့ဒိၣ်တခါန့ၣ်ဒုး ပှၤတဂၤလၢသူၣ်လီၤဝဲဒၣ်ဘုချံတခါအံၤန့ၣ် ကဘၣ်မ့ၢ်ဝဲဒၣ်ပှၤတဂၤလၢအခုဖံးခုမၤဒီး အိၣ်မူတီတီလိၤလိၤဒီးကဘၣ်အိၣ်ဝဲဒၣ်ဒီးတၢ်သူၣ်ကစီၤသးကစီၤန့ၣ်လီၤနီၤ. မ့တမ့ၢ်ဘၣ်တခီ တုၤဒၣ်လဲာ်ပှၤတဂၤအံၤကသူၣ်လီၤဝဲဒၣ်ဘုချံတခါအံၤ ဒ်လဲၣ်ဂ့ၤဒ်လဲၣ်ဂ့ၤ ဘုချံတခါအံၤန့ၣ် တဟဲမဲထီၣ်ဘၣ်န့ၣ်လီၤနီၤ. ဒီးဖဲန့ၣ်ဝံၤ စီၤလၢပှဲၤန့ၣ် ဖီၣ်ထီၣ်ဝဲဒၣ်ဘုချံသၢဖျၢၣ်န့ၣ်ဒီး ဆိကမိၣ်ဝဲဒၣ်လၢကစံးဘျုးစံးဖှိၣ်ဝဲဒၣ်ဖါတံၢ်တဂၤအံၤန့ၣ်လီၤ. ဒီးအနီၢ်ကစၢ်န့ၣ်တတဲထီၣ်ဘၣ်တၢ်ဒံး, ဖါတံၢ်တဂၤအံၤဃၣ်အသးဒီး ဟးထီၣ်ကွံာ်ဝဲဒၣ်တၢ်ချၢဒီးလီၤမၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးလၢခံတနံၤ စီၤလၢပှဲၤန့ၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤဒီး အဝဲလဲၤကွၢ်ဝဲဒၣ်အဘုချံသၢဖျၢၣ်န့ၣ်ဒီး အဘုချံသၢဖျၢၣ်အံၤအလွဲၢ်န့ၣ် လီၤဂာ်ဝဲဒၣ်ဒ်သိးထူအသိးဒီးဖျါဝဲဒၣ်ကကြ့ၢ်ကကြီန့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် ဖုးဘၣ်မၤအသးန့ၣ်လီၤ. ဒီးဆိကမိၣ်ဝဲဒၣ်လၢအသးပူၤ, ဟ့, မနၤဂ့ၤဖါတံၢ်တဂၤန့ၣ် ဟဲဟးလၢယအိၣ်န့ၣ် တမ့ၢ်တၢ်မံမီၢ်မၢ်, ကဲဝဲဒၣ်တၢ်အနီၢ်ကီၢ်လီၤမၢ်. ဒီးအဝဲကရီဟံးထီၣ်ဝဲဒၣ် အဘုချံထူသၢဖျၢၣ်အံၤဒီးလဲၤဒုးနဲၣ်ပျးဝဲဒၣ်အမိၢ်န့ၣ်လီၤ. ဖဲန့ၣ်အခါဘၣ်ဝဲဒၣ်လၢအမိၢ်န့ၣ်ဖီဝဲဒၣ်လၢဖၣ်ကပူၤန့ၣ်လီၤနီၤ. စီၤလၢပှဲၤန့ၣ်တဲဝဲဒၣ် မိၢ်မိၢ်, နကွၢ်စၢ်မၤဒ်, ဘုချံသၢဖျၢၣ်အံၤဖျါညါကကြ့ၢ်ကကြီ, မနၤဂ့ၤဖါတံၢ်တဂၤလၢဟဲဟးလၢပအိၣ်န့ၣ် ဟ့ၣ်လီၤပှၤနနီၣ်ဘၣ်ဒံးဧါ. ဒီးဖဲန့ၣ်အမိၢ်န့ၣ်ဟံးထီၣ်ဝဲဒၣ်မဲာ်ဒိးဒီး ကွၢ်လီၤဝဲဒၣ်ဘုချံသၢဖျၢၣ်န့ၣ်ဒီး တဲဝဲဒၣ်အ့ၣ်အ့ၣ်, ဒီးဘုချံသၢဖျၢၣ်အံၤ လီၤဂာ်လၢထူအီၤမးလဲၣ်, ဖျါဂ့ၤညါ. သနာ်က့ဖိခွါဧၢ, နကမၤဒ်လဲၣ်နဒၣ်အံၤ, နကွၢ်စၢ်မးလၢပစံာ်ပျီအံၤဒံး, နီၢ်တခိၣ်မးတမဲထီၣ်ဘၣ်န့ၣ်လီၤ. ဆိကမိၣ်ဒုး ပမ့ၢ်လဲၤသူၣ်ဝဲဒၣ်ဘုချံသၢဖျၢၣ်အံၤဒုး မ့ၢ်အကမဲထီၣ်ယၤတသ့ၣ်ညါဘၣ်နီၤ. စီၤလၢပှဲၤအမိၢ်န့ၣ်တဲအီၤဒ်အံၤန့ၣ်လီၤ. သနာ်က့စီၤလၢပှဲၤန့ၣ် တဲဝဲဒၣ်အမိၢ်လၢ တဘၣ်နီတမံၤဧါမိၢ်ဧၢ, ဖါတံၢ်တဂၤန့ၣ်တဲဝဲလၢ ပမ့ၢ်လဲၤသူၣ်လီၤဒီး ပှၤတဂၤလၢသူၣ်လီၤဝဲဒၣ်န့ၣ် မ့ၢ်အိၣ်မူဝဲဒၣ်တီတီလိၤဒီးအိၣ်ဒီးတၢ်သူၣ်ကဆှီသးကဆှီန့ၣ် ကမဲထီၣ်ဝဲဒၣ်န့ၣ်လီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယၤဒုးယနာ်အီၣ်ဝဲဒၣ်အကလုၢ်န့ၣ်လီၤ. ဒီးယကလဲၤသူၣ်လီၤန့ၣ်လီၤနီၤ. ဝံၤဘျီန့ၣ်စီၤလၢပှဲၤန့ၣ် ဟံးထီၣ်ဝဲဒၣ်အပိာ်တူဒီး ယီၤထီၣ်ဝဲဒၣ်လၢဖံဘၣ်ခိၣ်လိာ်ဝံၤ ကၠီၤထီၣ်ဝဲဒၣ် အဘုချံထူသၢဖျၢၣ်အံၤဒီး လဲၤဝၢ်လီၤဝဲဒၣ်လၢစံာ်ပျီပူၤဒ်သိး ကသူၣ်လီၤဝဲဒၣ်န့ၣ်လီၤနီၤ. ဒီးဖဲအဝဲလဲၤတၢ်အခါန့ၣ် အဝဲတိၢ်လိာ်သးဒီးအသကိးခွါတဂၤနၤဧၢ, အသကိးခွါတဂၤကိးဝဲဒၣ်အမံၤလၢသးစၢန့ၣ်လီၤ. အသကိးခွါသးစၢတဂၤအံၤစ့ၢ်ကီးကဲဝဲဒၣ်ပှၤဖှီၣ်ဖိယာ်ဖိ, လီၤဂာ်ဝဲဒၣ်ဒ်သိးအနီၢ်ကစၢ်အသိးန့ၣ်လီၤနီၤ. ဒီးပျဲတုၤသးစၢန့ၣ်ထံၣ်ဝဲဒၣ်လၢစီၤလၢပှဲၤ ဟဲလီၤဝဲဒၣ်လၢစံာ်ပျီပူၤထံဃီန့ၣ် တူၢ်ဘၣ်ဝဲဒၣ်ကမၢကမၣ်ဂ့ၤမးနီၤ. ဘၣ်မနုၤဃိလဲၣ်န့ၣ် ကိးနံၤကိးနံၤစီၤလၢပှဲၤန့ၣ် ကယီၤထီၣ်ဝဲဒၣ်အပိာ်တူဒီးလဲၤကဲန့ၢ်ဝဲဒၣ်ပှၤပျဲၢ်ဒီးလဲၤမၤအီၣ်တၢ်ငါန့ၣ်လီၤနီၤ. သနာ်က့တနံၤညါအံၤ စီၤလၢပှဲၤတလဲၤကဲဝဲဒၣ်ပှၤပျဲၢ်ဒီးတလဲၤမၤအီၣ်ဝဲဒၣ်တၢ်ငါဘၣ်အဃိန့ၣ် အဝဲကရီဟဲဝဲဒၣ်လၢစီၤလၢပှဲၤအအိၣ်ဒီးစံးအီၤန့ၣ်လီၤ. ဒီးနတၢ်အံၤနကလဲၤဖဲလဲၣ်သကိး, တနံၤညါနသ့ၣ်ညါယၤ လၢသဝီပူၤသဝီသးပှၢ်န့ၣ် လိၣ်ဘၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤ. ဘၣ်မနုၤဃိလဲၣ်န့ၣ် တနံၤညါအံၤ ဘၣ်ဒီးအဝဲကမၤတၢ်လီၤတိၢ်လီၤဆီတမံၤလီၤနၤဧၢ. ဒီးအဝဲဟ့ၣ်ဝဲဒၣ်စ့အါမး, တနံၤညါအံၤနမ့ၢ်လဲၤမၤတၢ်ဒီးအီၤဒုး တမ့ၢ်ထဲနပှ့ၤအီၣ်ဝဲဒၣ်ဟုသးန့ၢ်တခါန့ၣ်ဘၣ်, နလဲၤပှ့ၤအီၣ်ဝဲဒၣ်ကျီၢ်ညါပနၢ်ညါမးန့ၢ်ဒံးနီၤ. အဃိန့ၣ် ယဆိကမိၣ်လၢယကလဲၤမၤတၢ်ဒီးအီၤန့ၣ်လီၤ. ဒီးစီၤလၢပှဲၤန့ၣ်တဲဝဲဒၣ်သကိးသးစၢန့ၣ်လီၤ. အိ သကိး, တနံၤညါအံၤယဆိကမိၣ်ယကလဲၤဖျးတၢ်လၢယစံာ်ပျီပူၤဒီးယကလဲၤသူၣ်လီၤတၢ်န့ၣ်လီၤ. ဒီးပျဲတုၤ သးစၢနၢ်ဟူဒ်န့ၣ်ဒီး အဝဲကၠီၣ်ထံသးလၢ ဝံၤလီၤန့ၣ်တဲဝဲဒၣ်စီၤလၢပှဲၤန့ၣ်လီၤနီၤ. ဒီးသကိးနတၢ်အံၤ မ့ၢ်နခိၣ်နူာ်မၤတၢ်ဒံးဧါ. နကွၢ်စၢ်မၤဒ်နစံာ်ပျီတဘ့ၣ်န့ၣ်အိၣ်ဃ့ထးဒ့, နဆိကမိၣ်နလဲၤဖျးနဖျးကနုာ်န့ၣ်, အနတၢ်အံၤဘၣ်ကပ့ၢ်ဧါနီၤ. သနာ်က့စီၤလၢပှဲၤန့ၣ်တဲအီၤ တမ့ၢ်ဘၣ်သကိးဧၢ, တနံၤညါအံၤယဆိကမိၣ် ယကလဲၤသူၣ်လီၤဝဲဒၣ် ဘုချံသၢဖျၢၣ်န့ၣ်လီၤနီၤ. တမ့ၢ်ဝဲဒၣ်ဘုချံယိယိဖိဘၣ်အီၤ, ဘုချံသၢဖျၢၣ်အံၤန့ၣ် နကွၢ်စၢ်မၤဒ် အလွဲၢ်န့ၣ်တလီၤဆီဒီးထူဘၣ်န့ၣ်လီၤနီၤ. ဒီးယမ့ၢ်လဲၤသူၣ်လီၤဝဲဒၣ်လၢယစံာ်ပျီပူၤန့ၣ် တၢ်လီၤလိၣ်လီၤလးကကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒီးပျဲတုၤသးစၢနၢ်ဟူဒၣ်လၢတၢ်လီၤလိၣ်လီၤလးထံဃီန့ၣ် အဝဲအဲၣ်ဒိးထံၣ်ဝဲဒၣ်စ့ၢ်ကီးန့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်စီၤလၢပှဲၤလၢ အိ မ့ၢ်ဧါနတၢ်အံၤ, မ့ၢ်အန့ၣ်ဒုးဂ့ၤလံဂ့ၤလံ, တချုးလၢယလဲၤမၤတၢ်ဒီးသဝီသးပှၢ်ဒံးဘၣ်အခါန့ၣ်, ဒ်နကဲဝဲဒၣ်ယသကိးတဂၤအသိး, ယကလဲၤဖျါဆၢနၤဟီၣ်ခိၣ် 1 နၣ်ရံၣ် 2 နၣ်ရံၣ်န့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ခံဂၤပိာ်လိာ်သးခံဒီးလဲၤဝဲဒၣ်လၢစီၤလၢပှဲၤအစံာ်ပျီပူၤန့ၣ်လီၤ. ဒီးဖဲအဝဲသ့ၣ်ခံဂၤ လဲၤဝဲဒၣ်တုၤလၢစံာ်ပျီပူၤအခါန့ၣ်, အဝဲသ့ၣ်ခံဂၤဖျးဝဲဒၣ်ဟီၣ်ခိၣ်ဃ့ထီတခါအံၤသပှၢ်ပှၢ်န့ၣ်လီၤနီၤ. ဒီးဖဲန့ၣ်ဘၣ်ဝဲဒၣ်လၢမုၢ်အီၤဒီးဟဲထီၣ်ဝဲဒၣ်ဖးထီလံအဃိန့ၣ် တၢ်ကိၢ်ဒိၣ်မးန့ၣ်လီၤ. ဒီးဖဲအံၤ အဝဲသ့ၣ်ဒီသကိးခံဂၤအံၤန့ၣ် ဖျးဝဲဒၣ်ဟီၣ်ခိၣ်တခါအံၤဒီးတူၢ်ဘၣ်ဝဲဒၣ်လၢကိၢ်ဒိၣ်မးအဃိန့ၣ်, တညီလၢအဝဲသ့ၣ်ဂီၢ်နီတစဲးဘၣ်န့ၣ်လီၤနီၤ. မ့မ့ၢ်လၢစီၤလၢပှဲၤဒီး ကပၢလီၤမဒုလီၤနီၤ. သနာ်က့တဟ့ၣ်ဆူၣ်ဒံးဘၣ်. ဒီးအသကိးသးစၢန့ၣ်တဲအီၤန့ၣ်လီၤ. ဝဲသကိး, တနဟီၣ်ခိၣ်တခါအံၤမ့ၢ်အကိၢ်သ့ၣ်တဘၢဘၢညါဧါ. နကွၢ်စၢ်မၤဒ်ယဖျးဖးယံာ်လံမးတလီၤနီတစဲးဒံးဘၣ်. ယစုဒ့သ့ၣ်တဖၣ်ဒီးကဖိလၢကၠီလံနီၤ. ဝံၤလီၤန့ၣ်တဲဝဲဒၣ်, ပမၤကဲအီၤယၤသကိး ပက့ၤဆ့ၣ်နီၤအိၣ်ဘှံးဆိဘၣ်ကဲအီၤ. ဒီးဆၢကတီၢ်ဖဲအဝဲသ့ၣ်ခံဂၤဆ့ၣ်နီၤအိၣ်ဘှံးအိၣ်သါအခါန့ၣ်, အိၣ်အိၣ်သထ့ဖိခွါဖးဂီၤန့ၣ် ဟဲဝဲဒၣ်ဒီးအပျဲၢ်သ့ၣ်တဖၣ်န့ၣ်လီၤနီၤ. တမ့ၢ်ဝဲဒၣ်ဟဲဝဲဒၣ်လၢခီၣ်ဘၣ်, ဟဲဒၢးဝဲဒၣ်ဒီးကသ့ၣ်ဂၤဒုဂၤဒုန့ၣ်လီၤ. ဒီးဖဲအဝဲသ့ၣ်ခံဂၤဟဲတုၤဝဲဒၣ်လၢစံာ်ပျီကပၤအခါန့ၣ်, ဖးဂီၤအပျဲၢ်ဖိအိၣ်တဂၤ ပကိးဝဲဒၣ်အမံၤလၢဖးထိဒ့န့ၣ်လီၤနီၤ. ဖးထိဒ့န့ၣ်တဲဝဲဒၣ်ဖးဂီၤန့ၣ်လီၤ. ဝဲသရၣ်ဖးဒိၣ်, နကွၢ်စၢ်မၤပှၤခံဂၤအံၤဒံး, သူၣ်တၢ်ဖျးတၢ်လၢစံာ်ပျီတဘ့ၣ်အပူၤ, တလီၤဆီဒီးကဲဝဲဒၣ်ပှၤသ့ၣ်တဖၣ်လၢခိၣ်နူာ်တမၤတၢ်ဘၣ်န့ၣ်လီၤ. ဒီးအဝဲသ့ၣ်တသ့ၣ်ညါဒံးဧါ. စီၤလၢပှဲၤစံာ်ပျီတဘ့ၣ်အံၤဘၣ်တၢ်ဆိၣ်အၢအဃိန့ၣ်, ကသူၣ်တၢ်တမံၤတမံၤတမဲနီတမံၤဘၣ်န့ၣ်လီၤ. ဒီးဖးဂီၤန့ၣ် ကွၢ်လီၤတၢ်လၢ စီၤလၢပှဲၤအအိၣ်ဒီးတဲအီၤန့ၣ်လီၤ. စီၤလၢပှဲၤဧၢ, စီၤလၢပှဲၤ, နကမၤလီၤဘှံးလီၤတီၤနသးဒီးနကသူၣ်လီၤဝဲဒၣ်မနုၤလဲၣ်နၤနဒါအံၤ. နသ့ၣ်ညါလံတမ့ၢ်ဧါ. နဟီၣ်ခိၣ်လီၢ်တခါအံၤန့ၣ် ဘၣ်တၢ်ဆိၣ်အၢအဃိန့ၣ် နကသူၣ်တၢ်တမံၤတမံၤတမဲာ်ဒီးနီတမံၤဘၣ်န့ၣ်လီၤ. နတလိၣ်မၤလီၤဘှံးနသးတဂ့ၤ. မူခိၣ်စူၤလီၤသနာ်က့ နသူၣ်လီၤတၢ်မနုၤမးတမဲဘၣ်န့ၣ်လီၤ. နတၢ်အံၤဒုးနဘၣ်မၢလၢမူခိၣ်စူၤထံသ့ၣ်တဖၣ်န့ၣ်ကဲထူအါသၢ ဒ်သိးဒီးနသူၣ်လီၤဘုသ့ၣ်တဖၣ်န့ၣ်ကမဲထီၣ်အဂီၢ်. ဒီးဖဲန့ၣ်အဝဲတဲဆဲးဝဲဒၣ်စီၤလၢပှဲၤလဲၤလိၤန့ၣ်လီၤနီၤ. မ့မ့ၢ်လၢစီၤလၢပှဲၤဒုး တကနၣ်ဃုာ်အီၤဘၣ် ဒီးတဆဲးတဲဆၢတၢ်နီတမံၤဘၣ်န့ၣ်လီၤနီၤ. အိၣ်ဒီးသကိးသးစၢ်န့ၣ် ကွၢ်လိာ်သးမဲာ်ဒီးအိၣ်ဝဲဒၣ်ကစုဒုးဖိန့ၣ်လီၤ. ပျဲတုၤဖးဂီၤန့ၣ်သ့ၣ်ညါဝဲဒၣ်လၢ ပှၤခံဂၤအံၤနကတဲဆဲးအီၤဒ်လဲၣ်ဂ့ၤဒ်လဲၣ်ဂ့ၤ တမ့ၢ်လၢအဘျုးအဖှိၣ်တအိၣ်ဘၣ်အဃိန့ၣ် အိၣ်ဒီးပျဲၢ်ဖးထိၣ်ဒ့ၣ်န့ၣ် နီၣ်ထီၣ်ဝဲဒၣ်ကသ့ၣ်ဒီးဟးထီၣ်ကွံာ်ဝဲဒၣ်ဖဲအံၤန့ၣ်လီၤနီၤ. ဒီးပျဲတုၤအဝဲသ့ၣ်ခံဂၤန့ၣ်ဟးထီၣ်ကွံာ်အလီၢ်ခံ သးစၢ်န့ၣ် ခီဖျိလၢတၢ်ဆၢကတီၢ်ဘၣ်လံအဃိန့ၣ် တဲဝဲဒၣ်စီၤလၢပှဲၤန့ၣ်လီၤ. သကိးဧၢ, ယမၤစၢၤနၤသ့ဝဲဒၣ်ထဲအံၤန့ၣ်လီၤ. ကဲတၢ်ဆၢကတီၢ်ဘၣ်လံလၢယကဘၣ်လဲၤဝၢ်လီၤဝဲဒၣ်လၢသဝီသးပှၢ်စံာ်ပျီပူၤဒီးလဲၤမၤန့ၣ်လီၤနီၤ. အဃိန့ၣ် အဝဲယီၤထီၣ်ဝဲဒၣ်တၢ်ဖိတၢ်လံၤဒီး လဲၤဝဲနုာ်လီၤမၤတၢ်လၢသဝီသးပှၢ်စံာ်ပျီပူၤန့ၣ်လီၤနီၤ. ဒီးဖဲသးစၢ်လဲၤပူၤကွံာ်ဝဲဒၣ်တစိၢ်ဖိဒီး စီၤလၢပှဲၤန့ၣ် အိၣ်တီၢ်ဝဲဒၣ်လၢစံာ်ပျီပူၤထဲတဂၤဧိၤန့ၣ်လီၤနီၤ. ဒီးဖဲန့ၣ် အနီၢ်ကစၢ်န့ၣ်တသ့ၣ်ညါဘၣ်ကဘၣ်မၤယၤလဲၣ်အဃိန့ၣ် အဝဲခူၣ်လီၤဝဲဒၣ်တၢ်ပူၤဆံးဆံးဖိသၢဆူဒီး ဟံးထီၣ်ဝဲဒၣ်အဘုချံထူသၢဖျၢၣ်န့ၣ်ဒီး သူၣ်လီၤဝဲဒၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်လၢ ဘုချံသ့ၣ်ဧၢ, ယကလူန့ၢ်နသုထံဒုးထံတအိၣ်ဘၣ်, အိၣ်ဝဲဒၣ်လၢယကပၢၤထံန့ၣ်လီၤ. သနာ်က့တသ့ၣ်ညါဘၣ်ကဘၣ်မၤဒ်လဲၣ်. ဝံၤဘျီန့ၣ် အဝဲတဲဒၣ်တခီခီဒီး ကးဘၢတံၢ်ဃာ်ဝဲဒၣ်တၢ်ပူၤတခီခီန့ၣ်လီၤ. တစိၢ်ဖိ ဟီၣ်ခိၣ်န့ၣ်တနီၤထီၣ်ဝဲဒၣ်ဒီး ဖဲအဝဲကးဘၢဝဲဒၣ်တၢ်ပူၤဝံၤ ထံၣ်ဝဲဒၣ်လၢဘုန့ၣ်ဟဲမဲထီၣ်ဝဲဒၣ်ထီၣ်ဘးဝဲဒၣ်တလဲၤမးဘျဲၣ်ညါန့ၣ်လီၤနီၤ. ဒီးပျဲတုၤစီၤလၢပှဲၤန့ၣ် ထံၣ်ဝဲဒၣ်ယၤန့ၣ်ဒီး အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်ကမၢကမၣ်ဒိၣ်မးန့ၣ်လီၤ. ဒီးဘုချံတခါအံၤ ယတလူဘၣ်ထံဒံးဒီးဟဲမဲထီၣ်သ့ဒ်လဲၣ်. ဒီးဖဲန့ၣ်အဝဲဆိကမိၣ်ခူသူၣ်အလၢအသးကံၢ်ပူၤန့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ် အဲၣ်ဒိးကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီးကိးကၠိဝဲဒၣ်အမိၢ်, ဒ်သိးဒီးကမၢဝဲဒၣ်အမိၢ်န့ၣ်ဟဲကွၢ်ဝဲဒၣ်န့ၣ်လီၤနီၤ. သနာ်က့ သးအုးဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်မ့ၢ်ထံၣ်ဒီး ကကဲထီၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်အဃိန့ၣ် အဝဲတကိးကၠိဝဲဒၣ်အမိၢ်ဘၣ်. ဒီးဆိကမိၣ်ဝဲဒၣ်လၢအသးပူၤ, တၢ်ဂ့ၢ်တၢ်ကျိၤတခါအံၤဒီး ယမ့ၢ်ပာ်ဝဲဒၣ်လၢတၢ်ခူသူၣ်န့ၣ် ကဂ့ၤကတၢၢ်န့ၣ်လီၤနီၤ. ဒီးဖဲအံၤစီၤလၢပှဲၤန့ၣ် အဝဲကွၢ်လီၤဝဲဒၣ်အဘုသၢခိၣ်အံၤဒီး အဝဲတဲဝဲဒၣ်န့ၣ်လီၤ. ဒီးကဲထီၣ်သးသ့ဒ်လဲၣ်နၤ, စံာ်ပျီတဘ့ၣ်အံၤလၢအပူၤကွံာ်အနံၣ်လၢအနံၣ်သူၣ်တၢ်တမဲနီတမံၤဒီး အခဲအံၤယသူၣ်လီၤဝဲဒၣ်ဘုချံသၢဖျၢၣ်အံၤ ဟဲမဲထီၣ်ဝဲဒၣ်လၢတဖျးဆံးမဲာ်အတီၢ်ပူၤန့ၣ်လီၤ. သနာ်က့အနီၢ်ကစၢ်န့ၣ်တသ့ၣ်ညါလိာ်သးဒံးဘၣ်. ဆၢကတီၢ်ဖဲအဝဲကွၢ်လီၤဝဲဒၣ်အဘုဖိသၢထူၣ်အံၤဒီးတဲဒၣ်အခါန့ၣ်, လၢတၢ်ကပၤန့ၣ် ပှၤသဝီဖိအိၣ်တဂၤ, ပကိးဝဲဒၣ်အမံၤလၢစီၤလံၣ်နီၤ. စီၤလံၣ်န့ၣ်ကဲဝဲဒၣ်ပှၤတဂၤလၢ အဟးမၤအီၣ်ဝဲဒၣ်တၢ်ငါဒီး မ့ၢ်ထံၣ်ဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် မၤတၢ်မ့ၢ်ကမၣ်န့ၣ် အဝဲလၢကလဲၤတဲပၠးဝဲဒၣ်သထ့ဖိခွါဖးဂီၤဒီး အဝဲကဒိးန့ၢ်ဘၣ်ဝဲဒၣ်စ့န့ၣ်လီၤနီၤ. ဒီးပျဲတုၤစီၤလံၣ်န့ၣ်ထံၣ်ဝဲဒၣ်န့ၣ်ဒီး အဝဲအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. စီၤလၢပှဲၤန့ၣ်မၤတၢ်မနုၤလဲၣ် ဒီးသူၣ်လီၤဝဲဒၣ်တၢ်မနုၤလဲၣ်နီၤ. ဒီးလၢဟါလီၤခီ ဆၢကတီၢ်ဖဲစီၤလၢပှဲၤက့ၤဝဲဒၣ်လၢဟံၣ်ဒီး ဖီၣ်ထီၣ်ဝဲဒၣ်အမိၢ်စုဒ့ဒီးတဲပၠးဝဲဒၣ် ဘုချံတခါလၢအဝဲလဲၤသူၣ်လီၤဝဲဒၣ်ဒီး အဟဲမဲထီၣ်ဝဲဒၣ်အဂ့ၢ်အကျိၤန့ၣ်လီၤနီၤ. တစိၢ်ဖိ ဖးလံၣ်န့ၣ်လဲၤဝဲဒၣ်လၢဟံၣ်မဲာ်ညါဒီး စီၤလၢပှဲၤန့ၣ် ဟဲအီၤလၢအအိၣ်န့ၣ်လီၤ. ဒီးဖဲန့ၣ်စီၤလၢပှဲၤန့ၣ်တဲဝဲဒၣ်စီၤလံၣ်န့ၣ်လီၤ. စီၤလံၣ်ဧၢ, နတၢ်အံၤနကဟဲဃ့လိာ်စ့လၢယအိၣ်ဝဲ ယကျိၣ်ယစ့တအိၣ်ဘၣ်ဧါ. ဖးလံၣ်န့ၣ်တဲအီၤ, တမ့ၢ်ယၤန့ၣ်ဘၣ် စီၤလၢပှဲၤ, နၤတဂၤအံၤ ယကဟဲဃ့လိာ်စ့လၢနအိၣ်ဒ်လဲၣ်. လၢတနံၤဒီးတနံၤ နကပှ့ၤအီၣ်ဝဲဒၣ်ဟုသးမးနစ့တအိၣ်န့ၣ်, ယဟဲလၢနအိၣ်န့ၣ် ယအဲၣ်ဒိးသ့ၣ်ညါန့ၣ်လီၤ. မုၢ်ဂီၤယထံၣ်နလဲၤသူၣ်လီၤတၢ်လၢစံာ်ပျီပူၤန့ၣ်လီၤ. ဒီးနပဒိးပဒ့ၣ်ဒီးနတဲတၢ်တမံၤမံၤန့ၣ်လီၤ. ယအဲၣ်ဒိးသ့ၣ်ညါ, နလဲၤသူၣ်လီၤတၢ်မနုၤလဲၣ်နၤ. ယထံၣ်လၢနသူၣ်လီၤတစိၢ်ဖိဒီး ဟဲမဲထီၣ်ထံဃီလီၤ. ပျဲတုၤစီၤလၢပှဲၤ နၢ်ဟူဝဲဒၣ်န့ၣ်ဒီးတဲဝဲဒၣ်စီၤလံၣ်န့ၣ်လီၤ. အီ, တမ့ၢ်တၢ်နီတမံၤဘၣ်. ယလဲၤသူၣ်လီၤဝဲဒၣ်တၢ်ဒိးတၢ်လၣ်န့ၣ်လီၤ. ဒီးယအဲၣ်ဒိးသ့ၣ်ညါဝဲဒၣ်လၢ ယစံာ်ပျီတဘ့ၣ်မ့ၢ် ယမ့ၢ်သူၣ်တၢ်ဒီးမ့ၢ်ကမဲယဲဧါနီၤ. စီၤလံၣ်န့ၣ်တဲ, မ့ၢ်အီၤ တၢ်ဒိးတၢ်လၣ်မနုၤလဲၣ်နၤ. ဒီးယထံၣ်လၢနသူၣ်လီၤဒီးဟဲမဲထီၣ်တဘျီဃီလီၤ. အကဲတၢ်ဒိးတၢ်လၣ်မနုၤလဲၣ် နတဲပၠးယၤထံၣ်. ဒီးနတၢ်အံၤ နတၢ်ဂ့ၤတၢ်ဝါမ့ၢ်အိၣ်တမံၤမံၤဒီးတဲပၠးဝဲယသၢ. ယကလဲၤတဲပၠးဝဲဒၣ်သထ့ဖိခွါ စီၤဂီၤဒ်သိးကဟဲမၤစၢၤနၤန့ၣ်လီၤ. အဝဲကျိၣ်စ့အိၣ်မး, ဒ်သိးနမ့ၢ်လိၣ်ဘၣ်တၢ်မၤစၢၤတမံၤမံၤဒီး အဝဲကမၤစၢၤနၤန့ၣ်လီၤ. ဒီးဖဲန့ၣ်စီၤလၢပှဲၤန့ၣ်တဲဝဲဒၣ်, အါ တလိၣ်ဘၣ် တလိၣ်ဘၣ်, ယတလိၣ်ဘၣ်တၢ်မၤစၢၤနီတမံၤဘၣ်. က့ၤက့ၤက့ၤကွံာ်ဆူၣ်ဧါန့ၣ်. အဝဲနီၣ်က့ၤဝဲဒၣ်စီၤလံၣ်န့ၣ်လီၤနီၤ. မ့မ့ၢ်လၢစီၤလံၣ်ဒုးတသးမံနီတစဲးဘၣ်န့ၣ်လီၤ. အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. စီၤလၢပှဲၤဒီးမ့ၢ်အသူၣ်လီၤတၢ်မနုၤလဲၣ်. သူၣ်လီၤတကၠိၢ်ဖိဒီးဟဲမဲထီၣ် သနာ်က့မၤဘၣ်နီတမံၤဘၣ်န့ၣ်လီၤနီၤ. ခီဖျိပှၤနီၣ်က့ၤအဃိန့ၣ် ဝဲဘၣ်က့ၤန့ၣ်လီၤ. ပျဲတုၤစီၤလံၤက့ၤဝံၤအလီၢ်ခံ, စီၤလၢပှဲၤန့ၣ် လဲၤဝဲဒၣ်လၢအမိၢ်အအိၣ်ဒီး တဲဝဲဒၣ်အမိၢ်န့ၣ်လီၤနီၤ. မိၢ်ဧၢ, ယဆိကမိၣ်ဒုးတၢ်ဂ့ၢ်တၢ်ကျိၤတခါအံၤ လၢယဂီၢ်န့ၣ်လီၤဂာ်လၢအတညီနီတစဲးဘၣ်န့ၣ်လီၤနီၤ. ဒီးမ့မ့ၢ်လၢစီၤလံၤန့ၣ် ဖဲအဝဲက့ၤလၢဟံၣ်အခါန့ၣ် အဝဲသ့ၣ်ညါဝဲဒၣ်လၢစီၤလၢပှဲၤန့ၣ်အိၣ်ဒီးတၢ်ခူသူၣ်တမံၤမံၤန့ၣ်လီၤနီၤ. အဃိန့ၣ် အဝဲဆိကမိၣ်ဝဲဒၣ်လၢကလဲၤတဲပၠးဝဲဒၣ် သထ့ဖိခွါဖးဂီၤ တၢ်ခူသူၣ်တခါအံၤဒီး ကန့ၢ်ဘၣ်ဝဲဒၣ်ကျိၣ်စ့န့ၣ်လီၤနီၤ. အဃိန့ၣ် အဝဲကရီလဲၤစံၣ်အီၤဝဲဒၣ်လၢသထ့ဖိခွါဖးဂီၤအဟံၣ်န့ၣ်လီၤ. ဒီးကိးပသူထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. ဖးဂီၤဧၢ, ဖးဂီၤ, ဖးဂီၤအိၣ်လၢဟံၣ်ဧါနီၤ. ဝံၤလီၤန့ၣ်စီၤလံၤန့ၣ် ကရီလဲၤဝဲနုာ်လီၤဝဲဒၣ်လၢဖးဂီၤအဟံၣ်ပူၤန့ၣ်လီၤနီၤ. ဒီးဖဲန့ၣ်အခါဘၣ်ဝဲဒၣ်လၢဖးဂီၤဒီးအပျဲၢ်ဖိ ဖးထိၣ်ဒ့ၣ်န့ၣ် ဆ့ၣ်နီၤတဲအိၣ်သကိးတၢ်န့ၣ်လီၤနီၤ. ပျဲတုၤဖးဂီၤန့ၣ်ထံၣ်ဝဲဒၣ်စီၤလံၤတထံဃီန့ၣ် တဲဝဲဒၣ်စီၤလံၤန့ၣ်လီၤ. စီၤလံၤဧၢ, တဘျီညါအံၤနဟဲလၢယအိၣ်န့ၣ် နကဟဲတဲတၢ်ဒီးယၤ, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် အရ့မ့ၢ်တဒိၣ်ဘၣ်န့ၣ် တလိၣ်ဟဲတဲယၤတဂ့ၤ. မ့တမ့ၢ်တခီ ယကမၢဝဲဒၣ်ယပျဲၢ်ဖိ ဖးထိၣ်ဒ့ၣ်န့ၣ် ထူလီၤတဲာ်နၤလၢဟံၣ်ပူၤန့ၣ်လီၤနီၤ. ဒီးဖဲန့ၣ်စီၤလံၤန့ၣ် ကပၢၤလီၤနိလီၤ, ဒီးတဲဝဲဒၣ် ဖးဂီၤန့ၣ်လီၤ. ဖးဂီၤ ခဲကနံၣ်နသ့ၣ်ညါ, တနံၤညါအံၤ ယလဲၤထံၣ်ဝဲဒၣ်လၢစီၤလၢပှဲၤန့ၣ် အသူၣ်လီၤတၢ်မနုၤလဲၣ်လၢအစံာ်ပျီပူၤ, အိၣ်ဝဲသူၣ်လီၤမးတလူဘၣ်ထံဒံးဘၣ် ဟဲမဲထီၣ်ဝဲဒၣ်ဒီးအိၣ်ညါလါဟ့သးန့ၣ်လီၤ. ပျဲတုၤဖးဂီၤနၢ်ဟူယဲန့ၣ်ဒီး နံၤထီၣ်ဝဲဒၣ်လၢကလုၢ်ဖးဒိၣ်ဒီးတဲဝဲဒၣ်, စီၤလံၤဧၢ, စီၤလံၤ, မ့ၢ်နၤတဂၤနတပံဘၣ်ဝဲ, နသ့ၣ်ညါလီၤတမ့ၢ်ဧါ. စီၤလၢပှဲၤအစံာ်ပျီတဘ့ၣ်န့ၣ်န့ၣ် တလီၤဆီဒီးကဲဝဲဒၣ်မဲာ်မုၣ်ပျီဘၣ်. နသူၣ်လီၤတၢ်တမံၤတမံၤတမဲထီၣ်နီတမံၤဘၣ်န့ၣ်လီၤ. တမ့ၢ်တဲမဲာ်မုၣ်ပျီန့ၣ် တၢ်ဖိတၢ်လံၤလၢအမဲထီၣ်န့ၣ်အိၣ်ဒံး, နကွၢ်စၢ်မးအစံာ်ပျီတဘ့ၣ်န့ၣ်ဒံး, နတၢ်အံၤဒုး နမဲာ်သၣ်ချံကမၣ်လံဧါသၢ. စီၤလၢပှဲၤန့ၣ်ပျးနၤမံၤလဲၣ်တီတီလီၤ. ဘၣ်သ့ၣ်သ့ၣ်အလဲၤဟံးန့ၢ်ဝဲဒၣ်သ့ၣ်ဒ့ဝၣ်ဒ့လၢအဂၤဒီး ဟဲသူၣ်လီၤဝဲဒၣ်ဒီးခူၣ်လီၤဝဲဒၣ်န့ၣ်လီၤ. ဒီးစီၤလံၤန့ၣ်တဲတမ့ၢ်ဘၣ်, ဖးဂီၤဧၢ ယတဲနၤနီၢ်ကီၢ်လီၤ. ယအိၣ်လၢတၢ်ကပၤန့ၣ် ယထံၣ်အသူၣ်လီၤတၢ်တမံၤမံၤန့ၣ်လီၤ. ဒီးဖဲန့ၣ်အိၣ်တၢ်တမံၤလၢအသူၣ်လီၤန့ၣ်ဟဲမဲထီၣ်ဝဲဒၣ်န့ၣ်လီၤ. ဒီးယလဲၤစးအီၤဒီးအဝဲတတဲပျးယၤဘၣ်န့ၣ်လီၤနီၤ. ဒီးမ့မ့ၢ်လၢဖးဂီၤဒီးဖးထိၣ်ဒ့ၣ်ဒုး လၢအဝဲသ့ၣ်ဂီၢ်န့ၣ် အဝဲသ့ၣ်တူၢ်ဘၣ်ဝဲဒၣ်လီၤနံၤဒိၣ်မးအဃိန့ၣ်နီၤ, အဝဲနံၤဆဲးဝဲဒၣ်စီၤလံၤန့ၣ်လီၤနီၤ. ဖဲန့ၣ်အခါ ဖးဂီၤအဖံန့ၣ် အိၣ်လၢတၢ်ကပၤဒီးနၢ်ဟူဝဲဒၣ်န့ၣ်လီၤနီၤ. ဝံၤဘျီန့ၣ် အဝဲဟဲအီၤဝဲဒၣ်လၢဖးဂီၤအအိၣ်ဒီး တဲဝဲဒၣ်ဖးဂီၤဒီးဖးထိၣ်ဒ့ၣ်န့ၣ်လီၤ. လံၤခွါသ့ၣ်ဧၢ, တလိၣ်နံၤဆဲးဒၣ်တဂ့ၤ. ဒီးဖဲန့ၣ်ဖးဂီၤန့ၣ်ကွၢ်ထီၣ်ဝဲဒၣ်အဖံမဲာ်ဒီးတဲအီၤ, ဒီးဖံ, နၤစ့ၢ်ကီးနနာ်ဝဲဒၣ်စီၤလံၤန့ၣ်, အိၣ်ထဲဟးတဲကြီတၢ်ဒီးဟးတဲနါစိၤတၢ်လဲၤလဲၤလီၤ. ဒီးဖးဂီၤအဖံန့ၣ် ဟဲဆ့ၣ်နီၤဝဲဒၣ်လၢဖးဂီၤအကပၤဒီး တဲဝဲဒၣ်ဖးဂီၤန့ၣ်လီၤ. တၢ်လံၤခွါဧၢ, ဘၣ်သ့ၣ်သ့ၣ်နတနၢ်ဟူဘူးဘၣ်နီတဘျီဘၣ်န့ၣ်လီၤ. လၢညါခါန့ၣ် ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်တဲဝဲဒၣ်လၢ ဘၣ်တဘျီ ဘုချံအိၣ်ဟဲလီၤတဲာ်ဝဲဒၣ်လၢမူခိၣ်ဘီမုၢ်န့ၣ်လီၤ. ဒီးဘုချံသ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်ဘုချံယိယိဖိဘၣ်. မ့မ့ၢ်တခီကဲဝဲဒၣ်ဘုချံထူန့ၣ်လီၤ. ဒီးဟဲလီၤတဲာ်လၢဟီၣ်ခိၣ်လိၤန့ၣ် တလီၤတဲာ်ဝဲဒၣ်တၢ်လီၢ်လၢအဂ့ၤအဝါန့ၣ်ဘၣ်နီၤ. မ့မ့ၢ်တခီဟဲလီၤတဲာ်ဝဲဒၣ်တၢ်လီၢ်လၢအတဂ့ၤတဝါဘၣ်ဒီးတၢ်လီၢ်လၢအဃ့ထးဒ့ ဒ်သိးဒီးကမၤကွၢ်ဝဲဒၣ် ပှၤမၤအီၣ်စ့ဖိသ့ၣ်တဖၣ်န့ၣ် အတၢ်ပာ်သူၣ်ပာ်သးဒီးအဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤနီၤ. ဒီးပျဲတုၤဘုချံသ့ၣ်တဖၣ်န့ၣ် မ့ၢ်ဟဲမဲထီၣ်ဒီးအထူၣ်သ့ၣ်တဖၣ်န့ၣ်န့ၣ် တမ့ၢ်ဝဲဒၣ် ဘုထူၣ်ယိယိဖိဘၣ်နီၤ. မ့မ့ၢ်တခီ ကကဲဝဲဒၣ်ဘုထူၣ်လၢအသၣ်ဟဲထီၣ်ဒီး ကဲဝဲဒၣ်တၢ်ထူးတၢ်တီၤ မ့တမ့ၢ်တခီ ထူဖိလွဲဖိန့ၣ်လီၤ. ပျဲတုၤဖးဂီၤနၢ်ဟူဝဲဒၣ်လၢအဖံန့ၣ် တဲအီၤဘၣ်ဃးဝဲဒၣ်လၢ ဘုထူချံအဂ့ၢ်အကျိၤဒီး အမ့ၢ်သၣ်ထီၣ်ဒီးကဲဝဲဒၣ်တၢ်ထူးတၢ်တီၤဒီး ထူတထံၣ်ဃီန့ၣ် အနီၢ်ကစၢ်န့ၣ်မဲာ်ကျိၣ်နါကျိၣ်ဒီးဂဲၤဆၢထၢၣ်ဒီး စးဝဲဒၣ်စီၤလံၤန့ၣ်လီၤ. ဒ်နတဲအသိး စီၤလၢပှဲၤသူၣ်လီၤတၢ်တခါန့ၣ်မ့ၢ်ကဲဝဲဒၣ် ဘုထူချံဒုး တကြၢးအိၣ်ဝဲဒၣ်လၢအစံာ်ပျီပူၤဒီး တကြၢးကဲထီၣ်ဝဲဒၣ်အတၢ်ဘၣ်. ဒီးအခဲအံၤန့ၣ် အပၢ်န့ၣ်သံလံ, ဒီးစံာ်ပျီတဘ့ၣ်န့ၣ်န့ၣ် ယမ့ၢ်လဲၤသ့ကွံာ်န့ၣ် လဲၤသ့ကွံာ်သ့န့ၣ်လီၤ. ဒီးလၢခံကတၢၢ် ဘုလၢအသူၣ်လီၤသ့ၣ်တဖၣ်န့ၣ် ကကဲထီၣ်ဝဲဒၣ်ယတၢ်န့ၣ်လီၤနီၤ. ဒီးဖဲအံၤလီၤဂာ်ဝဲဒၣ်လၢတၢ်လီၤဘၣ်ဒီး တၢ်သူၣ်လီသးကွံသ့ၣ်တဖၣ်န့ၣ် ကထီၣ်ဝဲဒၣ်ဖးဂီၤဒီး ဖးဂီၤန့ၣ် အဲၣ်ဒိးန့ၢ်ဝဲဒၣ်ဘုထူၣ်သ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအံၤစီၤလံၤန့ၣ် တဲဝဲဒၣ်ဖးဂီၤန့ၣ်လီၤ. ဖးဂီၤဧၢ, နသ့ၣ်ညါလီၤမ့ၢ်ဧါ, စံာ်ပျီတဘ့ၣ်န့ၣ်န့ၣ် စီၤလၢပှဲၤန့ၣ်အဲၣ်ဝဲဒၣ်ထဲလဲၣ်. ယဆိကမိၣ်ဒုးနကလဲၤမၤယါန့ၣ်ဒုးနမၤတသ့ဘၣ်, ဒီးအတဟ့ၣ်ဆူနၤညီညီဘၣ်န့ၣ်လီၤနီၤ. ဒီးဖးဃီၤန့ၣ် ကွၢ်လီၤဝဲဒၣ်စီၤလံၣ်မဲာ်ဒီးတဲအီၤ, စီၤလံၣ်ဧၢ, စီၤလံၣ်, နဲဒိးန့ၢ်က့တမ့ၢ်ဧါ, ခဲအံၤနသ့ၣ်ညါလံမ့ၢ်ဧါ နကဘၣ်မၤတၢ်မနုၤလဲၣ်. လဲၤနလဲၤတဲဝဲဒၣ်စီၤလၢပှဲၤန့ၣ်, ယကဃ့ပှ့ၤဝဲဒၣ်အစံာ်ပျီတဘ့ၣ်န့ၣ်လၢက့ အကလီၢ် 10 န့ၣ်လီၤ. ဒီးနလဲၤတဲအီၤဒီးအမ့ၢ်တဆါဝဲဒၣ်ဘၣ်ဒုး တဘၣ်နီတမံၤဘၣ်. ယကသူဝဲဒၣ်ယကစၢ်အကွဲးဒီး ယကလဲၤဝၢ်လီၤဝဲဒၣ်လၢယကစၢ်အကိဒဲးဒီး ယကမၤဝဲဒၣ်လၢယကစၢ်အကိဒဲးန့ၣ်လီၤ. ဒီးလၢခံတနံၤ တၢ်အၢၣ်န့ၣ်အၢၣ်အုးဝဲဒၣ်ဒီတနံၤကျၢၤန့ၣ်လီၤ. သနာ်က့ဖဲလီၤတိၢ်လီၤဆီဂ့ၤမး, မူခိၣ်န့ၣ်တဟဲစူၤလီၤဝဲဒၣ်နီတစဲးဘၣ်န့ၣ်လီၤနီၤ. ဒ်ညီနုၢ်အသိး စီၤလၢပှဲၤန့ၣ် လဲၤလီၤဝဲဒၣ်လၢစံာ်ပျီအပူၤဒီး အဝဲလဲၤလူဝဲဒၣ်အဘုသၢထူၣ်န့ၣ်အထံ ဒ်ဖါတံၢ်တဂၤန့ၣ်မၢလီၤအသိးန့ၣ်လီၤနီၤ. တဘျီညါအံၤ အဝဲထံၣ်ဝဲဒၣ်လၢ အဘုသၢထူၣ်အံၤဟဲထီၣ်ဝဲဒၣ်ဖးထီညါန့ၣ်လီၤနီၤ. ဒီးအလၣ်သ့ၣ်တဖၣ်န့ၣ်ဒုး တလီၤဃာ်ဝဲဒၣ်ဒ်သိးအဘုလၢအဂုၤအဂၤသ့ၣ်တဖၣ်န့ၣ်အလၣ်ဘၣ်နီၤ. မ့မ့ၢ်တခီအလွဲၢ်န့ၣ်လီၤဃာ်ဝဲဒၣ်ဒ်သိးထူအသိးဒီး ကဖျါဝဲဒၣ်ဘီဘီတစဲးတမှဲၤန့ၣ်လီၤ. ဒီးပျဲတုၤစီၤလၢပှဲၤန့ၣ်လူဝဲဒၣ်ထံဝံၤ အဝဲဆ့ၣ်နီၤကွၢ်ဝဲဒၣ် အဘုသၢထူၣ်အံၤလၢတၢ်သူၣ်မံသးမံအပူၤန့ၣ်လီၤနီၤ. တကၠိဖိအဝဲနၢ်ဟူဝဲဒၣ်လၢ ကသ့ၣ်ကံၣ်သီၣ်နၤဧၢနီၤ. ဒီးဖဲန့ၣ်အဝဲကွၢ်ဝဲဒၣ်ဒီး ထံၣ်ဝဲဒၣ်လၢစီၤလံၣ်န့ၣ်လီၤနီၤ. တဘျီညါအံၤစီၤလံၣ်န့ၣ် တမ့ၢ်ထဲအဟဲဝဲဒၣ်တဂၤဘၣ်. ဟဲကိးဝဲဒၣ်ဒီးဖးဂီၤပျဲၢ်အဘီၣ်သ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်လီၤနီၤ. ဒီးမ့မ့ၢ်လၢဖးဂီၤပျဲၢ်အဘီၣ်သ့ၣ်တဖၣ်န့ၣ်ဒုး ကၠီၤဝဲဒၣ်ဒီးနီၣ်လဲၤဂၤဘိဂၤဘိဒီးလီၤပျံၤလီၤဖုးဒိၣ်မးန့ၣ်လီၤ. ပျဲတုၤဖးဂီၤန့ၣ် ဟဲဝဲဒၣ်တုၤလၢစီၤလၢပှဲၤအစံာ်ပျီပူၤဒီး တဲထီၣ်ဝဲဒၣ်လၢ နသုကိးဂၤဒဲးနကွၢ်စၢ်မးဒံး, ဘုသၢထူၣ်န့ၣ်မဲထီၣ်ဝဲဒၣ်လီၤဂာ်ဝဲဒၣ်ဒ်သိးယဖံတဲဝဲဒၣ်အသိးန့ၣ်လီၤ. ဝံၤလီၤန့ၣ် အဝဲကရီစံၣ်လီၤဝဲဒၣ်လၢကသ့ၣ်အလိၤဒီး လဲၤဝဲဒၣ်လၢဘုသၢထူၣ်န့ၣ်အအိၣ်န့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒုး ဟဲတရီၤဝဲဒၣ်အခိၣ်ဒီးစံးအီၤန့ၣ်လီၤ. မၤသးဒ်လဲၣ်ဖးဂီၤဧၢ, ဒီးတနံၤညါအံၤနဟဲလၢယအိၣ်မ့ၢ်တၢ်ဂ့ၢ်လၢအလီၤတိၢ်လီၤဆီအိၣ်တမံၤမံၤဧါ. ဒီးဖဲန့ၣ်ဖးဂီၤန့ၣ်တဲအီၤန့ၣ်လီၤ. အိ, စီၤလၢပှဲၤ, ဒီးယကွၢ်နၤဒီးနမိၢ်ခံဂၤအံၤ ယသးကညီၤဘၣ်ဝဲဒၣ်နသုဒိၣ်မးအဃိန့ၣ် ယဆိကမိၣ်လၢ ယကပှ့ၤဝဲဒၣ်နတၢ်လီၢ်တၢ်ကျဲတခါအံၤမး. ဝံၤလီၤန့ၣ် အဝဲထုးထီၣ်ဝဲဒၣ်စ့န့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒုး တဲအီၤန့ၣ်လီၤ. ဖးဂီၤဧၢ, ဖးဂီၤ, ဒီးယတဲနၤဝံၤလံတမ့ၢ်ဧါ, လၢညါတဘျီန့ၣ် နတနီၣ်ဘၣ်လၢၤဧါ. ယစံာ်တဘ့ၣ်ယတဆါဘၣ်, လ့ၤတက့ၤယတဆါဘၣ်န့ၣ်လီၤနီၤ. ဒီးဖဲန့ၣ်ဖးဂီၤန့ၣ်တဲအီၤ, ဟ့, ဆိကမိၣ်မ့ၢ်ထံနီၤ, ဆိကမိၣ်မ့ၢ်ထံ. ဒီးဖဲန့ၣ်အဝဲထုးထီၣ်ဝဲဒၣ်စ့အကလီၢ် 10 ဒီးတဲဝဲဒၣ်, နထံၣ်ဧါလံ, ယကပှ့ၤဝဲဒၣ်နစံာ်ပျီတဘ့ၣ်လၢစ့အကလီၢ် 10 န့ၣ်လီၤ. စ့အကလီၢ် 10 နမ့ၢ်လဲၤပှ့ၤအိၣ်ဝဲဒၣ်ဟံၣ်လၢဝ့ၢ်ပူၤန့ၣ်, နပှ့ၤဝဲဒၣ်ဟံၣ်န့ၢ်ဝဲဒၣ်မူးမူးနီၢ်နီၢ်န့ၣ်လီၤ. မ့တမ့ၢ်တခီ, နလုၢ်အီၣ်ဝဲဒၣ်နမိၢ်နန့ၢ်ဝဲဒၣ်တစိၤလၢနသးန့ၣ်လီၤနီၤ. ဖဲန့ၣ်အဝဲတဲဝဲဒၣ်စီၤလၢပှဲၤန့ၣ်လီၤ. ဒီးဆၢကတီၢ်ဖဲအဝဲသ့ၣ်ခံဂၤတဲအိၣ်သကိးတၢ်အခါန့ၣ်, အိၣ်အိၣ်စီၤလၢပှဲၤအမိၢ် မုၢ်ဂၤသးဂ့ၤန့ၣ် ဟဲထီၣ်ဝဲဒၣ်လၢတၢ်ကပၤန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ဖးဂီၤန့ၣ်လီၤ. ဖိဒိၣ်ခွါဧၢ, နသ့ၣ်ညါယဲဧါ, ပစံာ်ပျီတဘ့ၣ်အံၤန့ၣ် လၢပဂီၢ်န့ၣ် အလုၢ်အပှ့ၤဒိၣ်ဝဲဒၣ်ဒိၣ်န့ၢ်ဒံးနစ့အကလီၢ် 10 န့ၣ်လီၤနီၤ. အဃိန့ၣ်ယဃ့ဝံသးစူၤနၤန့ၣ်လီၤ. ပကဆါဝဲဒၣ်ပစံာ်ပျီတဘ့ၣ်ဒီးစ့အကလီၢ် 10 န့ၣ် ပဆါတသ့ဘၣ်နီၤ. ဒီးဖဲန့ၣ်မ့မ့ၢ်လၢဖးဂီၤဒီး တဘျီညါအံၤအမဲာ်သၣ်န့ၣ်ဆီတလဲသးဒီး အဝဲပှံၢ်ထီၣ်တၢ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်စီၤလၢပှဲၤအမိၢ်န့ၣ်လီၤ. မုၢ်ဂၤသးဂ့ၤဧၢ, အခဲအံၤယဟဲလၢနအိၣ်န့ၣ်, ယဟဲတဲအိၣ်သကိးတၢ်နသုလၢအဂ့ၤကတၢၢ်န့ၣ်လီၤ. ဒီးယဟဲဃ့ပှ့ၤနသုတၢ်န့ၣ်လီၤ. ဝံၤဘျီန့ၣ် အဝဲကွၢ်ဝဲဒၣ်လၢစီၤလၢပှဲၤအအိၣ်ဒီးတဲဝဲဒၣ်စီၤလၢပှဲၤန့ၣ်လီၤ. နသ့ၣ်ညါလီၤမ့ၢ်ဧါ, ဘုသၢထူၣ်အံၤဟဲမဲထီၣ်သ့န့ၣ် ခီဖျိလၢတၢ်လီၢ်တၢ်ကျဲတခါအံၤအဃိန့ၣ်လီၤ. ဒီးနတၢ်လီၢ်တၢ်ကျဲတခါအံၤမ့ၢ်တအိၣ်ဘၣ်န့ၣ်, ဘုသၢထူၣ်အံၤဟဲမဲထီၣ်တသ့ဘၣ်န့ၣ်လီၤ. ဒ်တၢ်သိၣ်တၢ်သီအသိး, စံာ်ပျီတဘ့ၣ်အံၤန့ၣ်, လၢညါခါတချုးလၢ နပၢ်သံဒံးဘၣ်အခါန့ၣ်, တလီၢ်ဝဲဒၣ်တၢ်ခိတၢ်သွဲဘၣ်အဃိန့ၣ်, ပမ့ၢ်အဲၣ်ဒိးသ့ဝဲဒၣ် နစံာ်ပျီတဘ့ၣ်အံၤန့ၣ် ပသ့သ့န့ၣ်လီၤနီၤ. အဝဲတဲဝဲဒၣ်စီၤလၢပှဲၤန့ၣ်လီၤ. ဒီးဖဲန့ၣ်စီၤလၢပှဲၤန့ၣ်ကွၢ်ထီၣ်ဝဲဒၣ်မဲာ်ဒီးတဲအီၤ, တၢ်သိၣ်တၢ်သီ, တၢ်သိၣ်တၢ်သီမနုၤလဲၣ်. ဒီးဖဲန့ၣ်အခါ, ဖးဂီၤအပျဲၢ်ဖးထိၣ်ဒ့ၣ်န့ၣ် ဟဲထီၣ်ဝဲဒၣ်ဒီးတဲဝဲဒၣ်, သရၣ်ဖးဒိၣ်ဖးဂီၤဧၢ, မ့ၢ်နတဲတၢ်န့ၣ်ဘၣ်လီၤ. ဒ်တၢ်သိၣ်တၢ်သီအသိး, စီၤလၢပှဲၤအပၢ်န့ၣ်လၢညါခါ အတလီၢ်ဝဲဒၣ်တၢ်ခိတၢ်သွဲဘၣ်အဃိန့ၣ်, ပသ့ဝဲဒၣ်အစံာ်ပျီတဘ့ၣ်သ့န့ၣ်လီၤနီၤ. အဝဲတဲဝဲဒၣ်ဖးဂီၤန့ၣ်လီၤ. ဒီးဖးဂီၤန့ၣ်တဲဝဲဒၣ်စီၤလၢပှဲၤ, အအံၤနသ့ၣ်ညါလံဧါ, နနၢ်ဟူလံမ့ၢ်ဧါ. ဒီးဖဲအံၤစီၤလၢပှဲၤန့ၣ် သ့ၣ် သ့ၣ်ညါလီၤအသးန့ၣ်လီၤ. လၢဖးဂီၤဒီးအပျဲၢ်သ့ၣ်တဖၣ်အံၤန့ၣ် ကူၣ်ထီၣ်တၢ်လၢအတဂ့ၤတဝါဘၣ်ဒီး တဲဝဲဒၣ်ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်န့ၣ်လီၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အမၤဝဲဒၣ်တသ့ဘၣ်အဃိန့ၣ် အဝဲတဲဝဲဒၣ်ဖးဂီၤန့ၣ်လီၤ. ဖးဂီၤဧၢ, မ့ၢ်ယၤန့ၣ်န့ၣ်မၤကဲအံၤ, ဟ့ၣ်ယၤတၢ်ခွဲးတၢ်ယာ်တနွံ, ဒီးလၢတနွံအတီၢ်ပူၤန့ၣ် ယကဟးဃုဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး ယကလီၢ်လီၤအံၤဝဲဒၣ်ယပၢ်ကမၣ်လၢ အတလီၢ်ဝဲဒၣ်တၢ်ကိၢ်တၢ်သွဲသ့ၣ်တဖၣ်န့ၣ်ခဲလၢာ်န့ၣ်လီၤနီၤ. ပျဲတုၤဖးဂီၤနၢ်ဟူယဲန့ၣ်ဒီး ကၠီၣ်ထံအသးလံနၤဧၢ. ဒီးဖဲန့ၣ်အဝဲကွၢ်လီၤဝဲဒၣ် ဘုထူၣ်သၢထူၣ်န့ၣ်ဒီး လီၤဂာ်ဝဲဒၣ်လၢကထီထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးခီဖျိလၢအအဲၣ်ဒိးန့ၢ်ဝဲဒၣ်ဘုထူၣ်သၢထူၣ်အံၤဒိၣ်မးအဃိန့ၣ် အဝဲတဲဝဲဒၣ်စီၤလၢပှဲၤန့ၣ်လီၤ. မ့ၢ်ယဲန့ၣ်န့ၣ်ဂ့ၤလံ. နတဲယၤတၢ်ဆၢကတီၢ်တနွံနီၤ. အဃိန့ၣ် ယကဟ့ၣ်နၤတၢ်ဆၢကတီၢ်တနွံ, ဒီးနကဘၣ်လီၢ်အံၤဝဲဒၣ်တၢ်ခိတၢ်သွဲသ့ၣ်တဖၣ်န့ၣ်ခဲလၢာ်န့ၣ်လီၤ. ဒီးနလီၢ်မ့ၢ်တန့ၢ်ဘၣ်ဒီး တၢ်မနုၤကကဲထီၣ်သးလဲၣ်နသ့ၣ်ညါလီၤမ့ၢ်ဧါ. ဒီးစီၤလၢပှဲၤန့ၣ်တဲအီၤ ယသ့ၣ်ညါလီၤ. ဒီးလၢတနွံအတီၢ်ပူၤန့ၣ် ယလီၢ်ဝဲဒၣ်တၢ်ခိတၢ်သွဲသ့ၣ်တဖၣ်န့ၣ် မ့ၢ်တဝံၤဝဲဒၣ်ခဲလၢာ်ဘၣ်န့ၣ် ယအၢၣ်လီၤနၤန့ၣ်လီၤ. နမ့ၢ်အဲၣ်ဒိးဟဲသ့ဝဲဒၣ် ယစံာ်ပျီတဘ့ၣ်ဒီး ယဟ့ၣ်လီၤနၤကလီကလီန့ၣ်လီၤနီၤ. ဖဲန့ၣ်ဝံၤ ဖးဂီၤန့ၣ် လီၤဂာ်ဝဲဒၣ်လၢအသးကမံလံအဃိန့ၣ် တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လီၤ. က့ၤအီၤ ပဝဲဒၣ်ကိးဂၤဒဲး ပက့ၤဝံၤလီၤ. ဒီးအဝဲသ့ၣ်ဒၢးထီၣ်ဝဲဒၣ်ကသ့ၣ်ဒီးက့ၤဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢ သးစၢဒုးစံၣ်အိၣ်ခူသူၣ်တၢ်လၢတၢ်ကပၤဒီး ပျဲတုၤပှၤသ့ၣ်တဖၣ်န့ၣ် အခံတဒၢအခါန့ၣ် အဝဲဟဲအီၤဝဲဒၣ်လၢစီၤလၢပှဲၤအအိၣ်ဒီးဟဲတဲဝဲဒၣ်စီၤလၢပှဲၤန့ၣ်လီၤ. ဒီးဝဲသကိး, နမၤတၢ်မၤတခိၣ်အံၤဒုး လၢတနွံအတီၢ်ပူၤစ့အါတဘၢဘၢန့ၣ် နကလဲၤဃုစ့ၢ်ကီးကျိၣ်စ့ဖဲလဲၣ်နီၤ. ဒီးဖဲန့ၣ်စီၤလၢပှဲၤန့ၣ် အဝဲကွၢ်လီၤဝဲဒၣ်ဒီး အဘုထူၣ်သၢထူၣ်န့ၣ်ဒီး ဆိကမိၣ်ထီၣ်တၢ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်သးစၢလၢ သကိးဧၢ, ယၤစ့ၢ်ကီးယတသ့ၣ်ညါဘၣ် စ့အါတဘၢဘၢအံၤ လၢတနွံအတီၢ်ပူၤ ယကလဲၤဃုဖဲလဲၣ်နီၤ. ဖဲန့ၣ်ဝံၤတယံာ်ဘၣ်ဒီး ဖးဂီၤန့ၣ်မၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်သၢဂၤလွံၢ်ဂၤ, ဟဲကၠီၤဝဲဒၣ်ဒီးဃဲၤဒီးဒီဒီးနီၣ်လဲၤဒီး ဟဲအိၣ်ခိးကွၢ်ဝဲဒၣ် စီၤလၢပှဲၤအတၢ်အိၣ်သးန့ၣ်လီၤနီၤ. ဒီးဖဲန့ၣ်အခါဘၣ်ဝဲဒၣ်လၢစီၤလၢပှဲၤဒီးသးစၢန့ၣ် အဝဲသ့ၣ်မၤတၢ်လၢစံာ်ပျီပူၤန့ၣ်လီၤ. ဒီးသးစၢန့ၣ်တဲဝဲဒၣ်စီၤလၢပှဲၤန့ၣ်လီၤ. စီၤလၢပှဲၤဧၢ, နကွၢ်စၢ်မၤလၢန့ၣ်ဒံး, ပှၤသ့ၣ်တဖၣ်န့ၣ်ဟဲဆီကွၢ်ဝဲတလီၤဆီဒီးပကဲဝဲဒၣ်ပှၤဃုာ်ဖိဘၣ်န့ၣ်လီၤနီၤ. တၢ်မၤတခိၣ်ဒံးကီးမၤဒ်လဲၣ်. နကွၢ်စၢ်မၤဒံးဖးဂီၤန့ၣ် သးဖးအၢညါ, အဃ့ပသ့ၣ်ဒံးနၤတၢ်ခိတၢ်သွဲ 15 ကလီၢ်ညါ, အဝဲဒၣ်ဒိၣ်န့ၢ်ဒံးအဟဲပှ့ၤဝဲဒၣ် နတၢ်လီၢ်တၢ်ကျဲန့ၣ်လီၤ. တၢ်မၤတခိၣ်ဒံးပကလဲၤဃုကျိၣ်စ့ဖဲလဲၣ်နီၤ. ဒီးစီၤလၢပှဲၤန့ၣ် အဝဲကွၢ်အီၤဒၣ်လၢအသကိးသးစၢအအိၣ်ဒီးတဲဝဲဒၣ်လၢ ဒီးသကိး, ဒ်လဲၣ်ဂ့ၤဒ်လဲၣ်ဂ့ၤ, ယအၢၣ်လီၤဝဲဒၣ်ဖးဂီၤလံအဃိန့ၣ်, လၢတနွံအတီၢ်ပူၤန့ၣ် ယကဘၣ်ဃုဝဲဒၣ်ကျိၣ်စ့သ့ၣ်တဖၣ်အံၤလၢအန့ၢ်န့ၣ်လီၤ. ဒီးယဃုန့ၢ်ဧါတန့ၢ်ဧါဒီးအရ့တဒိၣ်ဘၣ်. ဘၣ်ဆၣ်ဒီး ယကတူၢ်ဆါသးသပှၢ်ပှၢ်ဒီး ယကဂုာ်ကျဲးစၢးမၤလၢအဂ့ၤကတၢၢ်န့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ခံဂၤတဲတၢ်တခီခီမၤတၢ်တခီခီန့ၣ်လီၤ. ဒီးမ့မ့ၢ်လၢဖးဂီၤပျဲၢ်အဘီၣ်သ့ၣ်တဖၣ်န့ၣ်ဒီး တဂၤဒီးတဂၤန့ၣ်ဆဲးဒူထီၣ်သးဒီး ကွၢ်အီၤဒၣ်လၢအဝဲသ့ၣ်အိၣ်ဒီးလီၤပျံၤလီၤဖုးဒိၣ်မးန့ၣ်လီၤနီၤ. ဒီးဖဲတၢ်တနၤန့ၣ် စီၤလၢပှဲၤန့ၣ်မံဝဲဒၣ်တန့ၢ်ဘၣ်အဃိန့ၣ် အဝဲလဲၤအီၤဝဲဒၣ်လၢအဘုထူၣ်သၢထူၣ်န့ၣ်အမဲာ်ညါဒီး လဲၤဆ့ၣ်နီၤထူဖးသၣ်ကမဲာ်တၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်စ့ၢ်ကီးတသ့ၣ်ညါဘၣ်ကဘၣ်မၤဒ်လဲၣ်. ဒီးအဝဲနီၣ်ထီၣ်ဘၣ်ဝဲဒၣ်လၢညါခါဖါတံၢ်တဂၤဟ့ၣ်လီၤအဘုချံတခါအံၤဒီး တဲအီၤလၢကဘၣ်မၤဒ်လဲၣ်န့ၣ်လီၤ. ဒီးဖဲန့ၣ်အဝဲလဲၤဆ့ၣ်နီၤဝဲဒၣ်လၢ ဘုထူၣ်သၢထူၣ်အံၤအမဲာ်ညါဒီး လီၤဂာ်ဝဲဒၣ်လၢအကမၤဝဲဒၣ်တၢ်တမံၤမံၤန့ၣ်လီၤနီၤ. တကၠိၢ်ဖိ အဝဲထံၣ်ဝဲဒၣ်လၢဘုထူၣ်သၢထူၣ်အံၤ တနီၤထီၣ်ဝဲဒၣ်ဒီး ဟဲထီထီၣ်ထီထီၣ်ဝဲဒၣ်ကွ့ၢ်ကွ့ၢ်ဒီး ဖဲန့ၣ်အိၣ်အိၣ်အသၣ်သ့ၣ်တဖၣ်န့ၣ် ဟဲလီၤစဲၤဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ပျဲတုၤစီၤလၢပှဲၤထံၣ်ဝဲဒၣ် ဘုထူၣ်သ့ၣ်တဖၣ်အံၤအသၣ်ဟဲထီၣ်တထံဃီန့ၣ် အကစၢ်န့ၣ်မဲာ်ကျိၣ်နါကျိၣ်နီၤ. ဒီးဘုချံသ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်ဘုယိယိဖိဘၣ် မ့မ့ၢ်တခီ အလွဲၢ်န့ၣ်ဘီဘီဒီးကပြုၢ်ကပြီၤဝဲဒၣ်ဒိၣ်မးန့ၣ်လီၤနီၤ. ဖဲန့ၣ်အခါဘၣ်ဝဲဒၣ်လၢ အမိၢ်မုၢ်အသးဂ့ၤန့ၣ် ဟဲထီၣ်ဝဲဒၣ်လၢဟံၣ်မဲာ်ညါဒီးဖုးဘၣ်မၤအသးန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်စီၤလၢပှဲၤန့ၣ်လီၤ. ဖိခွါဧၢ, နကွၢ်စၢ်မၤဘုသၢထူၣ်အံၤအသၣ်ဒံး, လီၤဘီလီၤမုၢ်ညါ. ဒီးဖဲန့ၣ်အဝဲသ့ၣ်လဲၤဖီၣ်ကွၢ်ဝဲဒၣ်ဒီး သ့ၣ်ညါဝဲဒၣ်လၢအကဲဝဲဒၣ်ထူအဃိန့ၣ် အဝဲသ့ၣ်ဒီဖိမိၢ်ခံဂၤအံၤ ကမၢကမၣ်ဒိၣ်မးန့ၣ်လီၤ. ဒီးဖဲန့ၣ်အခါ ဘၣ်ဝဲဒၣ်လၢဖးထိၣ်ဒ့ၣ်ဒီး အပျဲၢ်ခံဂၤသၢဂၤန့ၣ် အိၣ်ဝဲဒၣ်လၢတၢ်ကပၤဒီးနီၣ်ထီၣ်သးနၤဧၢ. ဝံၤဘျီန့ၣ် အဝဲသ့ၣ်အိၣ်ဝဲဒၣ်တၢ်လီၢ်လၢယံၤဒီးကွၢ်ကၠိဝဲဒၣ်န့ၣ်လီၤ. ဒီးခီဖျိလၢဘုထူၣ်တခါအံၤဖျါဝဲဒၣ်ကပုာ်ကပြီၤအဃိန့ၣ် ဖးထိၣ်ဒ့ၣ်န့ၣ်တဲဝဲဒၣ်အပျဲၢ်သ့ၣ်တဖၣ်န့ၣ်လီၤ. အၢ နသုကွၢ်အီၤဒၣ်လၢ န့ၣ်ဒ်နသုထံၣ်ဧါန့ၣ်, ဒီးစီၤလၢပှဲၤတဂၤအံၤမ့ၢ်အဒွဲၣ်ထီၣ်တၢ်မနုၤလဲၣ်. မ့တမ့ၢ်တခီအမၤခူသူၣ်တၢ်န့ၣ်မ့ၢ်မ့ၢ်ဝဲ. ဒီးဖဲန့ၣ်အပျဲၢ်အဘီၣ်သ့ၣ်တဖၣ်န့ၣ်ကွၢ်တၢ်ဒီးတဲဝဲဒၣ်, အၢ မ့ၢ်မး, ဒ်စီလၢပှဲၤအံၤမၤခူသူၣ်တၢ်လၢ ပသရၣ်ဖးဒိၣ်ဖးဂီၤဖီခိၣ်တမံၤမံၤဝဲမ့ၢ်. ဒီးဖဲန့ၣ်အဝဲသ့ၣ် တဲအိၣ်သကိးတၢ်န့ၣ်လီၤနီၤ. သနာ်က့တလဲၤအီၤဝဲဒၣ်ဘၣ်. ဒီးမ့မ့ၢ်လၢစီၤလၢပှဲၤဒီး အဝဲ ဒ့ဝဲဒၣ်ဘုချံသ့ၣ်တဖၣ်န့ၣ် တစဲးတမှဲဒီးပုၢ်နုာ်ဝဲဒၣ်လၢထၢၣ်ဆံးဆံးဖိတဖျၢၣ်အပူၤဒီး တဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ဘုချံသ့ၣ်တဖၣ်အံၤကဲဝဲဒၣ်ထူန့ၣ်လီၤ. ဒီးယဆိကမိၣ် ယကလဲၤဆါဒီးကျိၣ်စ့မ့ၢ်န့ၢ်န့ၣ် ပကဟဲက့ၤလီၢ်ဝဲဒၣ်ပကမၣ်သ့ၣ်တဖၣ်န့ၣ်လီၤနီၤ. သနာ်က့ ယမ့ၢ်လဲၤဆါဝဲဒၣ်လၢသဝီပူၤလၢစ့ပူၤဒီး ပှၤကသ့ၣ်ညါဝဲဒၣ်လၢ ဘုတခိၣ်အံၤန့ၣ် အသၣ်ထီၣ်လၢထူန့ၣ်လီၤ. အဃိန့ၣ်တပ့ၢ်ဘၣ်. ယဆိကမိၣ်ယကလဲၤဝဲဒၣ်လၢဝ့ၢ်ပူၤဒီး ယကလဲၤဆါန့ၣ်လီၤနီၤ. ဒ်သိးဒီးပှၤသဝီဖိသ့ၣ်တဖၣ်အံၤ အသုတသ့ၣ်ညါဝဲဒၣ်ပတၢ်ခူသူၣ်တခါအံၤတဂ့ၤန့ၣ်လီၤ. အဃိန့ၣ် စီၤလၢပှဲၤန့ၣ် ဆိကမိၣ်ဝဲဒၣ်လၢကလဲၤဆါဝဲဒၣ် ဘုချံထူသ့ၣ်တဖၣ်အံၤလၢဝ့ၢ်ပူၤန့ၣ်လီၤနီၤ. ဒီးမ့မ့ၢ်လၢအမိၢ်န့ၣ် တဲဝဲဒၣ်စီၤလၢပှဲၤန့ၣ်လီၤ. ဖိခွါဧၢ, ဒီးနတၢ်အံၤ နကလဲၤဝဲဒၣ်လၢမုၢ်နၤတၢ်ခံးလၢ်, နသ့ၣ်ညါယၤတၢ်လၢနလဲၤဒၣ်လၢမုၢ်နၤတၢ်ခံးန့ၣ် အလီၤပျံၤထဲလဲၣ်နီၤ. ဒီးစီၤလၢပှဲၤန့ၣ်တဲဝဲဒၣ်မိၢ်ဧၢ, ယမ့ၢ်တလဲၤဝဲဒၣ်ခဲခဲအံၤဘၣ်န့ၣ် ပတၢ်လီၢ်တၢ်ကျဲမ့ၢ်ဂ့ၤ, ပဟံၣ်ဖိဃီမ့ၢ်ဂ့ၤ, ကလီၤမၢ်သဒၣ်ကွံာ်ဝဲလၢတနွံအတီၢ်ပူၤန့ၣ်လီၤနီၤ. အဃိန့ၣ် ယကဘၣ်ဟးထီၣ်ဝဲဒၣ်လၢတနၤညါအံၤဒီး ယကဘၣ်လဲၤဝဲဒၣ်ခဲအံၤန့ၣ်လီၤ. ဝံၤလီၤန့ၣ် အဝဲကတဲာ်ကတီၤထီၣ်ဝဲဒၣ် အတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး အဝဲတဲဝဲဒၣ်အမိၢ်လၢ အကလဲၤဝဲဒၣ်လၢဝ့ၢ်ပူၤဒီးလဲၤဆါဝဲဒၣ်ထူသ့ၣ်တဖၣ်အံၤန့ၣ်လီၤနီၤ. ဒီးဖဲန့ၣ်အခါ ဘၣ်ဝဲဒၣ်လၢအသကိးသးဆၢန့ၣ် မံနီၤဝဲဒၣ်လၢတၢ်ကပၤထံးဒီး အဝဲလဲၤကိးဂဲၤဆၢထၢၣ်ဝဲဒၣ်အသကိးသးဆၢဒီးတဲဝဲဒၣ်န့ၣ်လီၤ. သးဆၢ, ယဃ့ဝံသးစူၤနၤန့ၣ်လီၤ. ဝံသးစူၤ, ကွၢ်ထွဲယမိၢ်ဒီး ဘုထူၣ်သ့ၣ်တဖၣ်အံၤဒီး ယတၢ်ဖိတၢ်လံၤသ့ၣ်တဖၣ်အံၤနီၤ. ဒီးခဲအံၤယကလဲၤဆါဒၣ်လၢဝ့ၢ်ပူၤဒီး တယံာ်ဘၣ်န့ၣ်ယကဟဲက့ၤန့ၣ်လီၤနီၤ. ဒီးမ့မ့ၢ်လၢသးဆၢန့ၣ်တဲအီၤ တလိၣ်ကိၢ်တဂ့ၤသကိးဧၢ, နာ်အီၣ်ယၤ, ယကဂုာ်ကျဲးစၢးမၤလၢအဂ့ၤကတၢၢ်န့ၣ်လီၤနီၤ. ဖဲန့ၣ်ဝံၤစီၤလၢပှဲၤန့ၣ် ဝံထီၣ်ဝဲဒၣ်အထၢၣ်အမီၤသ့ၣ်တဖၣ်န့ၣ်ဒီး လဲၤဝၢ်လီၤဝဲဒၣ်လၢဟံၣ်လီၢ်ခံကစုဒုဖိ ဒ်သိးဒီးဖးဂီၤပျဲၢ်သ့ၣ်တဖၣ်န့ၣ် အသုတထံၣ်ထွဲအခံတဂ့ၤန့ၣ်လီၤနီၤ. ဘၣ်ဆၣ်ဒီးအနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ်. ဖဲအဝဲဟးထီၣ်ဝဲဒၣ်အခါန့ၣ် ဖးဂီၤအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် အိၣ်လၢတၢ်ကပၤန့ၣ်ဆီကွၢ်န့ၣ်လီၤနီၤ. ဝံၤဘျီန့ၣ်ဖးထိၣ်ဒ့န့ၣ် တဲဝဲဒၣ်အသကိးသ့ၣ်တဖၣ်န့ၣ်လၢ ဟ့ နသုကွၢ်လၢန့ၣ်ဟံၣ်, စီၤလၢပှဲၤန့ၣ် လဲၤဝၢ်လီၤလၢပှၢ်ပူၤလံ. မ့ၢ်ပှၤဒီးယကလဲၤမၤခူသူၣ်တၢ်တမံၤမံၤဝဲ. မၤကဲမၤကဲအံၤ, နသုလဲၤပိာ်ခံန့ၣ်, လဲၤလဲၤကွၢ်ဆီ, ဒီးနသုကဘၣ်ကွၢ်ဆီမူးမူးနီၢ်နီၢ်နီၤ. ဒီးဖဲန့ၣ် ဖးထိၣ်ဒ့ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပိာ်လိာ်သးခံဒီးလဲၤကွၢ်ဆီဝဲဒၣ်စီၤလၢပှဲၤန့ၣ်လီၤနီၤ. ဒီးဖဲစီၤလၢပှဲၤလဲၤဝၢ်လီၤဝဲဒၣ်လၢပှၢ်ပူၤအခါန့ၣ် အနီၢ်ကစၢ်န့ၣ် ပျံၤတၢ်ဖုးတၢ်ဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢပှၢ်ပူၤ တၢ်ကလုၢ်သ့ၣ်တဖၣ်န့ၣ်သီၣ်ဝဲဒၣ်, ဒီးတလီၤဆီဒီးကဲဝဲဒၣ်တၢ်မုၢ်ဃၢ်မ့တမ့ၢ်တခီတဲပြဲၢ်ဘၣ်န့ၣ်လီၤနီၤ. သနာ်က့အနီၢ်ကစၢ်န့ၣ် ဆဲးဒူထီၣ်အသးဒီး ဖီၣ်တံၢ်အဝဲဒၣ်အထၢၣ်ဖိတဖျၢၣ်န့ၣ်လၢဃ့ၢ်ဃ့ၢ်ဒီး ခါထီၣ်ဝဲဒၣ်ခီၣ်ဒီးလဲၤဝဲဒၣ်ချ့ချ့န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသးဝဲဒၣ်လၢ ဖးဂီၤအပျဲၢ်အဘီၣ်သ့ၣ်တဖၣ်န့ၣ် ကသ့ၣ်ညါထွဲအခံဒီးကဟဲပိာ်ခူသူၣ်ဝဲဒၣ်အခံန့ၣ်လီၤနီၤ. ဒီးဖဲန့ၣ် အဝဲလဲၤတခီခီ ပျံၤတၢ်တခီခီန့ၣ်လီၤ. သနာ်က့အနီၢ်ကစၢ်န့ၣ်တသ့ၣ်ညါလီၤအသးဘၣ်နီၤ. ဆၢကတီၢ်ဖဲအဝဲဝၢ်လီၤဝဲဒၣ်လၢပှၢ်ပူၤအခါန့ၣ် စီၤလံၣ်န့ၣ်ကဲဝဲဒၣ်ပှၤတဂၤလၢ ကွၢ်ဆီဖးယံာ်လံန့ၣ်လီၤနီၤ. ဒီးဖဲန့ၣ် စီၤလံၣ်န့ၣ် လဲၤပိာ်ခူသူၣ်ဝဲဒၣ်အခံချ့မးနီၤ. ဒီးမ့မ့ၢ်လၢစီၤလၢပှဲၤန့ၣ် အဝဲတူၢ်ဘၣ်ဝဲဒၣ်လၢ အလီၤဘှံးလီၤတီၤ ဒီးအနီၢ်ကစၢ်န့ၣ် အဲၣ်ဒိးအိၣ်ဘှံးန့ၣ်လီၤနီၤ. ဒီးဖဲန့ၣ် အဝဲဆ့ၣ်နီၤအိၣ်ဘှံးဝဲဒၣ်လၢသ့ၣ်တထူၣ်အခီၣ်ထံးဒီး အဝဲဖီၣ်လီၤဝဲဒၣ်အထၢၣ်ဖိတဖျၢၣ်န့ၣ်ဒီး တူၢ်ဘၣ်ဝဲဒၣ်လီၤတိၢ်လီၤဆီဂ့ၤမး. ဝံၤဘျီန့ၣ် အဝဲထုးထီၣ်ဝဲဒၣ် အထၢၣ်တဖျၢၣ်လၢအပုၢ်နုာ်ဝဲဒၣ်ထူဒီး အဝဲသံကွၢ်လီၤအကစၢ်သးန့ၣ်လီၤနီၤ. ဒီးတဲဝဲဒၣ်လၢ ခီဖျိလၢထူတခါအံၤအဃိ ယတၢ်အိၣ်မူမ့ၢ်ဘၣ်ဝဲဒၣ်တၢ်ကီတၢ်ခဲန့ၣ် ယကဘၣ်မၤဒ်လဲၣ်နီၤ. ဒီးဖဲန့ၣ်ပှၤအိၣ်ဝဲဒၣ်တဂၤလၢတၢ်ကပၤကဲဝဲဒၣ်စီၤလံၣ်န့ၣ်လီၤ. စီၤလံၣ်န့ၣ်တဲကၠိအီၤလၢ ဒီးနမ့ၢ်တသ့ၣ်ညါဘၣ်နဘၣ်မၤဒ်လဲၣ်န့ၣ် နဟ့ၣ်ယၤန့ၣ်ဝံၤလီၤနီၤ. အဝဲဟဲကၠီဝဲဒၣ်ဒီးဒီဖးထီတဘ့ၣ်န့ၣ်လီၤ. ဖဲန့ၣ်ဟဲပညိၣ်ဝဲဒၣ်စီၤလၢပှဲၤဒီး မၢဝဲဒၣ်စီၤလၢပှဲၤန့ၣ် ဟ့ၣ်လီၤအထူတခါန့ၣ်လီၤနီၤ. ဒီးဖဲအံၤစီၤလံၣ်န့ၣ်တဲဝဲဒၣ်စီၤလၢပှဲၤန့ၣ်လီၤ. စီၤလၢပှဲၤဧၢ, နမ့ၢ်တအဲၣ်ဒိးသံဝဲဒၣ်လၢပှၢ်ဖးဒိၣ်တဘ့ၣ်အံၤအပူၤကလီကလီဘၣ်န့ၣ် နဟ့ၣ်လီၤယၤထူတခါန့ၣ်လီၤ. နသ့ၣ်ညါယၤ, စးထီၣ်လၢနဟးထီၣ်လၢနဟံၣ်ဒီးနဟဲတုၤလၢအံၤန့ၣ် ယဆီကွၢ်နၤဖးယံာ်လံ, ဒီးယသရၣ်ဖးဒိၣ်န့ၣ် မၢယဆီကွၢ်နၤ ကိးဆၢကိးကတီၢ်ဒဲးန့ၣ်လီၤ. ဒီးယသ့ၣ်ညါ အအံၤန့ၣ်ကဲဝဲဒၣ်ထူန့ၣ်လီၤ. ဟ့ၣ်လီၤယၤခဲအံၤ, ဒီးဖဲန့ၣ်အဝဲဃ့ဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢစီၤလၢပှဲၤန့ၣ် ဃ့ဝံသးစူၤအီၤဒီးတဲအီၤန့ၣ်လီၤ. စီၤလံၣ်ဧၢ, ယဃ့ဝံသးစူၤနၤန့ၣ်လီၤ. မၤယါန့ၢ်ဘၣ်ဆိ, နသ့ၣ်ညါယၤ, ထူတခါအံၤန့ၣ် ကဲဝဲဒၣ်ယၤဒီးယမိၢ်သးသမူဒီး ပတၢ်လီၢ်တၢ်ကျဲသ့ၣ်တဖၣ်န့ၣ်အပှ့ၤန့ၣ်လီၤ. ယကလဲၤဆါဝဲဒၣ်လၢ ဝ့ၢ်ပူၤဒီး ယကဟဲက့ၤလီၢ်ဝဲဒၣ်ယကမူၤကမၣ်သ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်အဝဲဃ့ကညးဝဲဒၣ်စီၤလံသပှၢ်ပှၢ်န့ၣ်လီၤ. ဘၣ်ဆၣ်ဒီးစီၤလံန့ၣ်တဲအီၤ, တသ့ဘၣ်, တသ့ဘၣ်, နမၤယဲအံၤတသ့ဘၣ်. ဟ့ၣ်လီၤယၤ, နမ့ၢ်တဟ့ၣ်လီၤယၤဘၣ်ဒီး ယကမၤသံနၤန့ၣ်လီၤနီၤ. ဒီးဖဲန့ၣ် ခီဖျိလၢအဝဲသ့ၣ်ခံဂၤတဲအါလိာ်သးအဃိန့ၣ် စးထီၣ်ကနိလိာ်သးန့ၣ်လီၤနီၤ. ဒီးစီၤလံန့ၣ်ကျီဝဲဒၣ်စီၤလၢပှဲၤဒီးဃဲၤဒီး စီၤလၢပှဲၤန့ၣ်ဆှီၣ်ဝဲဒၣ်ဒီးတဘၣ်ဘၣ်န့ၣ်လီၤနီၤ. ဒီးဖဲန့ၣ်စီၤလၢပှဲၤန့ၣ် အဝဲဟံးထီၣ်ဝဲဒၣ်နီၣ်လဲၣ်တဘိလၢ အဝဲဟဲကၠီၤဝဲဒၣ်န့ၣ်လီၤနီၤ. ဒီးခီဖျိလၢစီၤလၢပှဲၤန့ၣ် ကဲဝဲဒၣ်ပှၤတဂၤလၢဖံးတၢ်မၤတၢ်ကိးနံၤဒဲးအဃိန့ၣ် အဂံၢ်အဘါန့ၣ်ဆူၣ်ဝဲဒၣ်ဒိၣ်န့ၢ်ဒံးစီၤလံဒီး စီၤလံန့ၣ်မၤအီၤတနၢၤဘၣ်နၤဧၢ. ဒီးဖဲစီၤလံဃၣ်အသးလၢဝဲတပာ်ဒီး ကကျီဝဲဒၣ်စီၤလၢပှဲၤဒီးဃဲၤအခါန့ၣ် အိၣ်အိၣ်လၢစီၤလၢပှဲၤအထၢၣ်ပူၤ တၢ်ဘိၣ်တဘိၣ်လၢအပုၢ်နုာ်ဝဲဒၣ်ထူန့ၣ် ကပီၤထီၣ်ဝဲဒၣ်ဒီးစီၤလံန့ၣ်ကွၢ်ဒီးထံဃီန့ၣ် အမဲာ်သၣ်န့ၣ်ခံးသူန့ၣ်လီၤနီၤ. ဒီးဖဲန့ၣ်စီၤလၢပှဲၤန့ၣ်သူဝဲဒၣ်တၢ်ခွဲးတၢ်ယာ်ဒီး တီဝဲဒၣ်စီၤလံအခိၣ်သးဃံဒီးစီၤလံန့ၣ် လီၤဃံၣ်ဝဲဒၣ်ဖဲန့ၣ်ဒီးသးပ့ၤနီၣ်အသးန့ၣ်လီၤနီၤ. ဝံၤဘျီန့ၣ် စီၤလၢပှဲၤန့ၣ် ကရီဟးထီၣ်ကွံာ်ဝဲဒၣ်ဖဲအံၤဒီး ကရီလဲၤဝဲနုာ်လီၤဝဲဒၣ်လၢပှၢ်ပူၤဒ်သိးကလဲၤဆါဟ့ဝဲဒၣ်အထူတခါအံၤန့ၣ်လီၤ. ဒီးမ့မ့ၢ်လၢဖးဂီၤဒီး အဝဲကိးသူၣ်ကိးသးတကဲလၢၤဘၣ်အဃိန့ၣ် အဝဲဟဲဝဲဒၣ်လၢစီၤလၢပှဲၤအဟံၣ်ဒီးဟဲဝဲလီၤဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးဖဲန့ၣ်အဝဲတထံၣ်ဝဲဒၣ်စီၤလၢပှဲၤဘၣ်. မ့မ့ၢ်တခီထံၣ်ဝဲဒၣ်လၢမုၢ်ဂၤသးဂ့ၤဒီး အဝဲစံးဝဲဒၣ်မုၢ်ဂၤသးဂ့ၤန့ၣ်လီၤ. ဒီးမုၢ်ဂၤ, နဖိခွါစီၤလၢပှဲၤလဲၤဖဲလဲၣ်. ဒီးဖဲအံၤမုၢ်ဂၤသးဂ့ၤန့ၣ် သူၣ်တနီၤသးတနီၤ ဒီးတသ့ၣ်ညါဘၣ် ကဘၣ်တဲဝဲဒၣ်ဖးဂီၤဒ်လဲၣ်နီၤ. တစိၢ်ဖိအဝဲဆိကမိၣ်ထံတၢ်ဒီးတဲဝဲဒၣ်ဖးဂီၤန့ၣ်လီၤ. အိ, ဖိဒိၣ်ခွါ, စီၤလၢပှဲၤန့ၣ် တနၤညါအံၤစီၤလၢပှဲၤတအိၣ်လၢဟံၣ်ဘၣ်နၤ, အဝဲလဲၤမၤအီၣ်တၢ်ငါမး. ဖးဂီၤန့ၣ်တနာ်အီၤဘၣ်, ဒီးစံးဝဲဒၣ်မုၢ်ဂၤသးဂ့ၤန့ၣ်လီၤ. မ့ၢ်ယၤမုၢ်ဂၤ, နတဲဒၣ်အံၤနတဲလံဧါဝဲ, ကိးနံၤကိးနံၤယထံၣ်စီၤလၢပှဲၤန့ၣ် လဲၤမၤအီၣ်တၢ်ငါလၢမုၢ်ဆါအီၤတမ့ၢ်ဧါ, အိၣ်ကလဲၤမၤအီၣ်တၢ်ငါလၢမုၢ်နၤအီၤဒ်အံၤဘၣ်ကမ့ၢ်ဧါ. ဒီးဖဲန့ၣ်ဘၣ်ဝဲဒၣ်လၢသးစၢန့ၣ် ဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး တဲဝဲဒၣ်ဖးဂီၤန့ၣ်လီၤ. ဒီးဖးဂီၤ, နဟ့ၣ်အီၤတၢ်ဆၢကတီၢ်တနွံဒီး ခဲကဲအလဲၤဃုကျိၣ်ဃုစ့ဒ်သိးကလီၢ်ဝဲဒၣ်ကမၣ်န့ၣ်လီၤ. အခဲအံၤခံသီဒံးလီၤ တနွံမးတအိၣ်ဒံး, နဟဲလံဧါ. ဒီးဖးဂီၤန့ၣ်တဲဝဲဒၣ်, ဒီးယဟ့ၣ်အီၤတၢ်ဆၢကတီၢ်တနွံန့ၣ်မ့ၢ်, သနာ်က့ယတအၢၣ်လီၤအီၤလၢတဘၣ်ဟဲဃုတၢ်လၢအဟံၣ်ပူၤတဂ့ၤ. ဒီးဖဲန့ၣ် အဝဲတဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လၢ, ဟ့ ပျဲၢ်ဖိသ့ၣ်, ဒီးခဲကဲအံၤ လီၤဂာ်လၢယနၢဘၣ်တၢ်တမံၤနၤ နသုဟးဃုဒံး. ဒီးဖဲန့ၣ်အဝဲသ့ၣ်ဟးဃုတၢ်လၢဟံၣ်ပူၤဒီးတထံၣ်တၢ်နီတမံၤဘၣ်န့ၣ်လီၤနီၤ. ဝံၤဘျီန့ၣ် အပျဲၢ်အဘီၣ်သ့ၣ်တဖၣ်အံၤ လဲၤဝဲဒၣ်လၢတၢ်ချၢဒီး ထံၣ်ဝဲဒၣ်လၢပှၤကးဘၢတ့ၢ်အီၤဝဲဒၣ်တၢ်တမံၤဒီးလဲၤအိးထီၣ်ကွၢ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်ထံၣ်ဝဲဒၣ်လၢဘုထူၣ်သၢထူၣ်ပှၤကးဘၢတ့ၢ်အီၤဝဲဒၣ်မူးမူးနီၢ်နီၢ်န့ၣ်လီၤနီၤ. ဝံၤဘျီန့ၣ် ကိးကၠိအီၤဝဲဒၣ်သရၣ်ဖးဒိၣ်ဖးဂီၤဒီးတဲဝဲဒၣ်, သရၣ်ဖးဒိၣ်ဧၢ နဟဲကွၢ်စၢ်မၤလၢအံၤထံၣ်. ပျဲတုၤဖးဂီၤလဲၤလီၤဝဲဒၣ်တၢ်ဖးလၢ်ဒီးထံၣ်ဝဲဒၣ်ဘုထူၣ်သၢထူၣ် အသးကပြုၢ်ကပြီၤထံဃီန့ၣ်နီၤ. အနီၢ်ကစၢ်န့ၣ် မဲာ်ကျိၣ်နါကျိၣ်ဒီးကရီဟဲစံၣ်အီၤဝဲဒၣ်လၢဘုထူၣ်သၢထူၣ်အအိၣ်န့ၣ်ဒီးဖီၣ်ကွၢ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ် အဝဲကွၢ်ဝဲဒၣ်လၢသးစၢဒီး မုၢ်ဂၤသးဂ့ၤအိၣ်ဒီးတဲဝဲဒၣ်, လီၢ်ခၢးဝဲနသုခံဂၤအံၤ ပာ်ခူသူၣ်အီၤဝဲဒၣ်ဘုထူၣ်မး, နကွၢ်စၢ်မၤဘုထူၣ်သ့ၣ်တဖၣ်အံၤ, ယဆိကမိၣ်သးလၢကကဲဝဲဒၣ် ဘုထူၣ်လၢလီၤတိၢ်လီၤဆီ, ဒီးအသၣ်သ့ၣ်တဖၣ်အံၤ တလီၤတိၢ်လီၤဆီနီတမံၤမး. ဝံၤဘျီန့ၣ် အဝဲတဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လၢ က့ၤအီၤ က့ၤအီၤ, တလိၣ်ကနၣ်ဃုာ်လၢၤတဂ့ၤ. အနီၢ်ကီၢ်န့ၣ်လၢအသးပူၤအီၤန့ၣ်နီၤ, တၢ်သူၣ်လီသးကွံဒီးတၢ်လီၤဘၣ်သ့ၣ်တဖၣ်န့ၣ်ထီၣ်အီၤန့ၣ်လီၤ. ဒီးအဝဲသ့ၣ်ညါဝဲဒၣ်လၢ ဘုထူၣ်သၢထူၣ်အံၤန့ၣ် အသၣ်သ့ၣ်တဖၣ်အံၤကဲဝဲဒၣ်ထူန့ၣ်လီၤ. ဘၣ်ဆၣ်ဒီးလၢ စီၤသးစၢဒီးမုၢ်ဂၤသးဂ့ၤအမဲာ်ညါန့ၣ် အဝဲတဲဝဲဒၣ်ဒီးဟးစီၤအသးန့ၣ်လီၤနီၤ. ဒီးဖဲဖးဂီၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်က့ၤဝံၤအလီၢ်ခံ, မုၢ်ဂၤသးဂ့ၤဒုးဃ့ဘါထုကဖၣ်သးကမဲာ်တၢ်ဒီး တဲဝဲဒၣ်လၢ ဖိခွါစီၤလၢပှဲၤဧၢ, နတၢ်အံၤဒုးဟးက့ၤမ့ၢ်ချ့ ကရီဟးက့ၤအီၤ, နမ့ၢ်တဟးက့ၤဘၣ်ဒီး ပှၤသ့ၣ်တဖၣ်အံၤမၤကီမၤခဲပှၤသ့န့ၣ်လီၤနီၤ. ဒီးဖဲတၢ်တနၤန့ၣ် ဆၢကတီၢ်ဖဲမုၢ်ဂၤသးဂ့ၤဒီးသးစၢမံမးသးအခါန့ၣ်နီၤ, ဖးဂီၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဝဲနုာ်လီၤခူသူၣ်ဝဲဒၣ်လၢအကရၢၢ်ပူၤဒီး မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် ခူထီၣ်ဝဲဒၣ် ဘုထူၣ်သၢထူၣ်အံၤဒီး ကရီက့ၤကၠီၤဝဲဒၣ်လၢဟံၣ်န့ၣ်လီၤနီၤ. ဒီးမ့မ့ၢ်လၢမုၢ်ဂၤသးဂ့ၤဒီးသးစၢဒီး ခီဖျိလၢအဝဲသ့ၣ်ခံဂၤ မံမးသးအဃိန့ၣ် ပှၤသ့ၣ်တဖၣ်အံၤဟဲအီၣ်ဟုၣ်ဝဲဒၣ်အဘုသၢထူၣ်အံၤဆံးလဲၣ်တသ့ၣ်ညါဝဲဒၣ်ဘၣ်နီၤ. ဒီးလၢဂီၤခီဂီၤဂီၤ တချုးလၢမုၢ်ဟဲထီၣ်ဒံးဘၣ်အခါန့ၣ် စီၤလၢပှဲၤန့ၣ်ကရီဟးက့ၤဝဲနုာ်လီၤဝဲဒၣ်လၢသဝီပူၤန့ၣ်လီၤနီၤ. သနာ်က့ဖဲအဝဲဟဲက့ၤတုၤဝဲဒၣ်လၢဟံၣ်မဲာ်ညါအခါန့ၣ် အနီၢ်ကစၢ်န့ၣ် သွံၣ်တိၢ်ဘိကထီၣ်နီၤ. ဘၣ်မနုၤဃိလဲၣ်န့ၣ် တထံၣ်ဝဲဒၣ် အဘုထူၣ်သၢထူၣ်န့ၣ်ဘၣ်နီၤ. ဒီးဖဲန့ၣ်တသ့ၣ်ညါဝဲဒၣ်ဘၣ် မ့ၢ်မတဂၤအီၣ်ဟုၣ်အတၢ်လဲၣ်. အဃိန့ၣ် အဝဲကရီကိးကၠိအီၤဝဲဒၣ် အမိၢ်ဒီး အသကိးသးစၢဒီးသးစၢန့ၣ် နၢ်ဟူဝဲဒၣ်ကလုၢ်ဒီး ကရီဟဲစံၣ်ထီၣ်ဝဲဒၣ်တၢ်ချၢဒီး တထံၣ်ဝဲဒၣ်ဘုထူသၢထူန့ၣ်ဘၣ်တထံဃီန့ၣ် နီၢ်ကစၢ်စ့ၢ်ကီး ကမၢကမၣ်ဒိၣ်မးန့ၣ်လီၤ. ဝံၤဘျီန့ၣ်တဲဝဲဒၣ်စီၤလၢပှဲၤလၢ သကိးဧၢ, ယဃ့ဝံသးစူၤနၤန့ၣ်လီၤ. မနၤဂ့ၤ, ပမံမၢ်အသးဒီး ပတသ့ၣ်ညါဘၣ်မ့ၢ်မတၤတဂၤဟဲအီၣ်ဟုၣ်ဝဲဒၣ်ဘုထူသ့ၣ်တဖၣ်အံၤလဲၣ်နီၤ. ဒီးမ့မ့ၢ်လၢစီၤလၢပှဲၤဒီး သ့ၣ်ညါဝဲဒၣ်လံ ကဘၣ်မ့ၢ်ဝဲဒၣ်မတၤတဂၤလဲၣ်နီၤ. အဃိန့ၣ် အဝဲကရီလဲၤစံၣ်ဝဲဒၣ်လၢ ဖးဂီၤဟံၣ်န့ၣ်လီၤ. ဒီးဖဲအဝဲလဲၤတုၤဝဲဒၣ်လၢဟံၣ်မဲာ်ညါအခါန့ၣ် ထံၣ်ဝဲဒၣ်လၢဖးဂီၤန့ၣ် မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် သူၣ်လီၤဝဲဒၣ် ဘုထူသၢထူလၢအဝဲသ့ၣ်လဲၤအီၣ်ဟုၣ်ဝဲဒၣ်န့ၣ်လီၤနီၤ. ဒီးစီၤလၢပှဲၤန့ၣ် လဲၤဝၢ်လီၤဝဲဒၣ်လၢဖးဂီၤကရၢၢ်ပူၤဒီးလဲၤအီၤဝဲဒၣ်လၢအအိၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖးဂီၤန့ၣ်လီၤ. ဖးဂီၤဧၢ, အခဲအံၤယဟဲဟ့ၣ်လီၤနၤ တၢ်ခိတၢ်သွဲသ့ၣ်တဖၣ်န့ၣ်အပှ့ၤလံ, ဒီးက့ၤဟ့ၣ်ယဘု, ဒီးနတဘၣ်သ့ဝဲဒၣ်ယတၢ်လီၢ်တၢ်ကျဲလၢၤဘၣ်နီၤ. မ့မ့ၢ်လၢဖးဂီၤန့ၣ် ကွၢ်လီၤဝဲဒၣ်အမဲာ်ဒီးနံၤထီၣ်ဝဲဒၣ်န့ၣ်လီၤ. တဲဝဲဒၣ်စီၤလၢပှဲၤ, ဒီးစီၤလၢပှဲၤနၤဒီး နတဲတၢ်မနုၤလဲၣ်. နတဲဘုသၢထူၣ်, ဘုသၢထူၣ်ကဲဝဲဒၣ်ယတၢ်နထံအံၤ ဟဲမဲထီၣ်ဝဲဒၣ်လၢယဟံၣ်မဲာ်ညါန့ၣ်လီၤ. တမ့ၢ်နတၢ်ဘၣ်. ဒီးကျိၣ်စ့သ့ၣ်တဖၣ်န့ၣ်ဟဲကၠီၤလံ. ဖဲန့ၣ်အဝဲဟံးဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢကၠီ, ဒီးတကးဒံးဘၣ် တဲဝဲဒၣ်စီၤလၢပှဲၤလၢ အခဲအံၤတၢ်လီၢ်တၢ်ကျဲလၢနအိၣ်န့ၣ် ယကသ့ကွံာ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤနီၤ. ဒီးပျဲတုၤစီၤလၢပှဲၤနၢ်ဟူဝဲန့ၣ်ဒီး အကစၢ်န့ၣ်ပှံၢ်ထီၣ်ဒီးတသ့ၣ်ညါဘၣ်ကဘၣ်မၤယါလဲၣ်နီၤ. သနာ်က့ ဖဲယအိၣ်တၢ်ကဲထီၣ်သးဒိၣ်ဒိၣ်မုၢ်မုၢ်တမံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အိၣ်အိၣ်ဘုထူၣ်သၢထူၣ်န့ၣ် အလၣ်သ့ၣ်တဖၣ်န့ၣ်လီၤဆှုဒီး အထူၣ်သ့ၣ်တဖၣ်န့ၣ် ထီၣ်ဃ့ဝဲဒၣ်လၢကၠီန့ၣ်လီၤနီၤ. တမ့ၢ်ထဲဘုထူၣ်သၢထူၣ်အံၤဘၣ်, မ့မ့ၢ်တခီ နီၣ်သ့ၣ်တဖၣ်လၢအအိၣ်ဝဲဒၣ်လၢ ဖးဂီၤအကရၢၢ်ပူၤန့ၣ် ထီၣ်ဃ့ဝဲဒၣ်လၢကၠီစ့ၢ်ကီးန့ၣ်လီၤနီၤ. ဒီးတၢ်လၢအနးဒိၣ်ကတၢၢ်တမံၤန့ၣ်ဒုး သ့ၣ်ထူၣ်လၢအအိၣ်ဝဲဒၣ်လၢ ဖးဂီၤအဟံၣ်ဝးဝးစ့ၢ်ကီး အလၣ်သ့ၣ်တဖၣ်န့ၣ်လီၤဆှုဒီး ဃ့ထီဝဲဒၣ်န့ၣ်လီၤ. ပျဲတုၤဖးဂီၤထံၣ်ဝဲဒၣ်ယဲန့ၣ်ထံဃီန့ၣ် တနၢ်ပၢၢ်ဝဲဒၣ်ဘၣ် တၢ်မနုၤကဲထီၣ်အသးလဲၣ်, ဒီးဘၣ်မနုၤဃိဘၣ်ကဲထီၣ်သးဒ်အံၤလဲၣ်နီၤ. တဘျီညါအံၤ အဟံၣ်တဖျၢၣ်လၢအဖျါဃံဖျါလၤဒီးအိၣ်ပှဲၤဝဲဒၣ်ဒီးနီၣ်လါဟ့န့ၣ် တလီၤဆီဒီးကဲဝဲဒၣ်ဟံၣ်လီၢ်လံၤဖီဃးတဖျၢၣ်လၢအိၣ်ဝဲဒၣ်လၢတၢ်သွၣ်ခိၣ်အပူၤဘၣ်နီၤ. ဝံၤလီၤန့ၣ်ဖးဂီၤန့ၣ် တဲထီၣ်ဝဲဒၣ်န့ၣ်လီၤ. ဟ့, ဒီးတၢ်မနုၤကဲထီၣ်အသးလဲၣ်, ဒီးဘၣ်မနုၤဃိဘၣ်ကဲထီၣ်သးဒ်အံၤလဲၣ်နီၤ. ဒီးအကစၢ်န့ၣ်စးထီၣ်ပျံၤတၢ်ဖုးတၢ်န့ၣ်လီၤ. ဝံၤဘျီန့ၣ်ဖးဂီၤန့ၣ် အဝဲကိးကၠိဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ဒီး မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်အံၤဟဲလူဝဲဒၣ် ဘုသၢထူၣ်အံၤအထံန့ၣ်လီၤ. ဒီးပျဲတုၤအပျဲၢ်အဘီၣ်သ့ၣ်တဖၣ်အံၤလူဝဲဒၣ်ထံတထံဃီန့ၣ် လီၤဂာ်ဝဲဒၣ်လၢကနးဝဲဒၣ်ဒိၣ်န့ၢ်ဒံးအလီၢ်န့ၣ်လီၤနီၤ. ဒီးဖဲအံၤဖးဂီၤန့ၣ် အဝဲပှံၢ်ထီၣ်တၢ်ဒိၣ်မးအဃိ က့ၤဟ့ၣ်လီၤအီၤဝဲဒၣ်စ့တခါန့ၣ်ဒီးစီၤလၢပှဲၤဒီး နီၣ်က့ၤအီၤန့ၣ်လီၤ. ဒီးတဲဝဲဒၣ်လၢ တၢ်ဆိၣ်အၢကစၢ်ဧၢ, က့ၤဆူၣ်ဧါန့ၣ်, တဘၣ်အိၣ်လၢယကရၢၢ်ပူၤတဂ့ၤ. နဟဲလၢယကရၢၢ်ပူၤနကွၢ်စၢ်မးဒံး, ထီၣ်ဃ့လဲၤကၠီလံ. ဒီးနဟံၣ်နဃီဒီးနတၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် တလိၣ်ဆိကမိၣ်ဝဲဒၣ်လၢအကဲနတၢ်ဘၣ်. တယံာ်ဘၣ်န့ၣ် ယကလဲၤသ့ကွံာ်လၢကၠီန့ၣ်လီၤနီၤ. ဒီးဖဲအံၤအဝဲတဟ့ၣ်ဝဲဒၣ် ပှၤဘုသၢထူၣ်န့ၣ်ဘၣ်. ဒီးနီၣ်က့ၤပှၤကညီ ဒီးကလဲၤသ့ပၠးပှၤတၢ်လီၢ်န့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒုး အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်တမုာ်နီတစဲးဘၣ်ဒီး ဟးက့ၤဝဲဒၣ်လၢဟံၣ်လၢတၢ်သူၣ်တမုာ်သးတမုာ်ဘၣ်အပူၤန့ၣ်လီၤနီၤ. ဘၣ်ဆၣ်ဒီးတဘၣ်နီတမံၤဘၣ်. တုၤဒၣ်လဲာ် ယဘုသၢထူၣ်အံၤကလီၤမၢ်သဒၣ်ကွံာ်ယၤသနာ်က့ ယမိၢ်ဒီးယသကိးအိၣ်ဒံး. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အဝဲဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီး မဲာ်လီၤစဲးနါလီၤစဲးန့ၣ်လီၤနီၤ. ဒီးမ့မ့ၢ်လၢအသကိးသးစၢဒုး ဟဲဆ့ၣ်နီၤဝဲဒၣ်လၢအကပၤဒီးဖူလဲၤဝဲဒၣ် အဖံဘၣ်ခိၣ်ကယီကယီဒီးတဲဝဲဒၣ်န့ၣ်လီၤ. စီၤလၢပှဲၤဧၢ, တလိၣ်သူၣ်ကိၢ်သးဂီၤဒီးတလိၣ်သူၣ်ဆံးသးဆံးရ့ၣ်, သ့ၣ်ညါနဲဒၣ်လၢယၤန့ၣ် ယကဲဝဲဒၣ်နသကိးလၢအဂ့ၤတဂၤဒီး ကအိၣ်လၢနကပၤထီဘိန့ၣ်လီၤနီၤ. ပူၤကွံာ်ဝဲဒၣ်တစိၢ်ဖိ စီၤလၢပှဲၤန့ၣ်လဲၤအီၤဝဲဒၣ်လၢ တၢ်ပူၤတခါလၢအသူၣ်လီၤဝဲဒၣ် ဘုသၢထူၣ်အံၤအလီၢ်ဒီးအဝဲလဲၤကွၢ်လီၤတၢ်န့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ်ဆိကမိၣ်ထံတၢ်တစိၢ်ဖိဒီး တဲဝဲဒၣ်အသကိးသးစၢန့ၣ်လီၤ. သကိးဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤ, ယဂံၢ်ယဘါအိၣ်ဒံးအဃိန့ၣ် ယတဟ့ၣ်ဆူၣ်ဘၣ်. ယကဂုာ်ကျဲးစၢးမၤဝဲဒၣ်ဒ်သိးတၢ်လီၢ်တတီၤအံၤ ပသူၣ်အီၣ်တၢ်ဖျးအီၣ်တၢ်ကန့ၢ်န့ၣ်လီၤနီၤ. ဝံၤဘျီန့ၣ် အီၤဒီးသးစၢန့ၣ်ဟံးထီၣ်ဝဲဒၣ်ပိာ်တူသ့ၣ်တဖၣ်န့ၣ်ဒီး ဖျးလီၤဝဲဒၣ်တၢ်ပူၤသၢဆူအံၤန့ၣ်လီၤ. ဒီးဆိကမိၣ်ဝဲဒၣ်လၢ ကဖျးလီၤကရဲဝဲဒၣ်ဟီၣ်ခိၣ်သ့ၣ်တဖၣ်အံၤခဲလၢာ် ဒ်သိးဒီးအဝဲသ့ၣ်ကသူၣ်လီၤတၢ်န့ၣ်လီၤ. ဒီးဖဲအံၤ အဝဲသ့ၣ်ဒီသကိးခံဂၤအံၤ ခူၣ်လီၤဝဲဒၣ်တၢ်ပူၤသ့ၣ်တဖၣ်န့ၣ် ယီၤထီၣ်ယီၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. လီၤဂာ်ဝဲဒၣ်လၢအဝဲသ့ၣ်ဒ့ခူၣ်ဒီး အဝဲသ့ၣ်ဒ့တိၢ်ဝဲဒၣ်ဒီးလၢၢ်သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢသးစၢဒုးတဲဝဲဒၣ်စီၤလၢပှဲၤန့ၣ်လီၤ. သကိးဧၢ, တၢ်မၤတခိၣ်အံၤဒုးပှဲၤအံၤဘၣ်လံဧါသၢ, ပဒ့ခူၣ်ဒီးပဒ့တိၢ်ဝဲဒၣ်လၢၢ်သ့ၣ်တဖၣ်န့ၣ်လီၤ. နကွၢ်စၢ်မးလၢယစုဒ့သ့ၣ်တဖၣ်အံၤ တဲာ်ထီၣ်လၢကၠီလံနီၤ. ဒီးမ့မ့ၢ်လၢစီၤလၢပှဲၤအနီၢ်ကစၢ်စ့ၢ်ကီး လီၤဘှံးလီၤတီၤဒီးအစုဒ့သ့ၣ်တဖၣ်န့ၣ်စ့ၢ်ကီးကဖိလိဝဲဒၣ်န့ၣ်လီၤနီၤ. ဝံၤလီၤန့ၣ် အဝဲတဲဝဲဒၣ်သးစၢ်လၢ သုးခိးဧၢ, ယတူၢ်ဘၣ်လၢတၢ်လီၢ်တတီၤအံၤလၢတၢ်ဖီလာ်န့ၣ် လီၤဂာ်ဝဲဒၣ်လၢကအိၣ်ဒီးထံန့ၣ်လီၤနီၤ. နသ့ၣ်ညါလီၤမ့ၢ်ဧါ, ဖဲအပူၤကွံာ်ခီဖျိလၢပသူၣ်လီၤဝဲဒၣ် ဘုသၢထူၣ်န့ၣ်အဃိ လီၤဂာ်ဝဲဒၣ်လၢဟီၣ်ခိၣ်လၢတၢ်ဖီလာ်သ့ၣ်တဖၣ်န့ၣ်န့ၣ် ကလီၤဂာ်ဝဲဒၣ်ဒ်သိးကပ့ၤဒီး အဘုးတၢ်ဘုးတၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်ကစဲးခူၣ်ဝဲဒၣ်န့ၣ်လီၤ. ဒီးပူၤကွံာ်ဝဲဒၣ်တစိၢ်ဖိ စီၤလၢပှဲၤန့ၣ် အဝဲလဲၤခူၣ်ဝဲဒၣ်တၢ်ပူၤတခါလၢအသူၣ်လီၤဝဲဒၣ်ဘုသၢထူၣ်န့ၣ်အလီၢ်ဒီး တၢ်ကဲထီၣ်သးဒိၣ်ဒိၣ်မုၢ်မုၢ်တမံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲခူၣ်ဝဲဒၣ်ဒ်ယီၤထီၣ်ဒီး တူၢ်ဘၣ်ဝဲဒၣ်လၢဟီၣ်ခိၣ်အညၣ်သ့ၣ်တဖၣ်န့ၣ်ဒ်ကပၢၤဒီးန့ၣ်လီၤနီၤ. ဒီးဖဲန့ၣ် အဝဲခူၣ်ဝဲဒၣ်ယီၤထီၣ်ယီၤထီၣ်ယီၤထီၣ်ဝဲဒၣ်ကွ့ၢ်ကွ့ၢ်ဒီး တစိၢ်ဖိ ထံသ့ၣ်တဖၣ်န့ၣ် ဟဲဖျိးထီၣ်ဝဲဒၣ်တစဲးတမှဲၤန့ၣ်လီၤ. ဒီးဖဲန့ၣ်အနီၢ်ကစၢ်န့ၣ် ကမၢကမၣ်ဒိၣ်မးဒီးကိးကၠိဝဲဒၣ်သကိးသးစၢ်ဒီးတဲဝဲဒၣ်, သကိး သကိး, ဟဲလံ ဟဲလံ, နဟဲကွၢ်စၢ်မးလၢတၢ်ပူၤဒံး, လီၤဂာ်ဝဲဒၣ်လၢထံကဟဲထီၣ်န့ၣ်လီၤနီၤ. ဒီးဖဲန့ၣ်သးစၢ်န့ၣ်ကရီလဲၤစံၣ်အီၤဝဲဒၣ်လၢအအိၣ်န့ၣ်လီၤ. ဒီးဖဲန့ၣ်လၢတၢ်ဖီလာ်န့ၣ် အဝဲသ့ၣ်ခံဂၤထံၣ်ဝဲဒၣ်လၢအိၣ်ဝဲဒၣ်ဒီးလၢၢ်ဖးဒိၣ်တဖျၢၣ်န့ၣ်လီၤနီၤ. ဒီးအဝဲသ့ၣ်ခံဂၤမၤစၢၤလိာ်သးဒီး ထုးထီၣ်ဝဲဒၣ်လၢၢ်ဖးဒိၣ်တဖျၢၣ်န့ၣ်လီၤ. ဒီးဖဲအဝဲသ့ၣ်ထုးထီၣ်ဝဲဒၣ်လၢၢ်ဖးဒိၣ်အခါန့ၣ် ထံသ့ၣ်တဖၣ်န့ၣ် ဟဲတဖိထီၣ်သးဒီးလၢတၢ်ပူၤန့ၣ် ဟဲထီၣ်ဝဲဒၣ်ပှဲၤပှဲၤန့ၣ်လီၤနီၤ. ဒီတကးဒံးဘၣ် လၤလီၤသးလၢတၢ်ပျီပူၤဒီဒူၣ်ဒီထၢန့ၣ်လီၤ. ဒီးမ့မ့ၢ်လၢသးစၢ်ဒုးတဲဝဲဒၣ်, အ့ အ့, ဒီးတၢ်တခါအံၤလီၤကမၢကမၣ်တၢ်လံ, လၢအပူၤကွံာ်အနံၣ်လၢဆံဆံ တၢ်လီၢ်တတီၤအံၤထံတအိၣ်နီတဘျီဘၣ်န့ၣ်လီၤ. အခဲအံၤနကွၢ်စၢ်မးဒံး, ထံသ့ၣ်တဖၣ်ဟဲထီၣ်ညါဒီဒူၣ်ဒီထၢန့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒုး အဝဲအီကွၢ်ဝဲဒၣ်ထံတခါန့ၣ်လီၤ. ဘၣ်မနုၤဃိလဲၣ်န့ၣ် ခီဖျိလၢအမၤတၢ်ဒီတနံၤကျၢၤ တၢ်ကိၢ်သးဒီးအဲၣ်ဒိးအီထံန့ၣ်လီၤနီၤ. ပျဲတုၤအဝဲအီဝဲဒၣ်ထံဝံၤ အနီၢ်ကစၢ်န့ၣ်တဲဝဲဒၣ်လၢ ဟ့, ဒီးထံတခါအံၤ လီၤဂာ်ဝဲဒၣ်လၢမူခိၣ်စူၤထံအီၤလဲၣ်, အဝံရၣ်နအီၣ်စၢ်ကွၢ်မးဒံး, အဝဲတဲဝဲဒၣ်သးစၢ်န့ၣ်လီၤနီၤ. ဒီးဖဲန့ၣ်သးစၢ်န့ၣ်အီဝဲဒၣ်ထံဒီး တဲဝဲဒၣ်အၢမ့ၢ်ဒီး, ဒီးထံတခါအံၤ တလီၤဂာ်ဝဲဒၣ်ဒ်သိးထံလၢ ပလဲၤအီဝဲဒၣ်တၢ်လီၢ်လၢအဂုၤအဂၤလဲၣ်. နကွၢ်စၢ်မးဒံးဖးဝံၣ်ညါနီၤ. ဒီးဖဲန့ၣ်အဝဲသ့ၣ်ခံဂၤအီဝဲဒၣ်ထံကးကး, ဒီးမ့မ့ၢ်လၢမုၢ်အသးဂ့ၤန့ၣ် ဖဲအဝဲဟဲထီၣ်ဝဲဒၣ်တၢ်ချၢဒီးထံၣ်ဝဲဒၣ်လၢထံသ့ၣ်တဖၣ်န့ၣ် ရၤလီၤသးလၢတၢ်ပျီပူၤပှဲၤပှဲၤဒံး, အနီၢ်ကစၢ်န့ၣ်နီၤ မဲာ်ကျိၣ်ထီၣ်နါကျိၣ်ထီၣ်ဒီး တဲဝဲဒၣ်အဖိခွါစီၤလၢပှဲၤလၢ နထံၣ်ဧါဖိခွါဧၢ, တၢ်လၢပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤန့ၣ်လီၤ. အခဲအံၤနကွၢ်စၢ်မးဒံး, တၢ်လီၤလိၢ်လီၤလးလၢဟဲကဲထီၣ်သးဒီးပှၤအံၤ တမ့ၢ်ထဲဘုတခါလၢအသၣ်ထီၣ်လၢထူဘၣ်. ခဲခဲအံၤ ပစံာ်ပျီတဘ့ၣ်အံၤ ပှဲၤဝဲဒၣ်ဒီးထံဖိနိဖိသ့ၣ်တဖၣ်န့ၣ်ဒီး ပမ့ၢ်သူၣ်အီၣ်တၢ်ဖျးအီၣ်တၢ်ဒီး ပသူၣ်အီၣ်တၢ်ဖျးအီၣ်တၢ်သ့လံန့ၣ်လီၤနီၤ. ဒီးဖဲအံၤ အဝဲသ့ၣ်သၢဂၤ ဆၢထၢၣ်ဝဲဒၣ်လၢဟံၣ်မဲာ်ညါဒီး ဖီၣ်အုၣ်လိာ်သးပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢဖးဂီၤဒီးအပျဲၢ်အဘီၣ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ်ဒုး တၢ်ကီတၢ်ခဲဘၣ်ဝဲသ့ၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ဟံၣ်ကပိာ်ကပၤသ့ၣ်တဖၣ်န့ၣ်န့ၣ် ကလူဝဲဒၣ်ထံဒ်လဲၣ်ဂ့ၤဒ်လဲၣ်ဂ့ၤ, နီၢ်ဖိမ့ၢ်ဂ့ၤ ဖီဖိမ့ၢ်ဂ့ၤ တဟဲမဲထီၣ်ဝဲဒၣ်နီတမံၤဘၣ်န့ၣ်လီၤနီၤ. ဒီတကးဒံးဘၣ် ထံလၢအိၣ်လၢဟံၣ်ကပိာ်ကပၤသ့ၣ်တဖၣ်န့ၣ် တလီၤဆီဒီးပှၤဟဲဆိးတဝံၤအီၣ်ဟုၣ်ဝဲဒၣ်အထံဒီး လီၤသံးကွံာ်ဝဲဒၣ်လၢာ်ကၠီန့ၣ်လီၤနီၤ. ဒီးဖဲန့ၣ်ဖးဂီၤန့ၣ် ကွၢ်လီၤဝဲဒၣ်ဟံၣ်တဖျၢၣ်အံၤ တဘျီညါအံၤ တလီၤဆီဒီးကဲဝဲဒၣ်တၢ်မုၢ်ဃၢ်ဟံၣ်ဘၣ်န့ၣ်လီၤနီၤ. တၢ်မဒုမးတမဲထီၣ်ဘၣ်န့ၣ်လီၤ. ဒီးမ့မ့ၢ်လၢအပျဲၢ်အဘီၣ်သ့ၣ်တဖၣ်န့ၣ်ဒုး ခီဖျိလၢအဟံၣ်ကပိာ်ကပၤဒီးအဟံၣ်ပူၤတၢ်နၢအုၣ်နၢဖ့အဃိန့ၣ် ကိးဝဲဒၣ်တကဲဘၣ်ဒီး အဝဲသ့ၣ်န့ၣ်ဘၣ်ကးပတ့ၤတံၢ်အီၤဝဲဒၣ်နါဒ့ခံန့ၣ်လီၤ. ဒီးဖးဂီၤန့ၣ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ ဒီးယထံသ့ၣ်တဖၣ်လဲၤဖဲလဲၣ်, ဒီးမတၤတဂၤအဲၣ်အီၣ်ဟုၣ်တၢ်တဂၤလဲၣ်နၤ, အိၣ်အိၣ်လီၤသ့ညီလၢာ်ကၠီ, အဝဲအ့န့ၢ်အ့ၣ်စိၤတၢ်န့ၣ်လီၤနီၤ. ဖဲန့ၣ်အခါ အပျဲၢ်တဂၤဟဲတဲဝဲဒၣ်ဖးဂီၤန့ၣ်လီၤ. သရၣ်ဖးဒိၣ်ဧၢ, သရၣ်ဖးဒိၣ်ဧၢ, နသ့ၣ်ညါယဲခဲအံၤတၢ်မနုၤကဲထီၣ်သးလဲၣ်. လၢစီၤလၢပှဲၤဟံၣ်န့ၣ် ထံသ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢဒီး အစံာ်ပျီတဘ့ၣ်လၢအဃ့ထးဒ့န့ၣ် ပှဲၤဝဲဒၣ်ဒီးထံသ့ၣ်တဖၣ်န့ၣ်လီၤနီၤ. ပျဲတုၤဖးဂီၤနၢ်ဟူဝဲဒၣ်ယဲထံဃီန့ၣ် အနီၢ်ကစၢ်န့ၣ်နီၤ လီၤဂာ်ဝဲဒၣ်လၢတၢ်သူၣ်က့ၣ်သးက့ၣ်ထီၣ်ဒီး အဝဲကွၢ်ဝဲဒၣ်စီၤလၢပှဲၤတမုာ်ဘၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်လၢ ဟါ နတဲဒ်လဲၣ်, ဒီးယဟဲက့ၤကၠီၤဝဲဒၣ် ဘုထူၣ်သၢထူၣ်န့ၣ်လၢယဟံၣ်လံဒီး အတၢ်လီၢ်န့ၣ်ထံအိၣ်ဒံးအီၤ. အါ တၢ်မၤတခိၣ်အံၤတပ့ၢ်ဘၣ်တပ့ၢ်ဘၣ်နီၤ. အဃိန့ၣ် အဝဲဃုထီၣ်ဝဲဒၣ်ကျဲဒ်သိးကမၤကီမၤခဲဝဲဒၣ်စီၤလၢပှဲၤဒီးအမိၢ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ လၢသဝီတဖျၢၣ်အံၤအပူၤ ပှၤလၢအတၢ်ကအိၣ်တၢ်ကယၢၤ ကအါဝဲဒၣ်ဒ်သိးယၤ မ့တမ့ၢ်ဘၣ်တခီ ကသူဘၣ်ဝဲဒၣ်ထံသ့ၣ်တဖၣ်န့ၣ် အါဝဲဒၣ်ဒ်သိးယၤဒ်တသ့ဘၣ်တသ့ဘၣ်နီၤ. အဃိန့ၣ် ပကဘၣ်မၤဝဲဒၣ်တၢ်တမံၤမံၤန့ၣ်လီၤနီၤ. ဒီးဖဲတၢ်တနၤန့ၣ် ခီဖျိလၢမုၢ်အသးဂ့ၤဒီးစီၤလၢပှဲၤဒီးအသကိးသးစၢ် အဝဲသ့ၣ်သၢဂၤ ဖံးတၢ်မၤတၢ်ဒီး လီၤဘှံးလီၤတီၤဒိၣ်မးအဃိန့ၣ် အဝဲသ့ၣ်သၢဂၤမံမၢ်သးလၢဟံၣ်ပူၤန့ၣ်လီၤနီၤ. တနီၣ်သူၣ်နီၣ်သးနီတစဲးဘၣ်. ဖဲန့ၣ်အခါ လၢအဝဲသ့ၣ်ဟံၣ်ကပိာ်ကပၤန့ၣ် ထံသ့ၣ်တဖၣ်န့ၣ် ယွၤလီၤသီၣ်ဝဲဒၣ်ဒီး တ လီၤဆီဒီးပှၤအိးထီၣ်ဝဲဒၣ်တၢ်သးဝံၣ်လၢအဝဲသ့ၣ်အဂီၢ်ဘၣ်န့ၣ်လီၤနီၤ. တကၠိဖိ အိၣ်အိၣ်တၢ်ကဲထီၣ်သးဒိၣ်ဒိၣ်မုၢ်မုၢ်တမံၤလၢအဝဲသ့ၣ်တသ့ၣ်ညါဝဲဒၣ်ဘၣ်န့ၣ်လီၤနီၤ. ဆၢကတီၢ်ဖဲအဝဲသ့ၣ်သၢဂၤမံမးသးအခါန့ၣ် လၢတၢ်ချၢ တၢ်ကလုၢ်သီၣ်ဝဲဒၣ်လီၤတိၢ်လီၤဆီတမံၤန့ၣ်လီၤနီၤ. ဒီးလၢဂီၤခီဂီၤဂီၤ ပျဲတုၤစီလၢပှဲၤန့ၢ်နီၣ်ထီၣ်သးဒီးလဲၤထီၣ်ဝဲဒၣ်တၢ်ချၢအခါန့ၣ် အနီၢ်ကစၢ်န့ၣ်ဘိကလီၤဃံၣ်အီထီနီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢထိၣ်ဖိလံၣ်ဖိသ့ၣ်တဖၣ်န့ၣ် ဟဲဝဲဒၣ်လၢဟံၣ်ကပိာ်ကပၤဒီဒူၣ်ဒီထၢ ဒီးတကးဒံးဘၣ် လၢညါခါအစံာ်ပျီတဘ့ၣ်လၢအအိၣ်ဝဲဒၣ်ဃ့ထးဒ့န့ၣ် အခဲအံၤထံၣ်ဝဲဒၣ်လၢဘုသ့ၣ်တဖၣ်န့ၣ် ဟဲမဲထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ်အဝဲကိးကၠိအီၤဝဲဒၣ် အမိၢ်ဒီးသကိးဒီးတဲဝဲဒၣ် ဟ့ နသုကိးဂၤဒဲးဟဲလံဒံး ဟဲကွၢ်စၢ်မၤဒံး, နသုကွၢ်စၢ်မၤလၢပစံာ်ပျီပူၤန့ၣ် ဘုသ့ၣ်တဖၣ်န့ၣ် ဟဲမဲထီၣ်ဝဲဒၣ်ပှဲၤပှဲၤန့ၣ်လီၤနီၤ. အဝဲကိးပသူထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. ပျဲတုၤအမိၢ်ဒီးအသကိးနၢ်ဟူတထံၣ်ဃီန့ၣ် ကရီဟဲစံၣ်ထီၣ်ဝဲဒၣ်တၢ်ချၢန့ၣ်လီၤနီၤ. ဒီးဖဲမုၢ်ဂၤသးဂ့ၤဒီးသးစၢဟဲထံၣ်ဝဲဒၣ်တၢ်ကဲထီၣ်သးယဲအံၤတထံၣ်ဃီန့ၣ် အဝဲသ့ၣ်ခံဂၤန့ၣ်တူၢ်ဘၣ်ဝဲဒၣ်လီၤကမၢကမၣ်ဒိၣ်မးန့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်လဲၤလီၤဝဲဒၣ်လၢစံာ်ပျီပူၤဒီး မုၢ်ဂၤသးဂ့ၤန့ၣ်တဲဝဲဒၣ်အဖိခွါစီၤလၢပှဲၤန့ၣ်လီၤ. ဖိခွါဧၢ, ဒီးနတၢ်အံၤမနၤဂ့ၤနတမံဘၣ်ဝဲ, နဟဲပာ်ခူသူၣ်လီၤဝဲဒၣ်ဘုချံသ့ၣ်တဖၣ်အံၤဆံးလဲၣ်, ဒီးဘုသ့ၣ်တဖၣ်အံၤအိၣ်ဟဲချဲဖဲလဲၣ်နီၤ. မ့မ့ၢ်လၢစီၤလၢပှဲၤဒုးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, မနၤဂ့ၤယမံဒီးနသုဒ်သိးသိးန့ၣ်လီၤ. ယတလဲၤနီတကၠိၢ်ဘၣ်. နသ့ၣ်ညါယၤလၢမဟါဂ့ၤ ယၤဒီးယသကိး ပခူၣ်ဝဲဒၣ်တၢ်ပူၤဝံၤ ထံသ့ၣ်တဖၣ်န့ၣ်ဟဲထီၣ်ဝံၤဒီး ဘုသ့ၣ်တဖၣ်အံၤဟဲမဲထီၣ်သ့ဒ်လဲၣ်. နကွၢ်စၢ်မၤဒ်ဟဲမဲထီၣ်ချ့တၢ်. ခဲကဲအံၤန့ၣ် ထီတထီန့ၣ်တုၤလၢပယီၢ်ဒ့လံ. ဒိးယၤစ့ၢ်ကီးယတနၢ်ပၢၢ်ဘၣ်. တၢ်ကဲထီၣ်သးသ့ၣ်တဖၣ်အံၤဟဲကဲထီၣ်သးဒ်လဲၣ်နီၤ. အဝဲတဲဆၢဝဲဒၣ်အမိၢ်န့ၣ်လီၤ. ဒီးမ့မ့ၢ်လၢအသကိးသးစၢဒုးတဲဝဲဒၣ်စီၤလၢပှဲၤန့ၣ်လီၤ. စီၤလၢပှဲၤဧၢ, ဒီးနတၢ်မၤတခိၣ်အံၤလီၤကမၢကမၣ်တၢ်လဲၣ်. နကွၢ်စၢ်မၤဘုသ့ၣ်တဖၣ်အံၤဟဲမဲထီၣ်ချ့တဘၢဘၢအံၤဒုး, တယံာ်ဘၣ်ဒုးပကကိးဘၣ်ဘုန့ၣ်လီၤနီၤ. ဒီးဘၣ်သ့ၣ်သ့ၣ်, ဘုသ့ၣ်တဖၣ်အံၤမ့ၢ်အသၣ်ကဟဲထီၣ်ဝဲဒၣ်လၢထူယဲတသ့ၣ်ညါဘၣ်နီၤ. ဒီးဖဲန့ၣ်အဝဲသ့ၣ်သၢဂၤ ကွၢ်လီၤဒၣ်လၢစံာ်ပျီပူၤဒီး နံၤကမှံထီၣ်ဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်သၢဂၤတၢ်သူၣ်ဖှံသးညီသ့ၣ်တဖၣ်အံၤန့ၣ် အိၣ်ဒီးအဝဲသ့ၣ်တယံာ်ဘၣ်နီၤ. ဆၢကတီၢ်ဖဲအဝဲသ့ၣ်ဃၣ်အီၤသးအခါန့ၣ် အဝဲသ့ၣ်ထံၣ်ဝဲဒၣ်လၢဖးဂီၤန့ၣ် ဟဲဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒီဒူၣ်ဒီထၢဒီး ဟဲကၠီၤဝဲဒၣ်ဒီးတၢ်ဖိတၢ်လံၤသ့ၣ်တဖၣ်န့ၣ်လီၤနီၤ. ဒီးဖးဂီၤန့ၣ် နဲၣ်ကၠိဝဲဒၣ်စုဒ့ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ နသုထံၣ်ယၤန့ၣ် ယကဲဝဲဒၣ်သထ့ဒီး ယဟံၣ်ဃီန့ၣ် ထံတအိၣ်ဘၣ်. ဒီးအဝဲသ့ၣ်န့ၣ် နကွၢ်စၢ်မၤဒ် ကဲဝဲဖီဖိယာ်ဖိလီၤ. ထံလၢအဝဲသ့ၣ်စံာ်ပျီပူၤအိၣ်ဝဲဒၣ်ဒီဒူၣ်ဒီထၢ, တၢ်မၤတခိၣ်အံၤဒုးနီၤ တဖဲနီတစဲးဘၣ်န့ၣ်လီၤနီၤ. ဖဲန့ၣ်အဝဲတဲဝဲဒၣ်အပျဲၢ်အဘီၣ်တခီခီ အ့န့အစိၤတၢ်တခီခီန့ၣ်လီၤ. သနာ်က့ဖဲအဝဲကလဲၤဝဲနုာ်လီၤဝဲဒၣ်လၢ စီၤလၢပှဲၤကရၢၢ်ပူၤအခါန့ၣ် စီၤလၢပှဲၤန့ၣ်ဟဲထီၣ်အိၣ်ခိးတြီၤဝဲဒၣ်အခိၣ်ဒီး စံးအီၤန့ၣ်လီၤ. ဒီးဖးဂီၤ, နဟဲလၢယအိၣ်ဒီးလံဧါ. ဒီးနတၢ်အံၤနကဟဲမၤဒီးတၢ်မနုၤလဲၣ်နီၤ, အဝဲစံးဝဲဒၣ်ဖးဂီၤန့ၣ်လီၤ. ဒီးဖးဂီၤန့ၣ်တဲအီၤလၢ ယဟဲမၤတၢ်မနုၤလဲၣ် နအဲၣ်ဒိးသ့ၣ်ညါမ့ၢ်ဧါ. ဝံၤဘျီန့ၣ် အဝဲစံၣ်လီၤဝဲဒၣ်လၢကသ့ၣ်လိၤဒီးတဲဝဲဒၣ်စီၤလၢပှဲၤန့ၣ်လီၤ. ယဟဲဖဲအံၤန့ၣ် ဒ်သိးယကဟဲက့ၤဟံးဝဲဒၣ်ယထံသ့ၣ်တဖၣ်အံၤန့ၣ်လီၤနီၤ. ထံသ့ၣ်တဖၣ်လၢအအိၣ်ဝဲဒၣ်လၢနကရၢၢ်ပူၤဒီး အိၣ်ဝဲဒၣ်လၢနဟံၣ်မဲာ်ညါသ့ၣ်တဖၣ်န့ၣ်န့ၣ် ကဲဝဲဒၣ်ထံသ့ၣ်တဖၣ်ဟဲထီၣ်ဝဲဒၣ်လၢဟီၣ်ခိၣ်လာ်န့ၣ်လီၤ. ဒီးဟီၣ်ခိၣ်တခါအံၤကဲဝဲဒၣ်ယဟီၣ်ခိၣ်အဃိန့ၣ် ယကဘၣ်က့ၤဟံးဝဲဒၣ်ယထံသ့ၣ်တဖၣ်အံၤလၢာ်ကၠီန့ၣ်လီၤနီၤ, အဝဲတဲဝဲဒၣ်. ဝံၤဘျီန့ၣ် အဝဲကိးဝဲဒၣ် အပျဲၢ်သ့ၣ်တဖၣ်န့ၣ်ဒီးတဲဝဲဒၣ်, နသုကိးဂၤဒဲး, ခူၣ်ထံကျိ, ခူၣ်လီၤထံကျိဖဲအံၤဒီး လဲၤခူၣ်လီၤတုၤလၢယအိၣ်ဒၣ်အလီၢ်န့ၣ်လီၤ. ဒီးပျၢ်လီၤအံၤဝဲဒၣ်ထံသ့ၣ်တဖၣ်အံၤလၢာ်ကၠီန့ၣ်လီၤ, တဘၣ်ပာ်အိၣ်တ့ၢ်နီတစဲးတဂ့ၤနီၤ. ဒီးမ့မ့ၢ်လၢအပျဲၢ်အဘီၣ်သ့ၣ်တဖၣ်န့ၣ်ဒုး ဒ်အသရၣ်ဖးဒိၣ်မၢလီၤအဝဲသ့ၣ်အသိး, အဝဲသ့ၣ်သူဝဲဒၣ်နီၣ်ဖျးပီတူဝဲနီၤ တၢ်ခူၣ်ဒၣ်သ့ၣ်တဖၣ်န့ၣ်ဒီး နၤဖျးယၤဖျးဒီးစးထီၣ်ဖျးလီၤဝဲဒၣ်ထံဘီကျိဖးဒိၣ်တဘိ စးထီၣ်ဝဲဒၣ်လၢစီၤလၢပှဲၤအဟံၣ်, လဲၤလီၤဝဲဒၣ်တုၤလၢဖးဂီၤဟံၣ်မဲာ်ညါန့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒုး ပျဲတုၤဝဲမၤဝဲဒၣ်ယဲထံဃီန့ၣ် အဝဲဟဲကြီဝဲဒၣ်န့ၣ်လီၤနီၤ. သနာ်က့ဖးဂီၤပျဲၢ်အဘီၣ်သ့ၣ်တဖၣ်အံၤ ဖီၣ်တံၢ်အီၤဒီးမၤဒၢၣ်အဃိန့ၣ် အဝဲလီၤဃံၤဝဲဒၣ်ဖဲန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ဖးဂီၤလၢ ဖးဂီၤဧၢ, ထံတခါအံၤကဲယထံနီၤ တမ့ၢ်နထံဘၣ်နီၤ. ဒီးဖးဂီၤန့ၣ်တဲအီၤလၢ စီၤလၢပှဲၤဧၢ, စီၤလၢပှဲၤ, နၤတဂၤနဖးတကျိၤပျုၤဘၣ်ညါ, ထံတခါအံၤန့ၣ် အကစၢ်တအိၣ်နီတဂၤဘၣ်. မ့မ့ၢ်တခီ ကလူၤဃုဝဲဒၣ်ပှၤသ့ၣ်တဖၣ်လၢ အိၣ်ဒီးအလီၢ်အလၤဒီး ကအိၣ်ဒီးပှၤသ့ၣ်တဖၣ်လၢအကဲဒိၣ်ကဲထီဒီးအိၣ်ဒီးတၢ်ထူးတၢ်တီၤန့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်ဝံၤနံၤဆဲးဝဲဒၣ်စီၤလၢပှဲၤန့ၣ်လီၤ. မ့မ့ၢ်လၢစီၤလၢပှဲၤဒီးအသကိးသးစၢဒုး မၤတသ့နီတမံၤဘၣ်အဃိန့ၣ်နီၤ, အဝဲဘၣ်ကွၢ်ဝဲဒၣ် ဖးဂီၤအပျဲၢ်အဘီၣ်သ့ၣ်တဖၣ်န့ၣ် ခူၣ်ဝဲဒၣ်ထံဘီန့ၣ်လီၤ. ပျဲတုၤအဝဲသ့ၣ်ခူၣ်ဝဲဒၣ်ထံဘီတဘိန့ၣ်ဝံၤ ပျၢ်လီၤဝဲဒၣ်ထံသ့ၣ်တဖၣ်န့ၣ်ဒီး ထံသ့ၣ်တဖၣ်န့ၣ် ယွၤလီၤဝဲဒၣ်ဒီး လဲၤလီၤဝဲဒၣ်လၢဖးဂီၤအဟံၣ်န့ၣ်လီၤ. ဒီးမ့မ့ၢ်လၢဖးဂီၤဒုး ကွၢ်လီၤဒၣ်လၢစီၤလၢပှဲၤအအိၣ်ဒီးတဲဝဲဒၣ်, စီၤလၢပှဲၤ, အခဲအံၤနသ့ၣ်ညါဒီးနထံလံမ့ၢ်ဧါ. ယတဲနၤ တၢ်လၢထံသ့ၣ်တဖၣ်အံၤ အမဲာ်သၣ်ချံဂ့ၤဂ့ၤမး, ခဲခဲအံၤ အဝဲဟးလူၤဃုဝဲဒၣ်ပှၤတဂၤလၢ ကြၢးန့ၢ်ဘၣ်အီၤန့ၣ်လီၤနီၤ. အဃိန့ၣ် ခဲအံၤအလဲၤလီၤဝဲဒၣ်လၢ ယဟံၣ်လံအဃိန့ၣ်, ယၤန့ၣ်ယကဲဝဲဒၣ် ပှၤတဂၤလၢကြၢးလၢကဒိးန့ၢ်ဘၣ်ဝဲဒၣ်ထံသ့ၣ်တဖၣ်အံၤန့ၣ်လီၤ. ဒီးတယံာ်ဘၣ်န့ၣ် နအိၣ်ခိးကွၢ်မး, ယဟံၣ်ဒီးယကရၢၢ်သ့ၣ်တဖၣ်န့ၣ်, ဒီးတၢ်ဖိတၢ်လံၤသ့ၣ်တဖၣ်န့ၣ်, ကဘၣ်ဟဲက့ၤထီၣ်လါဟ့လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤနီၤ. ဒီးအဝဲနံၤဆဲးတခီခီတဲတခီခီန့ၣ်လီၤ. သနာ်က့ဆၢကတီၢ်ဖဲဖးဂီၤအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ခူၣ်ဝဲဒၣ်ထံဘီဝံၤဒီးထံသ့ၣ်တဖၣ်န့ၣ် ယွၤလီၤဝဲဒၣ်လၢဟံၣ်အခါန့ၣ်, မ့မ့ၢ်ထံသ့ၣ်တဖၣ်လၢအဟဲထီၣ်ဝဲဒၣ်လၢ စီၤလၢပှဲၤဟံၣ်မဲာ်ညါဒီး ဟဲထီၣ်ဝဲဒၣ်ဆံးဆံးဖိန့ၣ်လီၤနီၤ. ဘၣ်ဆၣ်ဒီးထံသ့ၣ်တဖၣ်လၢအယွၤလီၤဝဲဒၣ်လၢဖးဂီၤအဟံၣ်န့ၣ် လီၤဂာ်ဝဲဒၣ်လၢအထီၣ်ဒုဒီးအထီၣ်သူန့ၣ်လီၤ. ဒီးတကးဒံးဘၣ် အကၠိသ့ၣ်တဖၣ်န့ၣ်နၢပ့မးနီၤ. ဒီးဖဲန့ၣ် ဖးဂီၤအပျဲၢ်အဘီၣ်သ့ၣ်တဖၣ်န့ၣ် တူၢ်ဝဲဒၣ်တပှဲၤလၢၤဘၣ်အဃိတဲဝဲဒၣ်ဖးဂီၤန့ၣ်လီၤ. သရၣ်ဖးဒိၣ်ဖးဂီၤဧၢ, ဒီးဘၣ်မနုၤဃိထံတခါအံၤအဒုထီၣ်ကွ့ၢ်ကွ့ၢ်လဲၣ်. နကွၢ်စၢ်မးဒံး, ခဲခဲအံၤအလွဲၢ်သ့ၣ်တဖၣ်အံၤသူဒီးတကးဒံးဘၣ်, အနၢအုၣ်နၢပ့ဒီးပတူၢ်တပှဲၤလၢၤဘၣ်နီၤ. မ့မ့ၢ်လၢဖးဂီၤန့ၣ် အဝဲလဲၤကွၢ်ဝဲဒၣ်ဒီး ခီဖျိလၢတၢ်နၢဘၣ်အီၤပ့တလၢအဃိန့ၣ် အနီၢ်ကစၢ်န့ၣ် ဘၣ်ကးပတ့ၤတံၢ်အီၤဝဲဒၣ်နါဒ့ခံစ့ၢ်ကီးန့ၣ်လီၤ. ဒီးမ့မ့ၢ်လၢဖးဂီၤအပျဲၢ်ခိၣ်ဆၢၣ်ဖးထိၣ်ဒ့ၣ်ဒီး အဝဲခူၣ်တၢ်တခီခီ အ့န့အ့ကၠိတၢ်တခီခီဒီး ခီဖျိလၢတူၢ်ဝဲဒၣ်တပှဲၤလၢၤဘၣ်အဃိန့ၣ် အဝဲတဲကၠိဝဲဒၣ်ဖးဂီၤန့ၣ်လီၤ. သရၣ်ဖးဒိၣ်ဖးဂီၤဧၢ, ထံတခါအံၤဒုထီၣ်ဒုထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. နကွၢ်စၢ်မးဒံး, အလွဲၢ်သ့ၣ်တဖၣ်အံၤထီၣ်သူဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးတကးဒံးဘၣ်, အကၠိသ့ၣ်တဖၣ်အံၤနၢပ့ဒိၣ်မးအဃိန့ၣ် ပတူၢ်တပှဲၤလၢၤဘၣ်နီၤ. မ့မ့ၢ်လၢဖးဂီၤန့ၣ် ဃးဝဲဒၣ်ပျဲၢ်သ့ၣ်တဖၣ်အံၤဒီးတဲဝဲဒၣ်, စဲးခူၣ်ဃီ စဲးခူၣ်ဃီ, တယံာ်ဘၣ်န့ၣ် ထံအသူသ့ၣ်တဖၣ်အံၤကလဲၤတလၢဒီး လၢအဟံၣ်သ့ၣ်တဖၣ်အံၤကလီၤကဒါဝဲဒၣ်လၢအလီၢ်န့ၣ်လီၤနီၤ. ဒီးအဝဲဆိကမိၣ်ဝဲဒၣ်လၢထံဟံၣ်လၢအဟဲထီၣ်ဝဲဒၣ်လၢ စီၤလၢပှဲၤဟံၣ်မဲာ်ညါန့ၣ် ကလီၤဝဲဒၣ်ဒီး ကမၤကဆှီဝဲဒၣ်ထံလၢအလွဲၢ်သူဒီးနၢအုၣ်သ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်ဒီးတမ့ၢ်ယါန့ၣ်ဘၣ်နီၤ. လီၤဂာ်ဝဲဒၣ်လၢထံသူသ့ၣ်တဖၣ်အံၤန့ၣ် အလွဲၢ်သ့ၣ်တဖၣ်န့ၣ် ကသူထီၣ်သူထီၣ်ဝဲဒၣ်ကွ့ၢ်ကွ့ၢ်ဒီးကပ့ၤနးထီၣ်ဝဲဒၣ်န့ၣ်လီၤနီၤ. ဒီးဖဲထံပ့ၤနးသ့ၣ်တဖၣ်အံၤလဲၤလီၤဝဲဒၣ်တုၤလၢဖးဂီၤဟံၣ်ကပိာ်ကပၤဒီး အထံဘီကျိၤပူၤသ့ၣ်တဖၣ်န့ၣ်အခါန့ၣ် ညၣ်လၢအအိၣ်ဝဲဒၣ်လၢထံဘီကျိၤသ့ၣ်တဖၣ်န့ၣ် သံဝဲဒၣ်လၢာ်ကၠီန့ၣ်လီၤနီၤ. ဒီးခီဖျိလၢထံပ့ၤနးသ့ၣ်တဖၣ်အံၤလဲၤပ့ၤတ့ၤတံၢ်အီၤဝဲဒၣ် ထံဘီကျိၤအဃိန့ၣ် ထံသ့ၣ်တဖၣ်န့ၣ် တလဲၤနီတကၠိၢ်လၢၤဘၣ်. မ့မ့ၢ်တခီဟးက့ၤထီၣ်ဝဲဒၣ်လၢခိၣ်ခံဒီး အိၣ်ဝဲဒၣ်လၢ ဖးဂီၤထံဘီကျိၤသ့ၣ်တဖၣ်န့ၣ် ပှဲၤပှဲၤဒီးအကၠိသ့ၣ်တဖၣ်န့ၣ် နၢဝဲဒၣ်ပ့ဒိၣ်မးအဃိန့ၣ် အပျဲၢ်အဘီၣ်လၢအိၣ်ဝဲဒၣ်လၢဟံၣ်ပူၤသ့ၣ်တဖၣ်န့ၣ် တူၢ်တပှဲၤဘၣ်ဒီးဘၣ်စံၣ်ထီၣ်ဝဲဒၣ်လၢတၢ်ချၢန့ၣ်လီၤနီၤ. ဒီးဖးဂီၤအပျဲၢ်တနီၤနီၤ ခီဖျိလၢတၢ်နၢအုၣ်နၢဖ့သ့ၣ်တဖၣ်အံၤအဃိ အဝဲသ့ၣ်ဆိးက့ဆါဘီထီၣ်ဒီးဘၣ်လဲၤထီၣ်ဝဲဒၣ်တၢ်ဆါဟံၣ်န့ၣ်လီၤနီၤ. တလီၤဂာ်ဝဲဒၣ်ဒ်သိးစီၤလၢပှဲၤအဟံၣ်ဘၣ်. မ့မ့ၢ်လၢစီၤလၢပှဲၤအဟံၣ်ဒုး ထံသ့ၣ်တဖၣ်န့ၣ်ဟဲထီၣ်ဝဲဒၣ်ဆံးဆံးန့ၣ်လီၤ. ဒီးတကးဒံးဘၣ် ဘုသ့ၣ်တဖၣ်န့ၣ်စ့ၢ်ကီး ဟဲထီၣ်ဝဲဒၣ်ဂ့ၤမး. ဒီးဖဲန့ၣ်အဝဲသ့ၣ်သၢဂၤကွၢ်ကၠိဝဲဒၣ်လၢဖးဂီၤအဟံၣ်ဒီး စီၤသးစၢန့ၣ်တဲဝဲဒၣ်စီၤလၢပှဲၤန့ၣ်လီၤ. လၢပှဲၤ လၢပှဲၤ, နကွၢ်အီၤစၢ်မးလၢစီၤဖးဂီၤအဟံၣ်န့ၣ် လီၤဂာ်လၢထံသ့ၣ်တဖၣ်န့ၣ် ဒိၣ်ထီၣ်ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်အီၤလံ. တၢ်မၤတခိၣ်အံၤဖးလီၤကမၢကမၣ်ညါ, နကွၢ်စၢ်မးဒံး, လၢပအိၣ်တပၤအံၤ ထံသ့ၣ်တဖၣ်အံၤဟဲထီၣ်ဝဲဒၣ်ဆံးတံၢ်သးန့ၣ်လီၤ. သနာ်က့ပျဲတုၤအဝဲလဲၤလီၤဝဲဒၣ်တုၤလၢ ဖးဂီၤဟံၣ်အခါန့ၣ် ဘၣ်မနုၤဃိအလွဲၢ်န့ၣ်ထီၣ်သူဒီးအပ့ၤနးတဘၢဘၢအံၤလဲၣ်နီၤ. ဒီးမ့မ့ၢ်လၢစီၤလၢပှဲၤအမိၢ်ဒုး တနၢ်ပၢၢ်ဘၣ်ဒီးတဲဝဲဒၣ်စီၤလၢပှဲၤန့ၣ်လီၤ. ဒီးမ့ၢ်ဒီးဖိခွါတဂၤ နကွၢ်အီၤစၢ်မးဒံး, ဖးလီၤကမၢကမၣ်ညါနီၤ. ဒီးဖဲန့ၣ်စီၤလၢပှဲၤန့ၣ်တဲဝဲသ့ၣ်ခံဂၤန့ၣ်လီၤ. အိ လၢညါခါ ဖါတံၢ်တဂၤလၢဟဲဟ့ၣ်လီၤယၤဘုချံန့ၣ် အဝဲတဲဝဲဒၣ်လၢ တၢ်တမံၤလၢ်လၢ်လၢမ့ၢ်ဟဲကဲထီၣ်အသးန့ၣ်နီၤ, တၢ်အဂ့ၤန့ၣ် ကကဲထီၣ်သးဒီးပှၤသ့ၣ်တဖၣ်လၢ ခုဖံးခုမၤဒီးအိၣ်တီအိၣ်လိၤန့ၣ်လီၤနီၤ. သနာ်က့မ့မ့ၢ်ပှၤသ့ၣ်တဖၣ်လၢ ဟးလံၣ်အီၣ်လီတၢ်ဒီး သူၣ်လီသးလီဝဲဒၣ်ပှၤဂုၤပှၤဂၤအတၢ်န့ၣ် တၢ်အၢတၢ်သီသ့ၣ်တဖၣ်န့ၣ် ကကဲထီၣ်သးဒီးအဝဲသ့ၣ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ထံသ့ၣ်တဖၣ်န့ၣ်ယွၤလီၤဝဲဒၣ်ကွ့ၢ်ကွ့ၢ်ဒီး ဖဲအဝဲလဲၤလီၤဝဲဒၣ်လၢဖးဂီၤဟံၣ်အခါန့ၣ် အလွဲၢ်န့ၣ်ကဆီတလဲသးလၢအသူဒီး နၢအုၣ်နၢဖ့န့ၣ်လီၤနီၤ. တဘျီညါအံၤ ဖးဂီၤဟံၣ်ကပိာ်ကပၤန့ၣ် သ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ် နာ်ဝဲဒၣ်ဒိၣ်န့ၢ်ဒံးလၢညါဧါန့ၣ်လီၤနီၤ. အလၢ်အီၤဒီးတထီၣ်ယံၤဘၣ် သံဝဲဒၣ်လၢာ်ကၠီန့ၣ်လီၤနီၤ. ဒီးမ့မ့ၢ်လၢဟံၣ်ပူၤဒုး တၢ်ကၠိသ့ၣ်တဖၣ်အံၤနၢဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးအပျဲၢ်အဘီၣ်တနီၤနီၤအိၣ်ဒီးတကဲလၢၤဘၣ်အဃိန့ၣ် ဘၣ်လဲၤအိၣ်ဝဲဒၣ်တၢ်လီၢ်လၢအဂၤန့ၣ်လီၤ. ဒီးမ့မ့ၢ်လၢဖးဂီၤဒုး ဆၢကတီၢ်ဖဲအဝဲကွၢ်လီၤဒၣ်လၢဟံၣ်ဖီလာ်ဒီးဟံၣ်ကပိာ်ကပၤအခါန့ၣ် အနီၢ်ကစၢ်န့ၣ်ပှံၢ်ထီၣ်ဒိၣ်မးအဃိန့ၣ် တဲထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. ဘၣ်မနုၤဃိလဲၣ်, ဒီးဘၣ်မနုၤဃိဘၣ်ကဲထီၣ်သးဒ်အံၤလဲၣ်. ထံတခါဃီလီၤ. ဟဲလီၤတုၤလၢဟံၣ်ဒီးဘၣ်မနုၤဃိအလွဲၢ်န့ၣ် ဘၣ်ထီၣ်သူဒီးဘၣ်နၢအုၣ်နၢဖ့တဘၢဘၢအံၤလဲၣ်နီၤ. အနီၢ်ကစၢ်န့ၣ် အ့န့အ့ကၠိဒၣ်ဒီး ဃးဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်လီၤနီၤ. ဒီးမ့မ့ၢ်လၢအဖံန့ၣ် ပျဲတုၤအဝဲနၢ်ဟူဝဲဒၣ်ဖးဂီၤအ့န့အ့ကၠိဒၣ်ဒီးဃးဝဲဒၣ်ပျဲၢ်ထံဃီန့ၣ် ဟဲဝဲဒၣ်လၢဖးဂီၤအိၣ်ဒီးတဲဝဲဒၣ်ဖးဂီၤန့ၣ်လီၤ. တၢ်လံၤခွါဧၢ, ပှဲၤအံၤဘၣ်လံ တလိၣ်အ့န့အ့ကၠိတၢ်လၢာ်တဂ့ၤ. ဒီးမ့မ့ၢ်လၢဖးဂီၤန့ၣ် အဝဲပှ့ၤဒီးအဃိန့ၣ်နီၤ အ့ၣ်တဃံးထီၣ်ဝဲဒၣ်မဲာ်ဒီးတဲဝဲဒၣ်အဖံန့ၣ်လီၤ. ဒီးဖံ ယတဲတၢ်အံၤတဘၣ်အီၤ, နကွၢ်စၢ်မးဒံး, ထံသ့ၣ်တဖၣ်လၢအအိၣ်ဟဲလီၤဝဲဒၣ်လၢဟံၣ်န့ၣ် ဖျါဆှံဂ့ၤမး, သနာ်က့ပျဲတုၤဟဲလီၤတုၤဝဲဒၣ်လၢပကရၢၢ်ပူၤအခါန့ၣ်, ထံသ့ၣ်တဖၣ်အံၤအလီၢ်အံၤန့ၣ် ဆီတလဲသးလၢအသူဒီး နၢအုၣ်နၢဖ့ နကွၢ်စၢ်မးဒံး. ဒီးတယံာ်ဘၣ်န့ၣ် ထံနၢအုၣ်နၢဖ့သ့ၣ်တဖၣ်အံၤ ကမၤဟးဂီၤဝဲဒၣ်ပတၢ်လီၢ်တၢ်ကျဲဒီးပဟံၣ်န့ၣ်လီၤ. ဒီးဖဲန့ၣ်အဖံန့ၣ်တဲအီၤလၢ တၢ်လံၤခွါဧၢ ကနၣ်မ့ၢ်ထံနီၤ, ထံလၢအနၢအုၣ်နၢဖ့ဒီးအတဂ့ၤတဝါဘၣ်သ့ၣ်တဖၣ်အံၤန့ၣ် တအိၣ်ဟဲကျဲဝဲဒၣ်နီတကၠိၢ်ဘၣ်. မ့မ့ၢ်တခီအိၣ်ဟဲဝဲဒၣ်လၢနသးကံၢ်ပူၤန့ၣ်လီၤ. ဒီးနလဲၤအီၣ်ဟုၣ်ဝဲဒၣ်အဘုသၢထူၣ်န့ၣ်ဒီး နဟဲက့ၤပာ်ဝဲဒၣ်လၢနကရၢၢ်ပူၤဒီး ခဲခဲအံၤအထီၣ်ဃ့လၢာ်လံ. လၢညါခါ အိၣ်ဒီးအဝဲသ့ၣ်အခါန့ၣ် ဖျါဝဲဒၣ်ဂ့ၤမးန့ၣ်လီၤ. ဒီးထံစ့ၢ်ကီးဒ်န့ၣ်လီၤနီၤ. အိၣ်ဝဲဒၣ်လၢအဝဲသ့ၣ်အကရၢၢ်ပူၤဒီးဖျါဝဲဒၣ်ဆှံဂ့ၤမး, ဒီးပျဲတုၤဟဲဝဲနုာ်လီၤဝဲဒၣ်လၢနကရၢၢ်ပူၤဒီး လီၤဂာ်ဝဲဒၣ်ဒ်သိးအကဲဝဲဒၣ် ဘုသ့ၣ်တဖၣ်အံၤအသိးဒီး အလွဲၢ်သ့ၣ်တဖၣ်န့ၣ်ဆီတလဲအသးဒီး အိၣ်ဝဲဒၣ်ဒီးအကၠိသ့ၣ်တဖၣ်လၢအနၢအုၣ်နၢဖ့န့ၣ်လီၤနီၤ. ဒီးတၢ်လၢနလဲၤသူၣ်လီသးကွံဝဲဒၣ်ပှၤဂုၤပှၤဂၤအတၢ်ဒီး နအဲၣ်ဒိးန့ၢ်ဝဲဒၣ်ပှၤဂုၤပှၤဂၤအတၢ်ဒီး နလဲၤဟံးန့ၢ်ဆူၣ်န့ၣ် ကဲဝဲဒၣ်တၢ်ဒဲးဘးန့ၣ် နသ့ၣ်ညါယၤနီၤ အဖံန့ၣ်တဲအီၤန့ၣ်လီၤ. ဝံၤဘျီန့ၣ် အဖံန့ၣ်လဲၤအီၤဝဲဒၣ်လၢအကပၤဒီးတဲအီၤလၢအကလုၢ်ကဖီယီၤဖိန့ၣ်လီၤ. တၢ်လံၤခွါဧၢ, ကနၣ်နဖံမ့ၢ်ထံနီၤ, နဟံးထီၣ်အံၤဝဲဒၣ်ဘုထူသ့ၣ်တဖၣ်လၢနလဲၤအီၣ်ဟုၣ်ဝဲဒၣ်ဒီး နက့ၤဟ့ၣ်လီၤအံၤဆီလၢပှဲၤန့ၣ်, ဝံၤဘျီန့ၣ်ဃ့ပျၢ်နတၢ်ကမၣ်, ဒီးနမ့ၢ်တမၤကဲအံၤဘၣ်န့ၣ် နသ့ၣ်ညါယၤ, တၢ်အၢတၢ်သီဒီးတၢ်ကီတၢ်ခဲလၢအဟဲကဲထီၣ်သးဒီးနၤခဲအံၤန့ၣ်, တမ့ၢ်ထဲအကကဲဝဲဒၣ် ထံလၢအဒုဒီးတၢ်နၢအုၣ်နၢဖ့သ့ၣ်တဖၣ်အံၤဘၣ်. မ့မ့ၢ်တခီ ကနးဝဲဒၣ်ဒိၣ်န့ၢ်ဒံးတၢ်သ့ၣ်တဖၣ်အံၤန့ၣ်လီၤနီၤ. ဒီးလၢခံကတၢၢ် တမ့ၢ်ထဲအကမၤဟးဂီၤဝဲဒၣ်နတၢ်ထူးတၢ်တီၤဒီးနဟံၣ်နဃီန့ၣ်ဘၣ်. မ့မ့ၢ်တခီ ကမၤဟးဂီၤဝဲဒၣ်နသးသမူသ့ၣ်တဖၣ်အံၤစ့ၢ်ကီးန့ၣ်လီၤနီၤ. ဒီးနကလဲၤအိၣ်ဝဲဒၣ်တၢ်လီၢ်တပူၤဂ့ၤတပူၤဂ့ၤ, တမ့ၢ်လၢနဟးဆှဲးအီၤတန့ၢ်ဘၣ်န့ၣ်လီၤနီၤ. အဃိန့ၣ် နလဲၤချ့လီၤဝဲဒၣ်နခီၣ်ဒ့လၢအမဲာ်ညါဒီးလဲၤဃ့ကညးအဝဲသ့ၣ်, ဒ်သိးအဝဲသ့ၣ်ကပျၢ်ကွံာ်ဝဲဒၣ်နတၢ်ကမၣ်ဒီး တၢ်သ့ၣ်တဖၣ်အံၤအသုတကဲထီၣ်အသးဒီးနၤတဂ့ၤန့ၣ်လီၤ. ဒီးတလိၣ်ဆိကမိၣ်ဝဲဒၣ်လၢနၤန့ၣ်နအိၣ်ဒီးနလီၢ်နလၤဒီး နပတီၢ်ထီန့ၢ်အဝဲသ့ၣ်ဒီး အဝဲသ့ၣ်အပတီၢ်ဖုၣ်န့ၢ်နၤကန့ၣ်ဘၣ်နီၤ. မ့မ့ၢ်တခီလဲၤဃ့ကညးအီၤသပှၢ်ပှၢ်န့ၣ်လီၤ. ဒီးခီဖျိလၢအဖံန့ၣ်ဟ့ၣ်ပလီၢ်အီၤဒီးတဲအီၤကဲအံၤအဃိန့ၣ်, ကြၢးလၢအနီၢ်ကစၢ်န့ၣ်ကဘၣ်သ့ၣ်ညါလိာ်သးဒီးပီၢ်ယၢ်လီၤက့ၤသးန့ၣ်လီၤနီၤ. ဘၣ်ဆၣ်ဒီးတမ့ၢ်ယၤန့ၣ်ဘၣ်. လီၤဂာ်ဝဲဒၣ်လၢဖးဂီၤန့ၣ် ပှံၢ်ထီၣ်တၢ်ဒီး ကသူၣ်ဟ့သးဟ့ဝဲဒၣ် ဆီလၢပှဲၤဒီး အဟံၣ်ဖိဃီဖိနးဝဲဒၣ်ဒိၣ်န့ၢ်ဒံးအလီၢ်န့ၣ်လီၤနီၤ. အဃိန့ၣ်ဖဲတၢ်တနၤန့ၣ် ဖးဂီၤန့ၣ်အဝဲကိးထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ဒီး ဒွဲၣ်ထီၣ်ဝဲဒၣ်မ့ၣ်အူဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ ကၠီၤထီၣ်ဝဲဒၣ်သိသ့ၣ်တဖၣ်အံၤဒီးပိာ်ထီၣ်ယခံ, ဒီးအဝဲသ့ၣ်ကလဲၤဒွဲၣ်အူအီၣ်ဝဲဒၣ် ဆီလၢပှဲၤအစံာ်ပျီန့ၣ်လီၤနီၤ. ဒီးမ့မ့ၢ်လၢဆီလၢပှဲၤဒီး အဝဲအိၣ်ဝဲဒၣ်လၢဟံၣ်မဲာ်ညါဒီးထံၣ်ဝဲဒၣ်လၢမ့ၣ်အူသ့ၣ်တဖၣ်န့ၣ်ဒီဒူၣ်ဒီထၢအဃိန့ၣ် အဝဲသ့ၣ်ညါဝဲဒၣ်လံ. ပှၤသ့ၣ်တဖၣ်အံၤဒီးကဘၣ်မ့ၢ်ဝဲဒၣ်မတၤတဂၤသ့ၣ်တဖၣ်လဲၣ်. ဒီးအဝဲကိးကၠိအီၤဝဲဒၣ် အသကိးသးစၢၢ်ဒီးအမိၢ်ဒီးတဲဝဲဒၣ် ဟဲထီၣ်လၢဟံၣ်မဲာ်ညါဒ် နသုဟဲကွၢ်နၤမးဒ်, ပှၤသ့ၣ်တဖၣ်န့ၣ်ကဲဝဲဒၣ်ဆီလၢပှဲၤဒီးအပျဲၢ်မ့ၢ်ဧါ. ဒီးဖဲန့ၣ်အဝဲသ့ၣ်ကွၢ်ကၠိဝဲဒၣ်ဒီး တကၠိဖိပှၤသ့ၣ်တဖၣ်အံၤဟဲဝဲဒၣ်တုၤလၢအစံာ်ပျီပူၤဒီး ပာ်လီၤဝဲဒၣ်လီၢ်ဘိသ့ၣ်တဖၣ်န့ၣ်ဒီး ဘိလီၤဝဲဒၣ်သိဒီး ဒွဲၣ်အူအီၣ်တၢ်န့ၣ်လီၤနီၤ. ဒီးဖဲန့ၣ် ဆီလၢပှဲၤန့ၣ်လဲၤဝဲဒၣ်လၢဖးဂီၤအိၣ်ဒီးတဲဝဲဒၣ် ဖးဂီၤ, ဒီးနမၤကဲအံၤဘၣ်လဲၣ်, ဘၣ်မနုၤဃိနဘၣ်မၤကဲအံၤလဲၣ်. ဖးဂီၤန့ၣ်တဲအီၤလၢ ခီဖျိလၢနဘုသ့ၣ်တဖၣ်အံၤဒီးနၤအဃိန့ၣ် ယဟံၣ်န့ၣ် ဘၣ်နၢအုၣ်နၢဖ့ ထံသ့ၣ်တဖၣ်န့ၣ် အလွဲၢ်ထီၣ်သူန့ၣ်လီၤ. ခိးကွၢ်စၢ်မးဒ် နဘုသ့ၣ်တဖၣ်အံၤမ့ၢ်အကသံကလၢာ်ယၤ. ဒီးဖဲန့ၣ် အဝဲဒွဲၣ်အူထီၣ်ဝဲဒၣ်လီၢ်ဘိသ့ၣ်တဖၣ်န့ၣ်ဒီး ဘိလီၤဝဲဒၣ်သိဒီး စးထီၣ်ဒွဲၣ်အူအီၣ်ဝဲဒၣ် ဆီလၢပှဲၤအစံာ်ပျီန့ၣ်လီၤနီၤ. ဒီးမ့မ့ၢ်လၢဆီလၢပှဲၤဒ်ဆိကမိၣ်ဝဲဒၣ်လၢကလဲၤမၤပံာ်ဝဲဒၣ်န့ၣ်လီၤ. သနာ်က့ခီဖျိလၢဖးဂီၤပျဲၢ်ဘီၣ်သ့ၣ်တဖၣ်န့ၣ် ဖီၣ်တံၢ်အီၤအဃိန့ၣ် လၢခံကတၢၢ်စံာ်ပျီတဘ့ၣ်အူအီၣ်ထီၣ်ဝဲဒၣ်ဒီး မ့ၣ်အူသ့ၣ်တဖၣ်န့ၣ် အလၢ်ဒ်လီၤပျံၤလီၤဖုးန့ၣ်လီၤနီၤ. ဘၣ်ဆၣ်ဒီးဖဲအံၤ တၢ်လီၤလိၣ်လီၤလးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်တမံၤနၤဧၢ. ဆၢကတီၢ်ဖဲမ့ၣ်အူအီၣ်ဝဲဒၣ်စံာ်ပျီအခါန့ၣ်နီၤ, ထံတခါလၢဆီလၢပှဲၤခူၣ်လီၤဝဲဒၣ်လၢအဟံၣ်မဲာ်ညါန့ၣ် ဖျိးထီၣ်ဝဲဒၣ်ဖၢခိၣ်ဒီးလီၤပျံၤလီၤဖုးဒိၣ်မးန့ၣ်လီၤနီၤ. ပျဲတုၤဖးဂီၤဒီးပျဲၢ်ဘီၣ်သ့ၣ်တဖၣ်န့ၣ် ထံၣ်ဝဲဒၣ်ထံဃီန့ၣ် ပျံၤတၢ်ဖုးတၢ်ဒီးဘၣ်ဂုာ်ညီမးအခံလီၤ. ဝံၤဘျီန့ၣ်ထံတခါအံၤတလဲၤဝဲဒၣ်နီတကၠိၢ်ဘၣ်. ဖျိးထီၣ်ဝဲဒၣ်လၢတၢ်ဖၢခိၣ်ဒီးကဲထီၣ်ဝဲဒၣ်လၢတၢ်အၢၣ်ဖးဒိၣ်တလိၣ်တလိၣ်ဒီး ဖဲန့ၣ်တကၠိၢ်ဖိမူခိၣ်စူၤထံသ့ၣ်တဖၣ်န့ၣ် ဟဲစူၤလီၤဝဲဒၣ်ဒီး မ့ၣ်အူလၢအအီၣ်တၢ်လၢစံာ်ပျီပူၤသ့ၣ်တဖၣ်န့ၣ် လီၤပံာ်ကွံာ်ဝဲဒၣ်လၢကၠီန့ၣ်လီၤနီၤ. ဒီးမ့မ့ၢ်လၢဖးဂီၤဒီး သူၣ်တမံသးတမံနီတစဲးဘၣ်ဒီး အဝဲအ့ၣ်တဃံးထီၣ်ဝဲဒၣ်မဲာ်ဒီးတဲဝဲဒၣ်, ကဲထီၣ်သးသ့ယါလဲၣ်, တၢ်မၤတခိၣ်အံၤကဲထီၣ်သးသ့ယါလဲၣ်နီၤ. ဖဲန့ၣ်အခါ အဖံန့ၣ်ဟဲအီၤလၢအအိၣ်ဒီးတဲဝဲဒၣ်ဖးဂီၤန့ၣ်လီၤ. တၢ်လံၤခွါဧၢ, နတသ့ၣ်ညါဒံးဧါ. အဝဲသ့ၣ်န့ၣ် အိၣ်ဝဲဒၣ်ဒီးထံကစၢ်ကီၢ်ကစၢ်သ့ၣ်တဖၣ်လၢပၢဆှၢဝဲသ့ၣ်ဒီးကွၢ်ထွဲဝဲသ့ၣ်န့ၣ်လီၤ. နကမၤဒ်လဲၣ်ဂ့ၤဒ်လဲၣ်ဂ့ၤလၢခံကတၢၢ်ကဟဲက့ၤဘၣ်ကဒါအံၤနၤန့ၣ်လီၤနီၤ. အဃိန့ၣ်ပှဲၤအံၤဘၣ်လံ, တလိၣ်မၤလၢရ့တၢ်လံၤခွါဧၢ. တစိၢ်ဖိ, ဖးဂီၤန့ၣ်တူၢ်ဘၣ်ဝဲဒၣ်လၢအလိၤကိၢ်အူနၤဧၢနီၤ. ဘၣ်မနုၤဃိလဲၣ်န့ၣ်, ထံသ့ၣ်တဖၣ်လၢဘၣ်ဝဲဒၣ်အမိၢ်ပှၢ်န့ၣ်, အလွဲၢ်န့ၣ်ထီၣ်သူၣ်ဒီးနၢအုၣ်နၢဖ့ဒီတကးဒံးဘၣ်, အီၣ်ကွံာ်ဝဲဒၣ်အဝဲသ့ၣ်အဆ့ကၤသ့ၣ်တဖၣ်န့ၣ်ဖျိလၢာ်ကၠီန့ၣ်လီၤနီၤ. ဒီးမ့မ့ၢ်လၢဖးထိဒ့ၣ်ဒီးစီလံၤဒုး, ပျဲတုၤထံဝဲဒၣ်လၢ အဆ့ကူဆ့ကၤသ့ၣ်တဖၣ်န့ၣ်ညၣ်ဒီးအလိၤကိၢ်အူထံဃီန့ၣ်, လဲၤစံၣ်အီၤဝဲဒၣ်လၢထံကျိဖိတခါန့ၣ်အကိာ်ပူၤဒ်သိးကသ့ဃၢၤဝဲဒၣ်အလိၤန့ၣ်လီၤ. ဘၣ်ဆၣ်ဒီးဖဲအဝဲသ့ၣ်လဲၤသ့ဃၢၤအလိၤအခါန့ၣ်, ထံကျိဖိတဘိန့ၣ်စ့ၢ်ကီး, ထံသ့ၣ်တဖၣ်န့ၣ်ကဲထီၣ်ဝဲဒၣ်လၢအလွဲၢ်သူဒီးနၢအုၣ်နၢဖ့န့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်သၢဂၤန့ၣ်တူၢ်ဝဲဒၣ်တပှဲၤလၢၤဘၣ်အဃိန့ၣ် ဘၣ်က့ၤစံၣ်ဝဲဒၣ်လၢဟံၣ်န့ၣ်လီၤနီၤ. ဒီးမ့မ့ၢ်လၢစီၤလၢပှဲၤဒီးအမိၢ်မုၢ်ဂၤသးဂ့ၤဒီးအသကိးသးစၢဒုး, ကွၢ်ထွဲဝဲဒၣ်ပှၤသ့ၣ်တဖၣ်န့ၣ်အခံဒီးတနၢ်ပၢၢ်ဝဲဒၣ်ဘၣ် တၢ်သ့ၣ်တဖၣ်အံၤမ့ၢ်အကဲထီၣ်သးသ့ဒ်လဲၣ်နီၤ. ပူၤကွံာ်ဝဲဒၣ်ဖးယံာ်ဒီး, စီၤလၢပှဲၤဒီးအမိၢ်မုၢ်ဂၤသးဂ့ၤအစံာ်ပျီန့ၣ်, တလီၤဃာ်ဝဲဒၣ်ဒ်သိးပှၤဂုၤပှၤဂၤသ့ၣ်တဖၣ်န့ၣ်အစံာ်ပျီဘၣ်နီၤ. မ့မ့ၢ်တခီဘုသ့ၣ်တဖၣ်န့ၣ်, ထီၣ်ဝဲဒၣ်ဖျါဂ့ၤမး, ပျဲတုၤတၢ်ဆၢကတီၢ်ဘၣ်ဝဲဒၣ်လၢပှၤကိးဘုအခါန့ၣ်, ပှၤသဝီဖိအိၣ်ဝဲဒၣ်အါဒံအါဂၤဟဲကိးစၢၤဝဲဒၣ်အဝဲသ့ၣ်အဘုန့ၣ်လီၤ. ဒီးဖဲန့ၣ်, မုၣ်ကနီၤဖိတဂၤ, တဲဝဲဒၣ်စီၤလၢပှဲၤန့ၣ်လီၤ. စီၤလၢပှဲၤဧၢ, နၤတဂၤအံၤနဖးဘၣ်ဆိၣ်ဂ့ၤညါ, နကွၢ်စၢ်မးနဘုသ့ၣ်တဖၣ်အံၤ, အသၣ်ဂ့ၤဒိၣ်မးန့ၣ်လီၤ. ဒီးစီၤလၢပှဲၤန့ၣ်နံၤမှံထီၣ်ဝဲဒၣ်ဒီး, တဲဝဲဒၣ်တၢ်ဘျုးလီၤနီၤ. ဒီးခီဖျိလၢယဘုသ့ၣ်တဖၣ်အံၤအသၣ်ဂ့ၤယဲအံၤဒုး, ယဆိကမိၣ်ဒုးတနံၣ်ညါအံၤဒုးပအီၣ်တလၢာ်ဘၣ်. ဒီးဘၣ်သ့ၣ်သ့ၣ်ဘုလၢအပိာ်သ့ၣ်တဖၣ်န့ၣ်ဒုး, ယကလဲၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိလၢအအီၣ်တအိၣ်ဘၣ်သ့ၣ်တဖၣ်န့ၣ်လီၤနီၤ. ဒီးဆၢကတီၢ်ဖဲစီၤလၢပှဲၤဒီးပှၤသဝီဖိသ့ၣ်တဖၣ်န့ၣ်ကိးဘုကိးဟုအခါန့ၣ်, အိၣ်ပှၤအိၣ်ဝဲဒၣ်တဂၤဟဲနီၣ်ဝဲဒၣ်ဒီးလ့ၣ်ကသ့ၣ်တခိၣ်န့ၣ်လီၤ. ဒီးပှၤတဂၤအံၤကဲဝဲဒၣ် စီၤဖးဂီၤန့ၣ်လီၤနီၤ. ဒီးဖဲအံၤဖးဂီၤန့ၣ် ဟဲတီၢ်ဝဲဒၣ်ဒီးဘုသၢခိၣ်ဒီး, အဝဲဟဲက့ၤဟ့ၣ်လီၤဝဲဒၣ်ဘုသၢခိၣ်အံၤဒီး စီၤလၢပှဲၤန့ၣ်လီၤ. ဒီးဘုသၢခိၣ်အံၤဒုး တလီၤဂာ်ဝဲဒၣ်ဒ်သိးဘုလၢအဂုၤအဂၤဘၣ်နီၤ, မ့မ့ၢ်တခီအိၣ်ဝဲဒၣ်ဃ့ထးဒ့န့ၣ်လီၤ. ဝံၤဘျီန့ၣ်, စီၤဖးဂီၤန့ၣ်ချံးလီၤဝဲဒၣ်အခီၣ်ဒ့လၢ စီၤလၢပှဲၤမဲာ်ညါဒီးတဲဝဲဒၣ်န့ၣ်လီၤ. စီၤလၢပှဲၤဧၢ, အခဲအံၤယဟဲက့ၤဟ့ၣ်လီၤက့ၤနၤ နဘုသၢခိၣ်အံၤန့ၣ်လီၤ. ဒီးယဆၢမုၢ်လၢ်လၢနကပျၢ်န့ၢ်ယတၢ်ကမၣ်သ့ၣ်တဖၣ်န့ၣ်လီၤနီၤ. ခီဖျိလၢယအီၣ်ဟုၣ်ဝဲဒၣ်နဘုသၢခိၣ်အံၤအဃိန့ၣ်, ယတၢ်အိၣ်မူပူၤန့ၣ် ယတအိၣ်ဘၣ်မုာ်မုာ်ခုၣ်ခုၣ်နီတထံၣ်ဘၣ်န့ၣ်လီၤ. တၢ်အၢတၢ်သီတၢ်ကီတၢ်ခဲသ့ၣ်တဖၣ်န့ၣ် ဟဲဘၣ်ယၤဒိၣ်ဒိၣ်မုၢ်မုၢ်ဒီး, မတဂၤမးတအဲၣ်ဒိးကးဘိးယၤဘၣ်န့ၣ်လီၤ. ဒီးယဆၢမုၢ်လၢ်လၢနကပျၢ်ဘၣ်န့ၣ် ယတၢ်ကမူၤကမၣ်သ့ၣ်တဖၣ်အံၤန့ၣ်လီၤနီၤ. အဝဲဃ့ကညးဝဲဒၣ်စီၤလၢပှဲၤသပှၢ်ပှၢ်န့ၣ်လီၤ. ဒီးမ့မ့ၢ်လၢစီၤလၢပှဲၤဒုး, ကွၢ်လီၤဝဲဒၣ်ဖးဂီၤဒီး, ဝံၢ်ဆၢထၢၣ်အီၤန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖးဂီၤလၢ, ဖးဂီၤဧၢ, တလိၣ်သူၣ်ကိၢ်သးဂီၤဒီး တလိၣ်ကိၢ်လိၣ်ဂီၤတၢ်နီတမံၤတဂ့ၤ. ယၤန့ၣ် ယတသးထီၣ်နၤဒီးသးဟ့နၤဘၣ်. ယထံၣ်လၢအခဲအံၤ, နသ့ၣ်ညါလီၤနသးဒီးနပီၢ်ယၢ်လီၤက့ၤနသးလံအဃိန့ၣ်, ယသးမံလံ ဒီးယပျၢ်န့ၢ်နတၢ်ကမၣ်န့ၣ်လီၤနီၤ. ဝံၤဘျီန့ၣ်, အဝဲဟံးထီၣ်ဝဲဒၣ် အဘုထူၣ်သၢထူၣ်န့ၣ်လီၤ. ဒီးဖဲအဝဲဖီၣ်ထီၣ်ဝဲဒၣ်အခါန့ၣ်, လီၤဂာ်ဝဲဒၣ်လၢအဘုထူၣ်သ့ၣ်တဖၣ်အံၤ အသးသမူဟးက့ၤထီၣ်ဝဲဒၣ်လၢသီတဘျီကဒီးန့ၣ်လီၤနီၤ. ဒီးဖဲန့ၣ်ဘုအထူၣ်န့ၣ် ထီၣ်လါဝဲဒၣ်ဒီး, အလၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢအသီဒီးအသၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်တဘျီဃီန့ၣ်လီၤနီၤ. ပျဲတုၤပှၤသဝီဖိဒီးပှၤလၢအဂုၤအဂၤသ့ၣ်တဖၣ်န့ၣ် ထံၣ်ဝဲဒၣ်ထံဃီန့ၣ်, ဟဲကွၢ်ဖှိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ်, စီၤလၢပှဲၤန့ၣ်တဲဝဲဒၣ်ဖးဂီၤန့ၣ်လီၤ. ဖးဂီၤဧၢ, အအံၤဘုချံသ့ၣ်တဖၣ်အံၤန့ၣ် ယဟ့ၣ်လီၤနၤန့ၣ်လီၤ. ဒီးယဆၢမုၢ်လၢ်လၢ နကက့ၤသူၣ်လီၤလၢ နစံာ်ပူၤလၢတၢ်သူၣ်အိၣ်သးအိၣ်အပူၤန့ၣ်လီၤနီၤ. ဒီးကဟဲမဲထီၣ်ဝဲဒၣ်ဒီး ကကဲဝဲဒၣ်ဘုလၢအဂ့ၤသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်အဝဲနီၤလီၤဝဲဒၣ်ဘုချံသ့ၣ်တဖၣ်န့ၣ်ဒီးဖးဂီၤန့ၣ်လီၤ. ဒီးပျဲတုၤဖးဂီၤန့ၣ် ဒိးန့ၢ်ဘၣ်ဝဲဒၣ်ဘုချံသ့ၣ်တဖၣ်အံၤဒီး အနီၢ်ကစၢ်န့ၣ်က့ၤသူၣ်ဝဲဒၣ်လၢအစံာ်ပျီပူၤဒီး ဘုသ့ၣ်တဖၣ်ဟဲမဲထီၣ်ဝဲဒၣ်လၢစံာ်ပျီပူၤပှဲၤပှဲၤဒီးအသၣ်သ့ၣ်တဖၣ်န့ၣ်ဂ့ၤမးန့ၣ်လီၤနီၤ. သနာ်က့အသၣ်သ့ၣ်တဖၣ်န့ၣ်တမ့ၢ်ဝဲဒၣ်ထူဘၣ်. ဘၣ်မနုၤဃိလဲၣ်န့ၣ်, ပှၤတဂၤလၢ်လၢ်လၢသူၣ်ဝဲဒၣ်ဘုသ့ၣ်တဖၣ်အံၤန့ၣ် ကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအိၣ်မူဝဲဒၣ်လၢတၢ်တီတၢ်လိၤအပူၤန့ၣ်လီၤနီၤ. ဒီးစးထီၣ်ဖဲဖးဂီၤန့ၣ် က့ၤဟ့ၣ်လီၤက့ၤဝဲဒၣ်ဘုထူၣ်သၢထူၣ်န့ၣ်ဒီး စီၤလၢပှဲၤဝံၤအလီၢ်ခံ, အတၢ်အိၣ်မူန့ၣ် ဆီတလဲကွံာ်ဝဲဒၣ်အသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အကရၢၢ်သ့ၣ်တဖၣ်န့ၣ် ဟဲက့ၤလါထီၣ်ဝဲဒၣ်လီၤဂာ်ဝဲဒၣ်ဒ်သိးလၢညါအသိးဒီတကးဒံးဘၣ်, ဒိးန့ၢ်ဘၣ်ဝဲဒၣ်ဘုလၢအဂ့ၤဒီး အစံာ်ပျီပူၤသ့ၣ်တဖၣ်န့ၣ် ပှဲၤဝဲဒၣ်ဒီးဘုသ့ၣ်တဖၣ်န့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပတြၢၤဝဲဒၣ် စီၤလၢပှဲၤဒိၣ်မးလၢအပျၢ်န့ၢ်ဝဲဒၣ် ဖးဂီၤတၢ်ကမၣ်န့ၣ်လီၤနီၤ. ဒီတကးဒံးဘၣ် ဟ့ၣ်လီၤဒီးဘုချံသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢဘုသၢထူၣ်လၢအဝဲက့ၤဒိးန့ၢ်ဘၣ်ဝဲဒၣ်န့ၣ်, အဝဲက့ၤသူၣ်လီၤဝဲဒၣ်လၢညါခါအသူၣ်လီၤဝဲဒၣ်လီၢ်လီၢ်န့ၣ်လီၤနီၤ. ဒီးလၢခံတနံၤ အဝဲလဲၤထီၣ်ဝဲဒၣ်လၢဟံၣ်မဲာ်ညါဒီးထံၣ်ဝဲဒၣ်လၢအဘုသၢထူၣ်အံၤ အသၣ်န့ၣ်ဟဲထီၣ်ဝဲဒၣ်ဒီး တမ့ၢ်ဝဲဒၣ်ဘုယိယိဖိဘၣ်နီၤ, မ့မ့ၢ်တခီကဲဝဲဒၣ်ထူန့ၣ်လီၤ. ဒီးလၢခံတနံၤ ဆီလၢပှဲၤန့ၣ်လဲၤဟးအိၣ်သကိးဝဲဒၣ်အသကိးခွါသးဆၢဒီး လဲၤဟ့ၣ်လီၤဘုချံထူသ့ၣ်တဖၣ်အံၤန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်အသကိးသးဆၢလၢ တၢ်ဘျုးဒိၣ်မးလီၤနီၤ. ခီဖျိလၢတၢ်တနံၤန့ၣ် နလဲၤခူၣ်က့ၤယၤဟီၣ်ခိၣ်အဃိန့ၣ် တနံၤညါအံၤ ယအိၣ်မူဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးနကဲဝဲဒၣ်ယသကိးတဂၤလၢအဂ့ၤကတၢၢ်န့ၣ်လီၤနီၤ. ဒီးဖဲန့ၣ်ဝံၤ ဆီလၢပှဲၤသးဆၢ ဒီးမုၢ်ဂၤသးဂ့ၤန့ၣ် အဝဲသ့ၣ်သၢဂၤအံၤသူဝဲဒၣ်တၢ်အိၣ်မူလၢစံာ်ပျီတဘ့ၣ်အံၤပူၤပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးမ့မ့ၢ်လၢဘုထူၣ်သၢထူၣ်အံၤဒုး ကဲထီၣ်ဝဲဒၣ်တၢ်ဟ့ၣ်ပလီၢ်လၢအဝဲသ့ၣ်သၢဂၤအဂီၢ်ဒီး ဟ့ၣ်ပလီၢ်အဝဲသ့ၣ်လၢ တၢ်လၢတၢ်ခုဖံးခုမၤ ဒီးတၢ်အဲၣ်မိၣ်အဲၣ်ပၢ် ဒီးတၢ်ပျၢ်န့ၢ်လိာ်သးတၢ်ကမၣ်န့ၣ် ကဲဝဲဒၣ်ပှၤဟီၣ်ခိၣ်ဖိအတၢ်ထူးတၢ်တီၤသ့ၣ်တဖၣ်လၢ အလုၢ်ဒိၣ်ပှ့ၤဒိၣ်အဒိၣ်ကတၢၢ်န့ၣ်လီၤနီၤ.